ကဒုးဆီၣ်ထံၣ်သီ, အဝဲသ့ၣ်မုၢ်ဖိကမုာ်ဒီးဟီ, ကဒုးဆီၣ်ထံၣ်သီ, မၤလၢတခီပှၤကြၢးလီၤခံစဲး ဖုသရၣ်သ့ၣ်. ကဘၣ်မ့ၢ်ဝဲဒၣ်ဒ်န့ၣ်, ပကဒုးဆီၣ်ထံၣ်သီမ့ၢ်ဖဲန့ၣ်. ညနေခွေးကရူၢ်ဆို တံၢ်တၢ်နာ်က့ပာ်နီၤ, တံၢ်တၢ်မၤလီၤတကျိၤလၢ်သ့ၣ် မၤခံကျိၤဒံးဘၣ်ဟးတသ့လၢၤဘၣ်, မၤလီၤတကျိၤလၢ်, တဒါလၢ်, မၤလီၤတကပၤလီၤမ့ၢ်. Doctor လုၢ်ဒိၣ်ဟဲတယၤ Doctor လုၢ်ဒိၣ် ဟါမၢ်တထီၣ်လၢအဃိဒံး, မ့ၢ်ဒၣ်ပျီၣ်ပျီၣ်ပၢ်ပၢ်ဒီး အဖံသရၣ်မုၣ်ဖီဘီရှဲ တဟဲထီၣ်လၢတၢ်ဖီခိၣ်, အဖံသရၣ်မုၣ်ဖီဘီရှဲ, အဖံဟဲထီၣ်လၢတၢ်ဖီခိၣ်ဒီး အဖံသးကစ့နီၤလၢတၢ်ပျၢ်လၢ အဖံသရၣ်မုၣ်ဖီဘီရှဲ, 82 နံၣ်, ကစၢ်အဘျုးအဖှိၣ် အဝဲသ့ၣ်လၢဟဲဘါယွၤကဲသးခု ပကွၢ်လၢ Zoom meeting ပူၤစ့ၢ်ကီး ပထံၣ်ဘၣ်ဒၣ်ပဒီပုၢ်ဝဲၢ် မနိနိ လၢ Syracuse ဘါသကိးတၢ်ဒီးပှၤစ့ၢ်ကီးလီၤ. ပသရၣ်မုၣ် Blue လၢအမဲရကၤ အဝဲစ့ၢ်ကီးဘါသကိးတၢ်ဒီးပှၤလီၤ. ပဒီပုၢ်ဝဲၢ်န့ၢ်တၢ်မူလၢကီၢ်ပသူ ဘၣ်ယၤဘါသကိးတၢ်ဒီးပှၤစ့ၢ်ကီးလီၤ. တခီပှၤကရူၢ်နီၤ သုတၢ်လံတဘၣ်နီၤ, အိၣ်ကဒုးဆီၣ်ထံသီလၢလီၢ်ခံတစဲး, လဲၤဒိးပျီကရူၢ်လံ, စီၤခးဒၢကရူၢ်, ညၣ်နံၤကွ့ကရူၢ်ဒုးကသဲးဘၣ်စဲးပစးခိၣ်, ညၣ်နံၤကွ့ကရူၢ် သရၣ်စၣ်စံးဒိ သရၣ်မံဝံၤမး အဝဲသ့ၣ်ပာ်ကပာ်လၢတၢ်ကသးတစဲး, ညၣ်နံၤကွ့ကရူၢ် ပဝဲပတၢ်န့ၣ် ပဝဲပတၢ်န့ၣ် ဆၣ်မုၢ်ဘၢကရူၢ်နီၤ, ဆီၣ်ထံသီ ဆၣ်မုၢ်ဘၢကရူၢ်. သးစၢ်လံတဘၣ်နီၤ, သးစၢ်လၢ special အခါ အဂ့ၤကတၢၢ်လီၤ, နတုၤဖဲန့ၣ် န့ၢ်တၢ်မူဒီးအ family ဘါသကိးတၢ်ဒီးပှၤ သးခုဒိၣ်မးလီၤ, ပထံၣ်သုခီဒီးပသးခုဒိၣ်မး. ဒီပုၢ်ဝဲၢ်လၢ Zoom meeting လၢမ့ၢ်ပာ်လၢပာ်ဖျါထီၣ်မဲာ်ဒ်ပကွၢ်ကဖျါလီၤ, ပဖျါဒီးပသ့ၣ်ညါအါတစဲး. တနံၤညါအံၤပစံးဘျုးဘၣ်စ့ၢ်ကီး ပကီၢ်နဲၣ်ရဲၣ်ခံဂၤဟဲ မ့ၢ်တတုၤနာ်က့ ကီၢ်နဲၣ်ရဲၣ်အမုၢ်ဂၤခံဂၤဟဲန့ၣ်, ကီၢ်နဲၣ်ရဲၣ်အမုၢ်ဂၤခံဂၤဆ့ၣ်နီၤ ဒီးကၤကၤ uniform တကီၢ်လၢလီၤကွံာ် ကဲလၢမဲာ်ညါနုာ်လၢတၢ်ကိညါ ခဲကဘျီပကပ့ၢ်ဃာ်တြဲၤလီၤ, ပကဘါသကိးယွၤခုၣ်ခုၣ်မုာ်မုာ်. ဟဲနုာ်လၢတံၤတၢ်ကီၢ်သု, တံၤတၢ်နီၤဖးဒိၣ်ထီၣ်ပာ်ထီၣ်ကီၢ်သု, ဟဲနုာ်လၢတၢ်ကိလၢတၢ်အပူၤလံ တၢ်လီၢ်အိၣ်ဒံး. ဟဲနုာ်လၢတၢ်ကိလံ. တၢ်လီၢ်လၢနုာ်တပၤလီၢ်ဟိဒံးနီၤ. တၢ်အကၢၣ်သးတရိန့ၣ် သုမ့ၢ်တဆ့ၣ်နီၤနီတဘၣ် ပကပာ်န့ၢ်မၠဲၣ်နံၤကွ့ကရူၢ်လီၤ. မၠဲနံၤကွ့ကရူၢ်ကဆ့ၣ်နီၤလၢခံဆ့ၣ်နီၤလါလါလၢပပာ်ဃုာ်တၢ်ဟဲထီၣ်, ဟဲထီၣ်မၠဲနံၤကွ့ကရူၢ်, ပှၤပာ်န့ၢ်အီၤတၢ်တဒါအံၤ, ဟဲထီၣ် တခီပှၤကရူၢ်ဟဲလံဟဘ့ၣ်, မၠဲနံၤကွ့ကရူၢ်အီၤန့ၣ် ပကမၤန့ၢ်အီၤခံဆ့ၣ်နီၤတရူးအံၤန့ၣ်, ပဝံၤဒ့မုၢ်စၢ်ဘျုးမူဒိၣ် သရၣ်စၣ်စံဒိၣ် ထံဒဲဒိၣ်, အဝဲသ့ၣ်ခိၣ်လၢမတၤမးတဆ့ၣ်နီၤဒီး အဝဲသ့ၣ်ကဆ့ၣ်နီၤ မၠဲနံၤကွ့ကရူၢ် ဟဘ့ၣ် မၠဲနံၤကွ့ကရူၢ်ဟဲဆ့ၣ်နီၤလၢခိၣ်လါလါဖိလၢပှၤကတဲာ်ကတီၤသးသ့တၢ်ခၢၣ်သးတကျိၤန့ၣ် မၠဲနံၤကွ့ကရူၢ်န့ၣ်, တၢ်ဆ့ၣ်နီၤမဲာ်ညါကတၢၢ်ဝံၤလီၤဖိ, မၤလၢမဲာ်ညါကတၢၢ်ဝံၤလီၤ နအိၣ်လၢကစၢ်မဲာ်ညါဘူးဘူးဖိဒီးဝံၤလီၤ, ဟဘ့ၣ် ဟဲလံ ဟဲလံ, တၢ်လီၢ်အိၣ်ပှီၢ်ပကွၢ်လၢတၢ်ဖီခိၣ်ဖျါ, သရၣ်သမါသ့ၣ်တဖၣ်ဒ်ထီၣ်လၢတၢ်ဖီခိၣ်ဟီ, ဟဘ့ၣ် အန့ၣ်နီၢ်လူ good morning နံၤလၢအဂ့ၤလီၤ သးခုဒိၣ်မး, ညါဘါသကိးတၢ်ဒီးပှၤအိၣ်လၢမါတလ့ သးခုဒိၣ်မးစ့ၢ်ကီးလီၤ. အန့ၣ်နီၢ်လူ ဒီးဖံဒူအီၤ ဖံဒူတဘါသကိးတၢ်ဒီးပှၤလဲၣ်တနံၤအံၤ, မ့ၢ်ဧါ မ့ၢ်မ့ၢ်ညါတၢ်ဘျုးဒိၣ်မးလီၤ. ကဲ, တၢ်အိၣ်ဖှိၣ်ခိၣ်နၢ်တၢ်ကျဲၤန့ၣ်သု တၢ်လီၢ်တၢ်ကျဲန့ၣ်ဆ့ၣ်နီၤစ့ၢ်ကီး ဒူဒူဟီ, ကဲသရၣ်မုၣ်ဂ့ၤတီန့ၣ်ဟဲလၢမဲာ်ညါ ဟဲလၢမဲာ်ညါလံ ဟဲလၢမဲာ်ညါလံ. ကဲ ကဘၣ်ထံကဖၣ်ဆူဘၣ်ဆၢလၢ the whole program ဒီးပကအးလီၤက့ၤ တၢ်လီၤတဲာ်လၢပှၤဘၣ်မူဘၣ်ဒါသ့ၣ်တဖၣ်အစုပူၤန့ၣ်လီၤ. ဒီးပမ့ၢ်ဘါယွၤဒ် ကရဲၣ်ဖိသ့ၣ်တဖၣ် ပကကးတံာ်လီၤအဃိန့ၣ် ဖဲပှၤမၢသုနုာ်လီၤခါနုာ် ခါပကဘၣ်လၢတၢ်တသ့ၣ်ညါပှၤဘၣ်အကျါခဲကဂၤဒီး ယွၤဘါထုကဖၣ် ယွၤပကစၢ်သးဘိ တၢ်ဘျုးလီၤ. ခီဖျိလၢကစၢ်ယွၤအတၢ်ဆိၣ်ဂ့ၤဒီးဆှၢပှၤအဃိဒီး ပဝဲကစၢ်ဖိမုၣ်ဖိခွါ လၢကစၢ်ယွၤအသးသမူအိၣ်လၢပပူၤသ့ၣ်တဖၣ် ပန့ၢ်ခွဲး လၢပကဘူၣ်ထီၣ်ဘါထီၣ်ကစၢ်ယွၤ ဒီးဘူၣ်ထီၣ်ဘါထီၣ်လၢသူၣ်လၢသး ဒီးတၢ်မ့ၢ်တၢ်တီလီၤ. ဖိလံၤလၢထံလီၢ်ကီၢ်ပူၤသရိာ်စိမိၤပူၤအိၣ်, လၢဝ့ၢ်ဂုၤဂၤအိၣ်, လၢထံဆၢကီၢ်ဆၢအိၣ်, လၢထံဂၤကီၢ်ဂၤအိၣ်အဃိ ပဘၣ်စူးကါမ့ၣ်အူ ဒီး line connection သ့ၣ်တဖၣ်အးလီၤလၢကစၢ်ယွၤအစုပူၤ လၢကစၢ်ယွၤကမၤတၢ်မျးကယၤပှဲၤပှဲၤလၢကနၣ်အူကစၢ်ကလုၢ်ကထါလၢတနံၤအံၤကစၢ်ဖိခွါ အ့ၣ်ခီအ့ၣ်နီၤပျဲနသးစီဆှံဒုးနၢ်ပၢၢ်ပှၤနကလုၢ်ကထါခီဖျိလၢအီၤဒီးတၢ်စိတၢ်ကမီၤလၢထးကလီၤဘၣ်လၢတနံၤအံၤယွၤပှၤမုၣ်ကိးဂၤဒဲးအလိၤ တၢ်ဃ့သကွံာ်ကညး ဒီးတနံၤအံၤကစၢ်ဖိမုၣ်ဖိခွါလၢကမၤသကိးတၢ် ကရူၢ်တကရူၢ်တကရူၢ်လၢတၢ်ပာ်ဖှိၣ်ဒီးသးဖဲအသ့ဒီးကစံးထီၣ်ပတြၢၤကစၢ်ယွၤ တၢ်သံချံတၢ်စံးထီၣ်ပတြၢၤ အဒိၣ်ကတၢၢ်တနံၤအံၤ ပဝဲကစၢ်ဖိမုၣ်ဖိခွါလၢသူၣ်လၢသးပတၢ်စံးဘျုးက့ၤနၤအံၤန့ၣ် ကမ့ၢ်တၢ်လုၢ်နၢမူစီဆှံ တၢ်ပာ်ဖျါထီၣ်က့ၤ တနံၤအံၤပခိၣ်ပနၢ်လၢပျၢၤသ့ၣ်တဖၣ် အတၢ်မၤတ့ၢ်တၢ်ဆီလီၤသ့ၣ်တၢ်နာ်အံၤ ပဝဲဖိလံၤသ့ၣ်တဖၣ် ပကမူဒီးမၤလၤကပီၤဘၣ်က့ၤ ဆၢဂ့ၤဘၣ်တနံၤညါအံၤ ကစၢ်ဖိမုၣ်ဖိခွါကိးဂၤဒဲးလၢအိၣ်လၢသရိာ်အပူၤအံၤ လၢအိၣ်လၢတၢ်ဘူၣ်တၢ်ဘါလီၤအံၤကိးလၢကစၢ်ယွၤအပူၤကိးဂၤဒဲးဒီးဒိးန့ၢ်တၢ်ထူၣ်ဖျဲး တၢ်ဆူးတၢ်ဆါ တၢ်စၢဃာ်ခဲလၢာ် ကစၢ်ယွၤကဒုးထူၣ်ဖျဲးထီၣ်က့ၤအီၤ ဒီးပျဲနသးစီဆှံမၤတၢ်မျးကယါပှဲၤပှဲၤ, လၢတနံၤညါအံၤ ကစၢ်ဖိမုၣ်ဖိခွါကိးဂၤဒဲး, တၢ်အိၣ်လၢကစၢ်ယွၤအမဲာ်ညါအံၤ, ဒ်ကစၢ်ဆၢထံၣ်ပှၤအသိး ကစၢ်ကထံၣ်ဘၣ်ပဝဲသ့ၣ်တဖၣ်ကိးဂၤဒဲး ပထိၣ်ကဆှၣ်လီၤပသးလၢကစၢ်အမဲာ်ညါလီၤ. ဒီပုၢ်ဝဲၢ်လၢမၤသကိးတၢ် လၢဘၣ်မူဘၣ်ဒါသ့ၣ်တဖၣ်မ့ၢ်ဂ့ၤ, လၢဒိတၢ်ဂီၤမ့ၢ်ဂ့ၤ, လၢဖီၣ်စဲးဖီကရၤလီၤကစၢ်ကလုၢ်ကထါအဒိၣ်ကတၢၢ် ပဝဲယွၤအပှၤမုၣ်လၢပတၢ်လုၢ်ထီၣ်ပသးအံၤ, ကမ့ၢ်တၢ်လုၢ်နၢမူစီဆှံ တုၤထီၣ်ထီၣ်ဘးအဂီၢ် ပဒိးအးလီၤတၢ်ခဲလၢာ်လၢနၤဒီးထိၣ်ကဆှၣ်လီၤပသးလၢကစၢ်အမဲာ်ညါအံၤန့ၣ်, ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဒိးအးလီၤပတၢ်ဘူၣ်တၢ်ဘါ, ဒိးအးလီၤကစၢ်ကလုၢ်ကထါ, ဒိးအးလီၤပတၢ်စံးထီၣ်ပတြၢၤမၤလၤကပီၤနၤဒီးယွၤအပှၤမုၣ်ကိးဂၤဒဲး တနံၤညါအံၤ ဒီပုၢ်ဝဲၢ်လၢစူးကါ Zoom သ့ၣ်တဖၣ်မ့ၢ်ဂ့ၤ, YouTube, Facebook, live stream ခဲလၢာ် ဒီပုၢ်ဝဲၢ်လၢအိၣ်လၢသရိာ်စိမိပူၤကိးဂၤဒဲး, ဘိၣ်ဘံပှၤလၢယွၤအလၤကပီၤ ခီဖျိခရံာ်အမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. တၢ်လၤကပီၤမ်ဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မး လၢကစၢ်ယွၤဆိၣ်ဂ့ၤဆှၢခီဖျိပှၤ လၢမုၢ်နံၤမုၢ်သီ တၢ်အိၣ်မူ တၢ်လဲၤခီဖျိခဲလၢာ်အပူၤ, ဒီးတနံၤညါအံၤန့ၣ် ပချုးန့ၢ်ဘၣ်မုၢ်နံၤသးခု လၢအမ့ၢ်ဝဲဒၣ် ခရံာ်တၢ်အိၣ်ဖှိၣ် ပှဲၤထီၣ်ဝဲဒၣ် 22 ဝီတဝီ လၢမ့ၢ်ဝဲဒၣ်တၢ်စံးဘျုးစံးဖှိၣ် အတၢ်ဘူၣ်တၢ်ဘါအံၤဒီး ပထံၣ်ဘၣ် ဒီပုၢ်ဒီဝဲၢ်မိၢ်ပၢ်ပခိၣ်ပနၢ် ယွၤအပှၤမုၣ်ကိးဂၤဒဲး လၢအိၣ်လၢအယံၤဒီးဟဲက့ၤတုၤမ့ၢ်ဂ့ၤ, လၢအိၣ်လၢလီၢ်အဘူးဒီးဟဲတုၤမ့ၢ်ဂ့ၤ, ဒီးတမှံၤတပျီၤကိးဂၤဒဲး, ဒီးဒီပုၢ်ဝဲၢ်မိၢ်ပၢ်ခိၣ်ပနၢ်ကိးဂၤဒဲး လၢအဘူၣ်သကိးဘါသကိးတၢ်လၢ ကလံၤကျါ ဟံၣ်ဖိဃီဖိဒူၣ်ဖိထၢဖိတနီၤပထံၣ်ဖျါ လၢအိၣ်လၢ Zoom အပူၤ ဒီးတနီၤလၢ live stream သ့ၣ်တဖၣ်အပူၤအဃိဒီး ပစံးဘျုးကစၢ်ယွၤ လၢပသးဒီတဖျၢၣ်ညါန့ၣ်လီၤ. ဒီးသးအိၣ်ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ်ယွၤအပှၤမုၣ်လၢအဆိကတၢၢ်လီၤ. ပကဆၢဂ့ၤဆၢဝါလိာ်သကိးပသး ဂီၤလၢအဂ့ၤကိးဂၤဒဲးလီၤ. တၢ်ဘျုးလီၤ. မ်ယွၤလၢအမူဝဲတဂၤအဘျုးဖှိၣ်တၢ်ဆိၣ်ဂ့ၤအါ ကလီၤဘၣ်လၢယွၤအပှၤဂီၢ်မုၢ်တဂၤဒီးကိးဂၤဒဲးအလိၤထူထူတီၤတီၤ တုၤလၢတၢ်လၢတၢ်ပှဲၤတစုတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. အခဲအံၤပကလဲၤဆူတၢ်ဘူၣ်ထီၣ်ဘါထီၣ်ကစၢ်ယွၤလီၤ. ဒီးအဆိကတၢၢ်န့ၣ် ပကနၢ်ဟူဘၣ် တၢ်ဒ့ဆှၢနုာ်တယုၢ်, ဒီးကအိၣ်စ့ၢ်ကီးဒီးတၢ်သးဝံၣ်ဆှၢနုာ်တယုၢ်န့ၣ်လီၤ. တၢ်ဒ့ဆှၢနုာ် ကဘၣ်တၢ်ဒ့န့ၢ်ပှၤလၢပဖိမုၣ်ဖိခွါ စဲးထွဲသီသ့ၣ်တဖၣ်, ဒီးမ့မ့ၢ်လၢတၢ်သးဝံၣ်ဆှၢနုာ်ဒုန့ၣ် ကဘၣ်တၢ်သးဝံၣ်န့ၢ်ပှၤလၢ အိၣ်ကဒုဆီထံးသီ ကရူၢ်, အဝဲသ့ၣ်ကသးဝံၣ်စံးထီၣ်ပတြၢၤကစၢ်ယွၤ လၢတၢ်သးဝံၣ်ဆှၢနုာ်န့ၣ်လီၤ. အဃိဒီး ခဲအံၤပကနၢ်ဟူဘၣ်တၢ်ဒ့ဆှၢနုာ်အမုၢ် လၢပဖိပလံၤစဲးထွဲသီသ့ၣ်တဖၣ် မ့ၢ်ဝံၤဒီး ကပိာ်ထွဲထီၣ်ခံလၢတၢ်သးဝံၣ်ဆှၢနုာ် လၢအိၣ်ကဒုဆီထံးသီကရူၢ်ဖိသ့ၣ်တဖၣ်န့ၣ်လီၤ. စံးဘျုးဘၣ်က့ၤ ပဖိမုၣ်ဖိခွါစၢၤထွဲသီသ့ၣ်တဖၣ် လၢတၢ်ဒ့ဆှၢနုာ်အမုာ်မ့ၢ်ဂ့ၤ, ဒီးဒီပုၢ်ဝဲၢ်လၢအိၣ်ကဒုဆီၣ်ထံသီကရူၢ်ဖိသ့ၣ်တဖၣ် လၢအဝဲသ့ၣ်စံးထီၣ်ပတြၢၤမၤလၤကပီၤကစၢ်ယွၤ လၢတၢ်သးဝံၣ်ဆှၢနုာ်အမုာ်အဃိန့ၣ်လီၤ. ဒီးခဲအံၤန့ၣ် ပဝဲယွၤအပှၤဂီၢ်မုၢ်ကိးဂၤဒဲး ဒီးပကဂဲၤဆၢထၢၣ် ဒီးသးဝံၣ်သကိး ပခရံာ်တၢ်တိာ်ထူတၢ်သးဝံၣ်လၢအမ့ၢ်ဝဲဒၣ် ဃုာ်ဒီးခရံာ်ဆူတၢ်မၤနၢၤ မ့ၢ်ဝံၤဒီး ယကဖးဒီးကစၢ်ကလုၢ်ကထါထဲတတီၤလီၤ. ဝံၤဒီးပညါသရၣ်မုၣ်ဖီဃံလၤ အဝဲဒၣ်ကဘါထုကဖၣ် ကွဲမုာ်ကစၢ်ယွၤလၢ တၢ်ထုကဖၣ်အိးထီၣ် မ့ၢ်ဝံၤဒီး ပကသးဝံၣ်ဆီၣ်ထွဲက့ၤလၢ စီဆှံ စီဆှံ စီဆှံတၢ်သးဝံၣ်န့ၣ်လီၤ. ဃုာ်ဒီးခရံာ်ဆူတၢ်မၤနၢၤ မ့ၢ်တၢ်တိာ်ထူကဆှၢပကျဲ, တိၢ်န့ၢ်ဟံၣ်ဃာ်ဒီးပိာ်ထွဲ လၢပှဲၤထီၣ်ဒီးခရံာ်တၢ်အဲၣ်, ယွၤအတၢ်အၢၣ်လီၤကလၢပှဲၤ, တၢ်လီၤဖဲယွၤကတီၢ်န့ၢ်ပဂီၢ်, ပကမၤလၢတၢ်နာ် တၢ်ဝံဘၣ် ခီဖျိလၢယွၤ အဝဲကမၤစၢၤပှၤ ကတြီဆၢဒုၣ်ဒါ ကဒုးမၤနၢၤမၤကၤပှၤလၢတၢ်နာ် ဂၢၢ်ကျၢၤလၢတၢ်နာ် တၢ်အဲၣ်ကစၢ်ဒီး ဟ့ၣ်လီၤပသးလၢအဂီၢ်, ယပှၤကလုာ်လၢယအဲၣ် ပဝဲ ပမ့ၢ်ဃုာ်ဒီးပကပိာ် အိးထီၣ်စုဒီးလဲၤသကိး, သးခုကစီၣ်မၤသကိး, စုဖိတ ကွၢ်စိဃီဒီးလဲၤ, တၢ်မၤနၢၤကစၢ်ကဆှၢပကျဲ, မ်ပမုာ်ဒီးလဲၤ ဒုးနဲၣ်တၢ်အဲၣ် ဃုာ်ဒီးခရံာ်ဆူပတၢ်မၤနၢၤ. တၢ်လၢမုၢ်တနံၤအံၤ ယွၤတ့ဝဲလီၤ. ပကသူၣ်ဖှံသးညီ ဒီးသူၣ်ခုသးခုလၢအပူၤလီၤ. ပညါသရၣ်မုၣ်ဖီဃံလၤ ဘါထုကဖၣ်ကွဲမုာ်ကစၢ်ယွၤ. လၢပှဲၤဒီးစိဒိၣ်ကမီၤထီ မၤတၢ်လီၤလးသ့ပပၢ်သးဘိယွၤကစၢ်ဧၢ, မုၢ်တနံၤအံၤ ပစံးထီၣ်ပတြၢၤနၤ, ဃုာ်ဒီးနပှၤဂီၢ်မုၢ်သ့ၣ်တဖၣ်အါအါဂီၢ်ဂီၢ်, ပစံးဘျုးစံးထီၣ်ပတြၢၤနၤဒိၣ်ဒိၣ်အါလီၤ. လၢတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်သအုးသပှီၤ တၢ်မဲာ်ထံမဲာ်နိအဆၢကတီၢ်, နကတဲာ်ကတီၤတၢ်ဆိၣ်ဂ့ၤ လၢပဝဲနၤယၤသ့ၣ်တဖၣ်အဂီၢ် လီၤဆီဒၣ်တၢ်ဆီထံသီအတၢ်အိၣ်ဖှိၣ် ပှဲၤထီၣ်ဝဲဒၣ် 22 ဝီတဝီ မ့ၢ်တၢ်သးခုဖးဒိၣ်န့ၣ်လီၤ. ဒီးပထံၣ်ဘၣ်လၢ ဆီထံသီတၢ်အိၣ်ဖှိၣ် အိၣ်သူၣ်လီၤအသးအံၤ ဒုးအိၣ်ဖျဲၣ်ဘၣ် ဖိလံၤပျဲၢ်ဘီၣ်သ့ၣ်တဖၣ် တဘျုးဒ်တဘျုးဂၤ ဆူညါစ့ၢ်ကီးကဒိၣ်ထီၣ်ထီထီၣ်အါန့ၢ်ဒံးအလီၢ်န့ၣ်မ့ၢ်တၢ် စံးထီၣ်ပတြၢၤက့ၤကစၢ်ယွၤန့ၣ်လီၤ. ကစၢ်သးဘိယွၤဧၢ, တနံၤအံၤ လၢတၢ်စံးထီၣ်ပတြၢၤနၤ လၢတၢ်ပာ်ဖှိၣ်ထီၣ်သကိး လၢတၢ်သူၣ်ခုသးခုအံၤန့ၣ် ကစၢ်ယွၤကဟဲလီၤအိၣ်ဒီးပသိးပကျါ, ဒီးကစၢ်ယွၤကဆိၣ်ဂ့ၤပှၤ, ပဝဲလၢပဟဲသ့ၣ်တဖၣ်ကိးဂၤဒဲးအံၤန့ၣ် ပကဒိးန့ၢ်ဘၣ်တၢ်သူၣ်မံသးမုာ် တၢ်သူၣ်ခုသးခု, ပက့ၤနာ်က့ဒီး ကစၢ်ယွၤအကလုၢ်ကထါလၢပနၢ်ဟူအီၤ ကစိာ်ပတၢ်အိၣ်မူဂဲၤ, လၢတၢ်ကီတၢ်ခဲတၢ်ကိၢ်တၢ်ဂီၤသနာ်က့ဒီး ပကအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤ, ပကသူၣ်ခုသးခုလၢကစၢ်အပူၤ, ဒီးပကဘျုးသးလၢကစၢ်ယွၤအါအါ, ဒီးပကတၢ်အိၣ်မူပူၤန့ၣ် ပကမ့ၢ်ပှၤသ့ၣ်တဖၣ်လၢအဂဲၤဆၢထၢၣ်လၢဟီၣ်ခိၣ်မဲာ်ဖံးခိၣ်အံၤ ပှဲၤဒီးတၢ်ဂံၢ်တၢ်ဘါလၢပှဲၤန့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. ပထံၣ်ဘၣ်လၢနဖိမုၣ်ဖိခွါ သူၣ်ဘီၣ်သးစၢ် ဖိဒံဖိသၣ်သ့ၣ်တဖၣ် သူၣ်ဝံၣ်သးဆၢ ဒ့တၢ်အူတၢ်, မ့ၢ်ဒၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢစံးထီၣ်ပတြၢၤနၤ, လၢအဝဲသ့ၣ်တဖၣ်တၢ်သ့တၢ်ဘၣ်အဃိ ဒီးပသးခုဒိၣ်မးန့ၣ်လီၤ. မ့ၢ်တၢ်မၤမုာ်ပသး ဒီးမ့ၢ်တၢ်ဟ့ၣ်ဂံၢ်ဘါစ့ၢ်ကီးပဝဲနၤယၤသ့ၣ်တဖၣ်န့ၣ်လီၤ. ဒီးလီၤဆီဒၣ်တၢ်တနံၤညါအံၤဒ်အမ့ၢ် မုၢ်နံၤဖးဒိၣ်တနံၤအံၤအသိးန့ၣ်ဒီး, တၢ်ကစီၣ်လၢပကနၢ်ဟူသရၣ် လၢကဟ့ၣ်တၢ်ကစီၣ်မ့ၢ်ကစၢ်ယွၤ ကဖှူအီၤလၢသးစီဆှံစိကမီၤ, အတၢ်ကစီၣ်ကမ့ၢ်တၢ်ကစီၣ်လၢအမူဝဲ, ဒီးပဝဲနၤယၤသ့ၣ်တဖၣ်ကိးဂၤဒဲးလၢပဟဲအံၤန့ၣ် ပကနၢ်ဟူဒီးကဲထီၣ် တၢ်ဂံၢ်တၢ်ဘါ တၢ်ဆိၣ်ဂ့ၤလၢပတၢ်အိၣ်မူပူၤ ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. ပကွၢ်က့ၤလၢဟီၣ်ခိၣ်အတၢ်အိၣ်သးအံၤ တဘျီဘျီလၢပတၢ်အိၣ်မူပူၤ လၢပတၢ်ဖံးတၢ်မၤ တၢ်ကီတၢ်ခဲဒိၣ်နီၢ်မး, သနာ်က့ဒီးလၢကျဲကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤအါလၢပဂီၢ်, ဒီးဘူၣ်ထီၣ်ဘါထီၣ်ဘၣ်ဒံးနၤ ဒီးတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် တလဲၤပူၤကွံာ်ပှၤဘၣ်. မ့မ့ၢ်တခီ တၢ်ဆိၣ်ဂ့ၤဆိၣ်ဝါလူလီၤအသးရၤရၤလၢပတၢ်အိၣ်မူပူၤ, ဒီးပစံးထီၣ်ပတြၢၤကစၢ်သးဘိန့ၣ်လီၤ. ကစၢ်ယွၤဧၢ, တနံၤအံၤ တၢ်ခဲလၢာ်ခဲဆ့ပာ်အလီၢ်လၢကစၢ်အစုပူၤ, ဒီးကစၢ်ကဆိၣ်ဂ့ၤက့ၤ တၢ်ကစီၣ် တၢ်ထုကဖၣ်စီဆှံ လၢကဘၣ်တၢ်ဆှၢထီၣ်အီၤ ကမ့ၢ်တၢ်ဆိၣ်ဂ့ၤဆိၣ်ဝါက့ၤလၢ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်ကိးဂၤဒဲး, ဒီးတံၤဖိသကိးဖိလၢအဟဲသ့ၣ်တဖၣ်ကိးဂၤဒဲး, ကမ့ၢ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အဂီၢ်, ပကွဲမုာ်နၤဒီးဟဲအိၣ်သကိးဒီးပှၤလၢတၢ်ဘူၣ်တၢ်ဘါတဘျီညါအံၤစ့ၢ်ကီးတက့ၢ်. လၢခရံာ်မံၤအဃိပဃ့နၤလီၤ, ပပၢ်သးဘိယွၤကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤပကလဲၤလၢတၢ်ဖးခီဆၢ လံာ်စီဆှံအဆၢကတီၢ်လီၤ. တနံၤညါအံၤပှၤလၢကတီခိၣ်ရိၣ်မဲန့ၣ် ပှၤလၢတၢ်ဖးခီဆၢ လံာ်စီဆှံန့ၣ်ဒီး ကမ့ၢ်ဝဲဒၣ် ပဝဲၢ်မူသရၣ်မုၣ်ဟဲဆၢ လၢအမ့ၢ်ဝဲဒၣ်ပိာ်မုၣ်ကရၢခိၣ်န့ၣ်လီၤ. ပဝဲကိးဒံၣ်နီၢ်ဂၤဒဲးလီၤ. ပကဖးခီဆၢသကိး ကစၢ်သးဘိယွၤအကလုၢ်ကထါန့ၣ် ဖျါဖဲထါသးဝံၣ်အလီၢ်ခံလီၤ. နီၣ်ဂံၢ် 43, နီၣ်ဂံၢ် 43, တၢ်စံးဘျုးစံးဖှိၣ်, တၢ်စံးဘျုးစံးဖှိၣ်, ဒီးအဆိန့ၣ် ပကဖးဆိလၢ လံာ်စီဆှံအလီၢ်လွံၢ်တခီလၢညါန့ၣ်လီၤ. စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. မ့ၢ်အဘျုးအဖှိၣ်အိၣ်ဝဲလီၤထူလီၤယိာ်အဂ့ၢ်လီၤ. ဒီးလၢအဘၣ်တၢ်ကိၢ်တၢ်ဂီၤန့ၣ် ကိးထီၣ်ယွၤလီၤ. အဝဲဒၣ်မၤပူၤမၤဖျဲးအီၤလၢတၢ်နးတၢ်ဖှီၣ်, ဒီးဆှၢအီၤလၢကျဲလၢအလိၤ, ဒ်သိးအကလဲၤဆူတၢ်အိၣ်ဝဲဆိးဝဲအဝ့ၢ်ပူၤလီၤ. အဂ့ၢ်ဒ်အံၤ, ပှၤလၢတၢ်သူအသးလၢထံန့ၣ် ဒုးဘျဲးအီၣ်အီၤ, ဒီးပှၤလၢတၢ်သးဝံၣ်အသးန့ၣ် ဒုးဘျဲးအီၣ်အီၤလၢတၢ်ဂ့ၤလီၤ. ဒီးမ်အလုၢ်တၢ်စံးထီၣ်ပတြၢၤ, ဒီးစံၣ်တဲၤတဲလီၤအမၤတၢ်တဖၣ်, ဒီးတၢ်သူၣ်ဖှံသးညီတက့ၢ်. မ်အပာ်ထီၣ်ထီအီၤလၢပှၤဂီၢ်မုၢ်အတၢ်အိၣ်ဖှိၣ်အပူၤ, ဒီးစံးထီၣ်ပတြၢၤအီၤလၢပှၤသူၣ်က့သးပှၢ်ဆ့ၣ်နီၤအကျါတက့ၢ်. လၢလံာ်စီဆှံအသီတခီ, ဒီးကလဲၤနုာ်ဝဲလၢသဝီတဖျၢၣ်အပူၤ, ဒီးပှၤဘၣ်တၢ်ဆါအၢ 12 ဂၤဟဲသဂၢၢ်အီၤ, ဒီးဆၢထၢၣ်အိၣ်သကွံာ်ဝဲ. ဒီးထံၣ်ဝဲဒီးစံးဘၣ်အီၤ, လဲၤဒုးနဲၣ်သုသးလၢပှၤလုၢ်တၢ်အဒိၣ်တက့ၢ်. ဒီးလၢပှၤတဖၣ်အကျါတဂၤ, တုၤအသ့ၣ်ညါလၢအဘျါက့ၤဝဲဒီး, ဟဲက့ၤကဒါက့ၤ, ဒီးစံးထီၣ်ပတြၢၤယွၤလၢအကလုၢ်ဖးဒိၣ်လီၤ. ဒီးထိၣ်လီၤပှီၤအသးလၢအခီၣ်ထံး, ဒီးစံးထီၣ်ပတြၢၤအဘျုးအဖှိၣ်လီၤ. ဒီးပှၤတဂၤန့ၣ်မ့ၢ်ပှၤၡၤမရံဖိလီၤ. ဒီးစံးဘၣ်အီၤ, ဂဲၤဆၢထၢၣ်, ဒီးက့ၤကၤနဲ, နတၢ်နာ်န့ၣ် အုၣ်က့ၤခီၣ်က့ၤလံနၤလံ. ဒီးပကဖးဒ်သိးလီၤ. အဂ့ၢ်ဒ်အံၤ, ကယဲၢ်ပှၤလၢအဃ့တၢ်န့ၣ် ဒိးန့ၢ်တၢ်ကိးဂၤဒဲးလီၤ. ဒီးပှၤလၢအဃုတၢ်န့ၣ် ထံၣ်န့ၢ်တၢ်လီၤ. ဒီးပှၤလၢအဒိးတကျိာ်တၢ်န့ၣ် တၢ်ကအိးထီၣ်န့ၢ်အဂီၢ်လီၤ. မၤသးဒ်န့ၣ်ဒီး သုလၢအမ့ၢ်ပှၤအအၢတဖၣ်န့ၣ် မ့ၢ်သ့ၣ်ညါဟ့ၣ်သုဖိလၢတၢ်ဟ့ၣ်အဂ့ၤဒီး, သုပၢ်အိၣ်လၢမူခိၣ်န့ၣ် ကဟ့ၣ်တၢ်ဂ့ၤလၢပှၤလၢအဃ့တၢ်လၢအီၤတဖၣ်အါန့ၢ်အန့ၣ်တက့ၢ် စံးဒိၣ်လဲၣ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ဒီးခဲအံၤန့ၣ် ပှၤလၢကတဲဖျါထီၣ်န့ၢ်ပှၤ တၢ်အိၣ်ဖှိၣ်အမုၢ်နံၤ, တၢ်အိၣ်ထီၣ်အဂ့ၢ်အကျိၤ, ဒီးတဘျီဃီ တၢ်ဘိးဘၣ်သ့ၣ်ညါသ့ၣ်တဖၣ် လၢပတၢ်အိၣ်ဖှိၣ်နဲၣ်ရွဲၣ် လၢအမ့ၢ်ဝဲဒၣ်ပပုၢ်သရၣ်လၢ်ဒိၣ်ထူန့ၣ်လီၤ. ဒီးတဘျီဃီန့ၣ် ကပိာ်ထွဲထီၣ်အခံလၢတၢ်တူၢ်လိာ်မုာ်, ဒီးကဘၣ်တၢ်တီခိၣ်ရိၣ်မဲန့ၢ်ပှၤလၢပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ လၢတၢ်ပာ်ဖျါထီၣ်ဝဲဒၣ် ပဆီထံသီခရံာ်တၢ်အိၣ်ဖှိၣ်အဂံၢ်ဖုၣ်ကိာ်န့ၣ်ဒီး, တချုးပျဲလၢပပာ်ဖျါထီၣ်ဒံးတၢ်အိၣ်ဖှိၣ်အဂ့ၢ်ဒံးဘၣ်ဒီး, ပသးအိၣ်ကွၢ်သကိးဝဲဒၣ်ပခိၣ်ပနၢ်သ့ၣ်တဖၣ်အတၢ်ဟူးတၢ်ဂဲၤ, အတၢ်ဖံးတၢ်မၤမ့ၢ်နီၤ, video clip သ့ၣ်တဖၣ်မ့ၢ်ဂ့ၤ, တၢ်ဂီၤသံသ့ၣ်တဖၣ်မ့ၢ်ဂ့ၤ, ပကအိးထီၣ်, ဒီးပကကွၢ်သကိး ပခိၣ်ပနၢ်သ့ၣ်တဖၣ်အတၢ်ဖံးတၢ်မၤ လၢမၤတ့ၢ်ဝဲသ့ၣ်တဖၣ်န့ၣ်လီၤ. နၢ်ဟူထီၣ်အီၤ, ဒီးပဝဲလၢယွၤပာ်စီဆှံအီၤ လၢကဆီၣ်ထွဲပှၤလၢလီၢ်လံၤပီတဖၣ်အံၤအဃိန့ၣ်, မ်သုမၤန့ၢ်ဘၣ်သ့မ့ၢ်န့ၢ်တမံၤ အိၣ်ဒံၣ်ဖိဒါ, ဒီးမၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်, ဒီးသုကဟ့ၣ်မုၢ်ဃုလၢာ် ဒီးသုဘၣ်ကိၢ်ဘၣ်ဆူၣ်စီဖီၣ်တၢ်လီၢ်တၢ်တမံၤတၢ်တမံၤတၢ်တမံၤတက့ၢ်. ဒီးပဝဲလၢနၢ်ဟူထီၣ်အီၤ, ဒီးပဝဲလၢယွၤပာ်စီဆှံအီၤ လၢကဆီၣ်ထွဲပှၤလၢလီၢ်လံၤပီတဖၣ်အံၤအဃိန့ၣ်, မ်သုမၤန့ၢ်ဘၣ်သ့မ့ၢ်န့ၢ်တမံၤ အိၣ်ဒံၣ်ဖိဒါ, ဒီးမၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်, ဒီးသုကဟ့ၣ်မုၢ်ဃုလၢာ် ဒီးသုဘၣ်ကိၢ်ဘၣ်ဆူၣ်စီဖီၣ်တၢ်လီၢ်တမံၤတၢ်တမံၤတက့ၢ်. ဆၢဂ့ၤဆၢဝါက့ၤပှၤကိးဂၤဒဲး, စံးဘျုးစံးဖှိၣ်က့ၤပှၤကိးဂၤဒဲး, မ်ယွၤဆိၣ်ဂ့ၤကိးဂၤဒဲးန့ၣ်တက့ၢ်. ဘျုးကစၢ်ယွၤအဘျုးအဖှိၣ်ဒိၣ်ဒိၣ်အါအါ, လၢတၢ်ဆိၣ်ဂ့ၤဆိၣ်ဝါ တၢ်မၤဂ့ၤမၤဝါ, ဒီးတၢ်ပၢတၢ်ဆှၢတၢ်အိၣ်ဖှိၣ်တဖုအံၤန့ၣ်လီၤ. ဒီးတဘျီဃီပဆိၣ်ဂ့ၤဆိၣ်ဝါပှၤကိးဂၤဒဲးလၢ အမၤသကိးတၢ်အဃိန့ၣ်လီၤ. ဒၣ်ပတၢ်အိၣ်ဖှိၣ် အတၢ်ကဲထီၣ်အဂံၢ်ဖုၣ်ကိာ်, ဒီးပပုၢ်ဒ့မုၣ်သရၣ်မုၣ်အ့စၣ်ဒံၣ် နီၢ်ကစၢ်ဒၣ်ဝဲ ကဒိးန့ၢ်ပှၤတၢ်ဂီၤသံသ့ၣ်တဖၣ်, ကပာ်ဖျါထီၣ်န့ၢ်ပှၤပခိၣ်ပနၢ်သ့ၣ်တဖၣ်, လၢအလဲၤပူၤကွံာ်ပှၤသ့ၣ်တဖၣ်မ့ၢ်ဂ့ၤ, တီခိၣ်ရိၣ်မဲ, ဒီးဖံးတၢ်မၤတၢ်အဂ့ၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပဆီထံသီခရံာ်တၢ်အိၣ်ဖှိၣ်အဂံၢ်ဖုၣ်ကိာ်, ပှၤကီၢ်စီထံဖိ တဘျီအိၣ်ဆိးလၢကစၢၢ်ကလိ, ဒီးဘ့လးပၢၢ်ထံတဖၣ် ဟဲလီၤဆူဝ့ၢ်တီအူ ဃုဖံးဃုမၤ, မၤလိမၤဒိးတၢ်, ဃုတၢ်ကူၣ်ဘၣ်ကူၣ်သ့, ဒီးတနီၤနီၤ ဆီလီၤသူၣ်လီၤအသး, ထီၣ်ဖိန့ၢ်မါ, သူၣ်ထီၣ်ဟံၣ်ဃီ, တၢ်အိၣ်တၢ်ဆိးအလီၢ်ဂ့ၤဂ့ၤဘၣ်ဘၣ် လီၤတံၢ်လီၤဆဲးဖဲန့ၣ် ဖဲဝ့ၢ်တီအူ, ဘၣ်ဆၣ် တသးပ့ၤနီၣ်အဒ့ပီၤအလီၢ်အကျဲ လီၢ်အိၣ်လီၢ်ဆိးလၢပျၢၤတဖၣ်ဘၣ်. ဖဲ 1962 နံၣ် ဘၢၣ်ကဝီၤသရၣ်ဖဲမူ စၢ်မုၢ်ပၢၤ တၢ်အိၣ်ဖှိၣ်သရၣ် ဖုသရၣ်စီၤထူ, ဖုသရၣ်ဒိၣ်စီၤဒိၣ်, သရၣ်ဒိၣ်ခါသ့ ဒီးသရၣ်ဒိၣ်ဟ့စြၤတဖၣ် တဘျီဘျီဟဲဆူဝ့ၢ်တီအူ ဟးအိၣ်သကိးလီၤဆီဒၣ်တၢ် စၢ်မုၢ်ပၢၤကရူၢ်ဖိလံၤတဖၣ် ဒီးဘူၣ်သကိးဘါသကိးတၢ်လီၤ. အဝဲသ့ၣ်ထံၣ်သ့ၣ်ညါဘၣ်စ့ၢ်ကီးလၢကရူၢ်အဂၤတဖၣ်ဒ် လၢၢ်ဒိၣ်, ပီၣ်ပံၤဒၢ, မီကဲသးပၢၤခိၣ်, ကၠီဖၠၣ်, နဂီၤပျီကရူၢ်တဖၣ်အဖိလံၤ လဲၤအိၣ်လဲၤဆိးဖဲန့ၣ်အါမးအဃိ, ဖဲအဟးသ့ဟးချုးဒီး လဲၤအိၣ်သကိးဘူၣ်သကိးဘါသကိးတၢ်လီၤ. ထီဘိဒီးထီဘိလီၤဆီဒၣ်တၢ် မိၢ်ပၢ်သူၣ်က့သးပှၢ်တနီၤ ဖဲတီအူဝ့ၢ်ဒ်အမ့ၢ် သ့ၣ်ခိၣ်ခါထၢၣ်, စ့ၢ်ကီးသုသုတဖၣ်မ့ၢ် ထံၣ်ဖိလံၤသရၣ်သမါတဖၣ်ဒီးတဲထီၣ်ဝဲ, တၢ်တဘျီအံၤ ပကြၢးမၤတၢ်တခါခါလံ, မ့တမ့ၢ် ပဖိပလံၤတဖၣ်ကသးပ့ၤနီၣ်အထံအခံ, ပကြၢးဘှီထီၣ်ပဒံၣ်ပဒၢ ပကရၢကရိ, ဒီးပတၢ်အိၣ်ဖှိၣ်စ့ၢ်ကီးလီၤ. အဃိ စးထီၣ်ဖဲ 1988 နံၣ်န့ၣ် သရၣ်စီၤဝါ ပသ့ၣ်ခိၣ်ဖါတူလူ, ဒီးသ့ၣ်ခိၣ်လူမုၢ်ဟဲ, ဒီးသ့ၣ်ခိၣ်စီၤလွဲ, ဒီးသ့ၣ်ခိၣ်ကၠီၣ်ခါ, ဒီးသးပှၢ်ကၤလ့ၣ်ဖိ, သးပှၢ်မုၣ်အ့ဖြၢၣ်မိၢ်, ဒီးခိၣ်နၢ်တဖၣ် ဟးထံၣ်လိာ်သကိးကီၢ်စီထံဟံၣ်ဒူၣ်ဃီထၢတဖၣ် တဲနၢ်ဟူဒုးသ့ၣ်ညါနၢ်ပၢၢ်အဝဲသ့ၣ်လၢ တၢ်ဘူၣ်သကိးဘါသကိး တၢ်ဒုးအိၣ်ထီၣ်တၢ်ရ့လိာ်မုာ်လိာ်ကရၢ, ဒီးဆူညါတုၤလၢတၢ်ဒုးကဲထီၣ်တၢ်အိၣ်ဖှိၣ်တဖုလီၤ. ပခိၣ်ပနၢ်ကီၢ်သရၣ်သမါတဖၣ် ကိးနံၣ်ဒဲး ဖဲလါဒံၣ်စဲဘၢၣ်အဆၢကတီၢ် ဟဲအိၣ်သကိးဘူၣ်သကိးဘါသကိးတၢ်လၢဟံၣ်တဖျၢၣ်ဘၣ်တဖျၢၣ် ဆၢဂ့ၤဆၢဝါလိာ်သးလီၤ. တဘျုးနံၣ်ဝံၤအလီၢ်ခံ တၢ်ဘါတဘျီ ဖဲ 1997 နံၣ် လါအီးကထိဘၢၣ် 26 သီအနံၤ ဘါသကိးတၢ်ဝံၤ အိၣ်ဖှိၣ်စံးကတိၤသကိးတၢ်ဂ့ၢ်တမံၤဒ်လာ်အသိးဝံၤ ဘၣ်သူၣ်ဘၣ်သး အိၣ်ဒီးတၢ်ဆှၢနုာ်တၢ်အၢၣ်လီၤတူၢ်လိာ် ဒီးတၢ်ဆီၣ်ထွဲမၤစၢၤတဖၣ်လီၤ. တၢ်ဂ့ၢ်မ့ၢ်ဝဲ တၢ်ကဆိကတီၢ်ကွံာ် တၢ်ဟးဘူၣ်သကိးဘါသကိးတၢ် ဟံၣ်တဖျၢၣ်ဘၣ်တဖျၢၣ် တၢ်ရဲၣ်တၢ်ကျဲၤဒီးဒုးအိၣ်ထီၣ်တၢ်ပာ်ဖှိၣ်ဘါသကိးယွၤ ကီၢ်သရၣ်သမါလၢဟဲတဖၣ်ဒီးဖိလံၤ လၢအိၣ်လၢတီအူတဖၣ် လၢတၢ်ဘါဖးဒိၣ်တဘျီဃီ တပူၤဃီဖဲ ပသးပှၢ်ကၠီၣ်ခါအဟံၣ်န့ၣ်လီၤ. တၢ်ဒုးအိၣ်ထီၣ်တၢ်ရ့လိာ်မုာ်လိာ်ကရၢ ဘူၣ်သကိးဘါသကိးတၢ် မၤသကိးတၢ်လၢတၢ်မၤအူမၤတီၢ် တၢ်ထၢဖှိၣ်ကျိၣ်ဖိစ့ဖိလၢတၢ်မၤဆူညါအဂီၢ်လီၤ. ဒီးပှဲၤန့ၢ်ဟီၣ်ခိၣ်တၢ်လီၢ်တကဝီၤ ဖဲကဝီၤနီၣ်ဂံၢ် 20 တီအူ ဒီးပစးထီၣ်ဘှီထီၣ်တၢ်ဘါယွၤအလီၢ်လီၤ. တၢ်သူၣ်ထီၣ်အက့ၢ်အဂီၤလီၤဂာ်ဒ်ဟံၣ်ဖးဒိၣ်တဖျၢၣ်အသိး, မ့ၢ်လၢတၢ်ဘှီအီၤလၢသရိာ်, တၢ်ဘှီအီၤဒ်သရိာ်တသ့တညီအဃိလီၤ. တၢ်သူၣ်ထီၣ်မ့ၢ်တဝံၤခဲလၢာ်, ပဲတြီတြဲၤတဖၣ် တၢ်ထီထီၣ်အီၤမ့ၢ်တဝံၤဒံး, လီၤဆ့ၣ်နီၤအိၣ်ဒံးဒၣ်စှၤဖျၢၣ်ဘၣ်ဆၣ်, ပစံးဘျုးယွၤ ဘါသကိးယွၤလၢ အပူၤစးထီၣ်ဖဲ 34 2000 နံၣ်န့ၣ်လီၤ. ဖဲ 25 သီ 5 လါ 2000 နံၣ်အနံၤ ပဘါသကိးတၢ်အိၣ်ဃုာ်ဒီး ဘူၣ်သ့ၣ်နီၣ်စီဆှံအဆိကတၢၢ်တဘျီလီၤ. လၢ 2000 နံၣ်အပူၤ ပဘါသကိးတၢ်တလါထဲတဘျီဧိၤဒီး 2001 နံၣ်အပူၤ ပဘါသကိးတၢ်တလါထဲတဘျီဧိၤစ့ၢ်ကီးလီၤ. မ့မ့ၢ်စးထီၣ်လၢ 2002 နံၣ်တုၤခဲအံၤဆူညါ ပဘါသကိးတၢ်ကိးနွံဒဲးန့ၣ်လီၤ. ဆီထံသီတၢ်အိၣ်ဖှိၣ်ကကဲထီၣ်အဂီၢ် တၢ်ထံၣ်လိာ်အိၣ်ဖှိၣ်စံးကတိၤသုးကျဲၤသကိး တစှၤန့ၢ်ယဲၢ်ဘျီဘၣ်လီၤ. တၢ်အိၣ်ဖှိၣ်တၢတဘျီအဆိကတၢၢ်တဘျီ တၢ်ဆၢကတီၢ်မုၢ်နံၤမုၢ်သီမ့ၢ်ဝဲဒၣ် 28 သီ 12 2000, ဒီးတၢ်လီၢ်တၢ်ကျဲမ့ၢ်ဖဲသးပှၢ်ကၠီၣ်ခါအဟံၣ်န့ၣ်လီၤ. တၢ်အိၣ်ဖှိၣ်တဖုကကဲထီၣ်အဂီၢ် တၢ်အိၣ်ဖှိၣ်ဖိအနီၣ်ဂံၢ်အစှၤကတၢၢ်အဂၤ 30 ဘျဲၣ် အိၣ်ဝဲလံအဃိ ဘျီဝဲအံၤ တၢ်ဃုထၢဆိတၢ်အိၣ်ဖှိၣ်ခိၣ်နၢ် ကရၢခိၣ်ကမံးတံာ် အဆိကတၢၢ်တဖုလၢအမ့ၢ် ပသရၣ်ဒိၣ်အီၤဟ့ တၢ်အိၣ်ဖှိၣ်သရၣ်, ပဖုသရၣ်စ့မူဂီၤ, တၢ်အိၣ်ဖှိၣ်သရၣ်စၢ, သရၣ်စီၤဝါ, တၢ်အိၣ်ဖှိၣ်နဲၣ်ရွဲၣ်, ပဒိၣ်ရွှေဘိုစိန်, တၢ်အိၣ်ဖှိၣ်ပှၤပၢၤစ့, ဒီးသးပှၢ်မုၣ်ကၢမူ, တၢ်အိၣ်ဖှိၣ်ပှၤသမံသမိးစ့, သးပှၢ်ကၤလ့ၣ်ဖိ, သ့ၣ်ခိၣ်လူၤမုၢ်ဟဲ, ဒီးသ့ၣ်ခိၣ်ဖါတူလူ, သးပှၢ်ကၠီၣ်ခါ, သ့ၣ်ခိၣ်ဘံၣ်ထူ, ဒီးသးပှၢ်ကပီၤဂ့ၤဒ်အမ့ၢ် တၢ်အိၣ်ဖှိၣ်သးပှၢ်တဖၣ်န့ၣ်လီၤ. သရၣ်လ့ၤဝံ ကျဲးစၢးကရၢခိၣ်, သရၣ်မုၣ်ဖီစ့ ပိာ်မုၣ်ကရၢခိၣ်သ့ၣ်တဖၣ်န့ၣ်လီၤ. ခိၣ်နၢ်ကမံးတံာ်တဖုအံၤ ကတီခိၣ်ရိၣ်မဲသုးကျဲၤတၢ်ဆူညါတုၤ တၢ်အိၣ်ကဲထီၣ်တစုလီၤ. တၢ်အိၣ်ဖှိၣ်အကတၢၢ်တဘျီ တၢ်ဆၢကတီၢ်မ့ၢ်ဝဲ မုၢ်နံၤမုၢ်သီ 24 2 2002 နံၣ်, ဒီးတၢ်လီၢ်တၢ်ကျဲမ့ၢ်ဝဲဒၣ် ဘျုးဒိၣ်လုၢ်တၢ်ဘါယွၤသရိာ်ဝ့ၢ်လၢၢ်ဒိၣ်, မ့ၢ်စ့ၢ်ကီး ကီၢ်လံၣ်စီဆှံကၠိပျၢ်အမုၢ်နံၤလီၤ. တၢ်ဆၢကတီၢ်ဒီးတၢ်လီၢ်ဖဲန့ၣ် ဆီထံသီတၢ်အိၣ်ဖှိၣ်ဘၣ်တၢ်တူၢ်လိာ်အီၤဒ် ကီၢ်ဆီထံဘျၢထံခရံာ်တၢ်အိၣ်ဖှိၣ်တဖုအသိး, လၢဆၣ်မုၢ်ပၢၤကရူၢ်အဖီလာ် လၢကီၢ်နဲၣ်ရွဲၣ်သရၣ်ဒိၣ် ဟ့ၣ်စရၤဟံးစုကွၢ်မဲာ်ဖုသရၣ်စ့မူဂီၤ, တၢ်အိၣ်ဖှိၣ်သရၣ်ခၢၣ်စး ဃုာ်ဒီးသ့ၣ်ခိၣ်လူၤမုၢ်ဟဲ, ဒီးသ့ၣ်ခိၣ်ဘံၣ်ထူတဖၣ် ဒ်ပှၤအုၣ်သးတဖၣ်န့ၣ်လီၤ. ပစံးဘျုးကစၢ်ယွၤလၢာ်တန့ၢ်ကတၢၢ်တသ့လၢအဘျုးအဖှိၣ် အတၢ်မၤဂ့ၤမၤစၢၤအဃိ ပတၢ်အိၣ်ဖှိၣ်ကဲထီၣ်ဝဲန့ၣ်လီၤ. ပသ့ၣ်နီၣ်စံးဘျုးဘၣ်ပခိၣ်ပနၢ်လၢအလဲၤပူၤကွံာ်ပှၤတဖၣ်, ပစံးဘျုးဘၣ်ပကီၢ်ခိၣ်ကီၢ်နၢ်သရၣ်သမါတဖၣ်, ဒီးပခိၣ်ပနၢ်လၢအအိၣ်မူဒံးဒီးပှၤတဖၣ်, ပတၢ်အိၣ်ဖှိၣ်ဖိကိးဂၤဒဲး, တၢ်အိၣ်ဖှိၣ်မၤတံၤမၤသကိးတဖၣ်, တမှံၤတပျီၤခဲလၢာ် လၢအမၤသကိးတၢ်ဒီးပှၤတဖၣ်ဒိၣ်ဒိၣ်အါအါလီၤ. အခဲအံၤ ပအိၣ်ဒီးပတၢ်ဘါယွၤအလီၢ်, တၢ်အိၣ်ဖှိၣ်သရၣ်အိၣ်ဟံၣ်, ဘျီၣ်ရိဖှိၣ်, ခးတၢ်တၢ်သူၣ်ထီၣ်သၢကထြၢ, တဝံၤဝဲဂ့ၤဂ့ၤဘၣ်ဘၣ်ဒံးဘၣ်ဆၣ်ဒီး ပသူဘၣ်အီၤလၢယွၤအဘီအမုၢ်အဂီၢ် အခီၣ်ထံး တပတီၢ်န့ၣ် မ့ၢ်ဝဲဒၣ် ပတီၢ်ဘျီကၠိတၢ်မၤလိအလီၢ်, ဒီး ခံကထြၢသၢကထြၢန့ၣ် အခဲအံၤပ ဒီပုၢ်ဝဲၢ်သ့ၣ်တဖၣ်ဟဲဒီးအိၣ်ကဒုဘၣ် ဒ်အံၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပမၤလဲၢ်ထီၣ်ဘၣ်ဝဲဒၣ် ပတၢ်ဘါယွၤသရိာ်အလီၢ်, ဒ်န့ၣ်အသိး ပအိၣ်စ့ၢ်ကီးဒီးပတၢ်ပာ်ဝဲဒၣ်သိလ့ၣ် ဒီး cycle သ့ၣ်တဖၣ်အလီၢ်, ဒ်န့ၣ်အသိး ပဃ့တ့ၢ်ယံာ်လံ လၢအမ့ၢ်ဝဲဒၣ် ပတၢ်အိၣ်ဖှိၣ်အတၢ်သွၣ်ခိၣ် ခဲအံၤပန့ၢ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပအိၣ်စ့ၢ်ကီးဒီးပတၢ်အိၣ်ဖှိၣ်တၢ်ဖံးတၢ်မၤ လၢကိၢ်ကိၢ်သွဲသွဲလၢအမ့ၢ်ဝဲဒၣ်တၢ်မၤန့ၢ်ဝဲဒၣ်ထံပူၤ လၢပဒီပုၢ်ဝဲၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးပတၢ်အိၣ်ဖှိၣ်ကဲထီၣ်သီအခါန့ၣ် တၢ်အိၣ်ဖှိၣ်ဖိအနီၣ်ဂံၢ် အိၣ်ဒၣ်ထဲ 30 ဘျဲၣ်ဘျဲၣ်န့ၣ်လီၤ. မ့မ့ၢ်ခဲအံၤ တၢ်အိၣ်ဖှိၣ်ဖိအနီၣ်ဂံၢ် အိၣ်လံ 382 ဂၤန့ၣ်လီၤ. ဒီးတၢ်အိၣ်ဖှိၣ်အတၢ်ခ့တၢ်ပှၤ လၢမၤသကိးတၢ်လၢတၢ်အိၣ်ဖှိၣ်အပူၤ, ဒီးလၢတၢ်ဘူၣ်တၢ်ဘါသူၣ်ဂ့ၢ်သးကျိၤအိၣ်ခဲလၢာ် 27 ဂၤန့ၣ်လီၤ. ပအိၣ်စ့ၢ်ကီးဒီးတၢ်မၢလီၢ်ခံတီၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပအိၣ်စ့ၢ်ကီးဒီးတၢ်တိာ် လၢပကမၤအါထီၣ်တၢ်မၢလီၢ်အသီတတီၤ ဖဲအူယ့ၣ်ဒီး အခဲအံၤပစးထီၣ်ဘၣ်အီၤ, ဒီးဒ်ပကမၤဘၣ်အီၤ တၢ်သးခုကစီၣ် တၢ်မၢလီၢ်အါထီၣ်အသီတတီၤစ့ၢ်ကီးန့ၣ်လီၤ. ဒီးပအိၣ်စ့ၢ်ကီးဒီးတၢ်မၤသကိးတၢ် ဒီးပထံဖိကီၢ်ဖိသ့ၣ်တဖၣ်လၢအမ့ၢ်ဝဲဒၣ်ထံကီၢ် တၢ်အိၣ်သးအဃိန့ၣ်ဒီး အဝဲသ့ၣ်တဖၣ်ဟဲဒီးအိၣ်ကဒုဘၣ်လၢပတၢ်အိၣ်တၢ်ဆိးပခူပဝ့ၢ်အဃိန့ၣ်ဒီး ပမၤသကိးဘၣ်တၢ်လၢတၢ်ဘူၣ်တၢ်ဘါမ့ၢ်ဂ့ၤ လၢတၢ်ဖံးတၢ်မၤအဂုၤအဂၤသ့ၣ်တဖၣ်မ့ၢ်ဂ့ၤဒီး ပထံဖိကီၢ်ဖိ ကီၢ်ဖိကီၢ်လံၤ ပကီၢ်သရၣ်သမါသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပအိၣ်ဒီးတၢ်ဘူၣ်သကိးဘါသကိးယွၤခီဖျိ live stream ဒီးပထံၣ်ဘၣ် ပှၤအါဂၤဘူၣ်သကိးဘါသကိးယွၤဒီးပှၤ တကးဒံးဘၣ် အိၣ်စ့ၢ်ကီးဒီးတၢ်မၤသကိးတၢ် တၢ်ဟ့ၣ်မၤဘူၣ်မၤတီၢ်လၢတၢ်အိၣ်ဖှိၣ်အဂီၢ် ဒီးတၢ်လိၣ်အကလုာ်ကလုာ်အဖီခိၣ်အဃိ မ့ၢ်မးတၢ်ဆိၣ်ဂ့ၤဖးဒိၣ်လၢပဝဲကိးဂၤဒဲးအဂီၢ်လီၤ. အဃိန့ၣ်ဒီး ပဃ့ကညးလၢသုကသ့ၣ်နီၣ်ပတၢ်အိၣ်ဖှိၣ်အံၤ လၢတၢ်ထုကဖၣ်, မ်အသုတမ့ၢ်တၢ်အိၣ်ဖှိၣ်လၢအဒိၣ်ထီၣ်အါထီၣ်ထဲနီၣ်ဂံၢ်နီၣ်ဒွး နီၢ်ခိက့ၢ်ဂီၤတဖၣ်အဂီၢ်တဂ့ၤ. မ့မ့ၢ်တခီ ဒိၣ်ထီၣ်အါထီၣ်လၢသူၣ်ဂ့ၢ်သးကျိၤအကံၢ်လဲ အိၣ်ဒီးတၢ်အဲၣ်ယွၤပျံၤယွၤထီဘိတက့ၢ်. ပဝဲဖိလံၤတၢ်အိၣ်ဖှိၣ်ဖိတဖၣ် ပဟ့ၣ်ထီၣ်တၢ်ယူးယီၣ်ပာ်ကဲ တၢ်သ့ၣ်နီၣ်ဒိၣ်ဒိၣ်အါအါ လၢပတၢ်အိၣ်ဖှိၣ်သရၣ်အဆိကတၢၢ်တဂၤ လၢအမ့ၢ်ဝဲဒၣ် ပသရၣ်ဒိၣ်အီၤဟ့ ဃုာ်ဒီးပခိၣ်ပနၢ်လၢအလဲၤပူၤကွံာ်ဟီၣ်ခိၣ်ကိးဂၤဒဲးအအိၣ်န့ၣ်လီၤ. ပတၢ်အိၣ်ဖှိၣ်အတၢ်တိာ်ထူမ့ၢ်ဝဲဒၣ် လံာ်ယၤကိာ်အဆၢဒိၣ် 4 အဆၢဖိ 8, သုဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. မ့ၢ်ဝဲဒၣ် ပတၢ်အိၣ်ဖှိၣ် ပဆီထံသီ ခရံာ်တၢ်အိၣ်ဖှိၣ်အဂ့ၢ်ဖုၣ်ကိာ်န့ၣ်လီၤ. ပစံးဘျုးဘၣ်ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢတနံၤညါအံၤ တၢ်မၤသကိးတၢ် ဒ်မုၢ်က ပတၢ်အိၣ်ဖှိၣ် အဂ့ၢ်ပတၢ်ပာ်ဖျါအသိးန့ၣ်ဒီး စးထီၣ်လၢ 2002 နံၣ်န့ၣ် မ့ၢ်ဝဲဒၣ် တၢ်ပာ်ပနီၣ်ဒ်တၢ်အိၣ်ဖှိၣ်တဖုအဃိန့ၣ်ဒီး ခဲအံၤ 2024 န့ၣ် ပှဲၤထီၣ်ဝဲဒၣ် 22 ဝီတဝီ တီတီလံအဃိန့ၣ် ပသးခုဒီးစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး ဃုာ်ဒီးတၢ်အိၣ်ဖှိၣ်လံာ်ခိၣ်နၢ်သ့ၣ်တဖၣ် ဒ်န့ၣ်အသိး ယွၤပှၤဂီၢ်မုၢ်လၢမၤတံၤမၤသကိး လၢအိၣ်လၢ တၢ်လီၢ်ဖဲမ့ၢ်ဂ့ၤ လၢတၢ်လီၢ်အဂုၤအဂၤ လၢထံဂုၤကီၢ်ဂၤ ထံဆၢကီၢ်ဆၢ ကစၢၢ်ကျိကျါ ဘံလၢ်ပၢထံးခဲလၢာ် ပစံးဘျုးဘၣ်သုဝဲဒိၣ်မး လၢတနံၤညါအံၤ လၢပခိၣ်ပနၢ် ပတၢ်အိၣ်ဖှိၣ် မၤတံၤမၤသကိး ပှၤမၤသကိးတၢ်ကိးဒံနီၢ်ဂၤဒဲး ခၢၣ်စးစ့ၢ်ကီးန့ၣ်လီၤ. မ်ယွၤအဘျုးအဖှိၣ်တၢ်ဆိၣ်ဂ့ၤအါ လၢအလီၢ်တတြီၢ်သ့ၣ်တဖၣ်န့ၣ် ကလီၤဘၣ်က့ၤလၢယွၤပှၤမုၢ်ကိးဒံနီၢ်ဂၤဒဲးအလိၤန့ၣ်တက့ၢ်. န့ၣ်မ့ၢ်ဝဲဒၣ်တနံၤညါအံၤပတၢ်အိၣ်ဖှိၣ် အဂ့ၢ်ဖုၣ်ကိာ်စ့ၢ်ကီးန့ၣ်လီၤ. ဒီးပတၢ်ဘိးဘၣ်သ့ၣ်ညါ ပ မ်ကပဘိးဘၣ်သ့ၣ်ညါတ့ၢ်လံအသိးန့ၣ်ဒီး မုၢ်ထူၣ်တၢ်ဘူၣ်တၢ်ဘါမ့ၢ်ဝံၤန့ၣ်ဒီး ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး တၢ်ကတဲာ်ကတီၤလၢပဝဲကိးဒံနီၢ်ဂၤဒဲးအဂီၢ်န့ၣ်လီၤ. ပကဟံးန့ၢ်သကိးမုၢ်ဆါတၢ်အီၣ် တဂၤဒီးကိးဒံနီၢ်ဂၤဒဲး မ်က ပမၤဃာ်တၢ်လီၢ်ပှဲၤလီၤ. ဘၣ်ဆၣ်တနီၤက့ၤဒီး တၢ်လီၢ်လီၤဃိဒီဒူၣ်ဘၣ်နီၤ. အဃိန့ၣ် မုၢ်ဆါဆၢကတီၢ် ပသုတက့ၤနီတဂၤတဂ့ၤ, တနံၤတဘျီလီၤ. ပကဟံးန့ၢ်သကိး ဒီးပကရ့လိာ်မုာ်လိာ်ပသး ပကစံးကတိၤသကိး လၢမုၢ်ထူၣ် တၢ်ဘူၣ်တၢ်ဘါဝံၤလီၢ်ခံ လၢဘျီၣ်ရိဖှိၣ်န့ၣ်မ့ၢ်ဝဲဒၣ်ပတၢ်ကွဲမုာ် ဒီးပတၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. မ့ၢ်ဝဲဒၣ်တၢ်ဘိးဘၣ်သ့ၣ်ညါတဆံးတက့ၢ်, ဒီးတၢ်ဘိးဘၣ်သ့ၣ်ညါအဂုၤအဂၤလၢအိၣ်လီၤတဲာ်ဒ်မ့ၢ်ဝဲဒၣ် တၢ်ခိၣ်ခါတၢ်မၤလိမ့ၢ်ဂ့ၤ, ဒီးတၢ်ထုကဖၣ်အဂ့ၢ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်တူၢ်လိာ်မုာ်န့ၣ် ကမ့ၢ်ဝဲဒၣ်ပသရၣ်ဒိၣ် ကဘိးဘၣ်သ့ၣ်ညါဒီးဖံးလီၤက့ၤတၢ်ဆၢကတီၢ် လၢအဝဲစုပူၤလၢပှဲၤပှဲၤန့ၣ်လီၤ. ပစံးဘျုးကစၢ်ယွၤ, ပစံးဘျုးဘၣ်ပနဲၣ်ရွဲၣ်, အဝဲဒၣ်မုၢ်ကသးကဟဲးကျ့ဝဲဒၣ်, ဘၣ်ဆၣ် line တဂ့ၤဘၣ်ဃိ တဲထီၣ်ဘၣ်မနုၤလဲၣ်, တဲယဲန့ၣ်ကဟဲလီၤ. ဒီးပသးခုပပုၢ်ဒ့မုၣ်, ပပုၢ်ဒ့မုၣ်လၢအဖီၣ်န့ၢ်ပှၤစဲးဖီကဟၣ် အဝဲဒၣ်ဒုး တဘျီဘျီ ပမၤအီၤဃံးတစဲး, နာ်က့လၢအဝဲဒၣ်ဒုး မၤဝဲဒၣ်အဂ့ၤကတၢၢ်, တၢ်ဂီၤသ့ၣ်တဖၣ်န့ၣ် ကက့ၤပာ်ဖှိၣ်အီၤ ဒီးမ့ၢ်တၢ်လၢတညီဃီဘၣ်. ဘၣ်ဆၣ်တသ့ဖဲသ့ ပက့ၤထံၣ်က့ၤပခိၣ်ပနၢ်သ့ၣ်တဖၣ်ဒီး ပသ့ၣ်နီၣ်ထီၣ်က့ၤ ကစၢ်ယွၤမၤတၢ်လၢပဂီၢ်န့ၣ်လီၤ. တနံၤညါအံၤ အဲၣ်ဒိးကွဲမုာ်အဆိကတၢၢ် မ့ၢ်ဝဲဒၣ်ပ Doctor လုၢ်ဒိၣ် ဒီးပသရၣ်မုၣ်မုၢ်ဆဲးလၢအဝဲသ့ၣ်တဖၣ် တနံၤညါအံၤ ဟဲအိၣ်သကိးပှၤလၢတၢ်မဲာ်ညါလၢအဆိန့ၣ်လီၤ. ဒီးပကဒုးသ့ၣ်ညါဒီးပဝဲယွၤပှၤဂီၢ်မုၢ်, ဒီးတကးဒံးဘၣ် ပအဲၣ်ဒိးဒုးသ့ၣ်ညါစ့ၢ်ကီးဝဲဒၣ် တနံၤညါအံၤ ပသရၣ်သရၣ်မုၣ်သ့ၣ်တဖၣ် လၢအဝဲသ့ၣ်ကလီၤတၢ်သိၣ်လိလၢတနံၤညါအံၤ ဒီးခဲပကဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. အဆိကတၢၢ်ဒ်ပက့ၤတၢ်ဆၢကတီၢ်လၢပသရၣ်လုၢ်ဒိၣ်, Doctor လုၢ်ဒိၣ်, ပသူငယ်ချင်း လီၤလၢပဝဲၢ်လီၤ သရၣ်ဒိၣ်ကဲ နံၣ်လဲၣ်ဂ့ၤလီၤ. ယဲယမံပှၤကိးလၢ စီၤလုၢ်ဒိၣ်န့ၣ်လီၤ. ဒီးဖဲအံၤဒုး တချုးယထီၣ်လံာ်စီဆှံကၠိအခါန့ၣ် ယၤဒီးပသရၣ်အဲၣ်လီလး ပဟဲထီၣ်ဘၣ် ကီၢ်လၤဝါတၢ်မၤလိလၢသရၣ် Philip ဖိဘၣ်အိၣ်, ဖဲန့ၣ်အခါဒုး ဝဲပတၢ် မျိုးကြီးလေးဖြူခေတ်ဒီး တၢ်သးဝံၣ်န့ၣ် ကဘၣ်မ့ၢ်ဒၣ် ကိးမးလီၤ. ကိးမးကိးလီၤ. အိၣ်လဲၤဒိၣ်ခါလၢလဲၤကိးတၢ်လၢ ဘောလုံးကွင်း အကဆူး, ပှၤတဲသရၣ်ဒိၣ်အဖိခွါဒီး သရၣ်မုၣ်ဖီဝါဒိၣ်အဖိဒိၣ် စ့းလၢ ဘောလုံးကွင်း ခၢၣ်သးခံဂၤ စးထီၣ်ဖဲန့ၣ်ကတည်းကန့ၣ် ပအိၣ်ဒီးတၢ်ရ့လိာ်ဘၣ်ထီၣ်လၢအဂ့ၤ, ဒီးပထီၣ်ဘၣ်ကၠိ, ဒီးပဖျိထီၣ်ဘၣ်, ဒီးပသရၣ်ဒိၣ်အဲၣ်လီလးဒုး ကဲထီၣ်ခိၣ်နၢ်ဖးဒိၣ်တဂၤလၢ ပမိၢ်တၢ်အိၣ်ဖှိၣ်, ယဲနီၢ်ကစၢ်ဒၣ်ဝဲဒုးကစၢ်ယွၤသူယၤ, ဒီးယစးထီၣ်ဝဲနုာ်မး တ တၢ်သးခုကစီၣ်တၢ်မၤလၢကီၢ်ဆီထံးလံာ်စီဆှံကၠိ, ဒီး 2020 ဘၣ်တၢ်ဃုထၢထီၣ်ယၤလၢ အဝဲန့ၣ် ကီၢ်ဆီထံးလံာ်စီဆှံကၠိခိၣ်အသိး, ဒီးပှၤနၢ်ဟူလၢယကဲကၠိခိၣ်ဒီး ယသကိးလၢအခင်ယၤရှဲန့ၣ် ဆဲးယၤဖိဒီး အိၣ်ထဲအဒူယၤဒီးတဲဝဲဒၣ်, မင်းကွာ ခေတ်ပျက်တဲ့အချိန်မှာ ကျောင်းအုပ်လုပ်ရတယ်လို့, ဒီးအကိးယၤလၢ ခေတ်ပျက်ကျောင်းအုပ်, တၢ်ဆိၣ်ဂ့ၤလီၤ, ခေတ်ပျက်နီၢ်ကီၢ်လီၤ, ပျက်နီၢ်ကီၢ်ဒီး စးထီၣ်လၢ 2020 တုၤခဲအံၤအချိန်ထိန့ၣ် ပကၠိန့ၣ် ပတထီၣ်ဘၣ်ဒ်သိးညီနုၢ်အသိးဘၣ်, တနံၤတမျိုး တနံၤတမျိုး တနံၤတမျိုးလီၤ. ဒီးလၢတနံၤညါအံၤ 2024, 2025 အဂီၢ်န့ၣ် ပဟဲပထံၣ်လိာ်သးဒီးသရၣ်ဒိၣ်ဒီး သရၣ်ဒိၣ်ဒုးအသးဆူၣ်ပှၤလၢ ပကဟဲထီၣ်ကၠိဖဲအံၤ, ဘၣ်ဆၣ်နာ်က့န့ၣ် ပအၢၣ်လီၤလံ, ပသရၣ်သမါသ့ၣ်တဖၣ်အၢၣ်လီၤလံ, မၤတၢ်ဟဲဝဲနုာ်ထီၣ်လၢ တၢ်ကဲသုးအဂ့ၢ်ရှဲတၢ်ရှဲဒီး ကၠိဖိမိၢ်ပၢ်ရှဲ ကဆှၢလီၤအဖိန့ၣ် အိၣ်ထဲပှၤသးကသူၣ်လီၤ. ဒီးအါတက့ၢ်အဝဲပတၢ်အိၣ်လၢနီၣ်ဂံၢ် 3 ဒီးနီၣ်ဂံၢ် 5 အဖီလာ်အဃိန့ၣ် နီၣ်ဂံၢ် 3 အပှၤစ့ၢ်ကီးတဲဝဲဒၣ် တဘၣ်ဟဲလၢဝ့ၢ်ပူၤတဂ့ၤ, သုတၢ်ကဆှိးဒိၣ်ထီၣ်, တၢ်ကဟဲဆှိးထီၣ်လၢဖဲ ယတဲတၢ်ဆှိးတ့ၢ်လံ ဃၣ်ဃၣ်ပအိၣ်သ့အဃိန့ၣ် ပအိၣ်သ့လီၤ. ဘၣ်ဆၣ်နာ်က့ ပှၤတဆှၢဘၣ်န့ၣ် တဆှၢဘၣ်ဒီး အခဲအံၤပပှၤကၠိဖိတနီၤနီၤဒုး ခီဖျိတၢ်ဂ့ၢ်အိၣ်ဃိန့ၣ် တနီၤဆူထီၣ်ဆူကစၢၢ်ခိၣ်, တနီၤလဲၤတုၤဆူဒဲကိးဒီး ပတၢ်ရဲၣ်တၢ်ကျဲၤဝဲအံၤဒုးတကဲထီၣ်လၢၤဘၣ်. လၢခံပဆၢတဲာ်က့ၤလၢ ပကထီၣ်ကၠိလၢ line ဖီခိၣ်, line ဖီခိၣ်ဒီး ဘၣ်ဆၣ်နာ်က့န့ၣ် ဖဲအံၤန့ၣ် ဆၣ်ဘၢကရူၢ်အိၣ်ဒီး ပကီၢ် ပဆီထံသီစ့ၢ်ကီးမ့ၢ်ဝဲဒၣ်ဆၣ်ဘၢကရူၢ်အဃိန့ၣ် ပအဲၣ်ဒိးတဲနၢ်ပၢၢ်စ့ၢ်ကီးတစဲးန့ၣ်လီၤ. ပဆၣ်ဘၢကရူၢ်န့ၣ် လၢပကၠိတၢ်အိၣ်သးအဖီခိၣ်န့ၣ် အဝဲသ့ၣ်ထံၣ်ဝဲဒၣ်ဒီး အဝဲသ့ၣ်စ့ၢ်ကီး အဖိအလံၤလၢအဲၣ်ဒိးထီၣ်ကၠိဖိသ့ၣ်ကၠိစ့ၢ်ကီးအိၣ်အဃိန့ၣ် အခဲအံၤတသုးကလၢ်တၢ်အိၣ်သးအဖီခိၣ်ဒီး အခဲအံၤဆၣ်ဘၢကရူၢ် လၢနီၣ်ယိၤထၣ်ဒီးကီၢ်ရိၣ်ဘါထၣ်အကဆူးန့ၣ် ဖဲန့ၣ် အဝဲသ့ၣ်ပှ့ၤတၢ်လီၢ်ဖိတတီၤဒီး သူၣ်ထီၣ်န့ၢ်ပှၤ တၢ်လီၢ်ဖိ, အခီပညီန့ၣ် ကၠိဖိလၢအလဲၤအိၣ်လၢန့ၣ်န့ၣ် ကထီၣ်မဲာ်သကိးမဲာ်ဖဲန့ၣ်, ဒီးပှၤတနီၤသံကွၢ်ပှၤ သုကီၢ်ဆီထံးလံာ်စီဆှံကၠိန့ၣ် လဲၤသုးဆူကစၢၢ်ခိၣ်လံဧါ. တၢ်ဝဲအံၤန့ၣ် ပဘၣ်စံးဆၢတၢ်ထီဘိလီၤ. ပှၤထံၣ်ကမၣ်တၢ်ဘၣ်နီၤ, အနီၢ်နီၢ်ဒုး လဲၤသုးလီၤသုးကျဲတမ့ၢ်ဘၣ်. ပကီၢ်ဆီထံးလံာ်စီဆှံကၠိန့ၣ် အိၣ်ဒၣ်ဒ်ဒၣ်လၢလၢၢ်ဒိၣ်လီၤ. ဘၣ်ဆၣ်နာ်က့ အခဲအံၤပကထီၣ်လၢလၢၢ်ဒိၣ်အဂီၢ်န့ၣ် ကၠိဖိဟဲတဘူၣ်ဘၣ်, မ့ၢ်ဘၣ်တဲတီတီန့ၣ် ဒီးပသရၣ်သမါစ့ၢ်ကီးကက့ၤဝဲနုာ်ထွါထီၣ်ဝံၤစ့ၢ်ကီး တၢ်ကီတၢ်ခဲအိၣ်အဃိန့ၣ် ကၠိဖိလၢဟဲတသ့ ဟဲတဘူၣ် ဒီး internet connection တအိၣ်ဆၢန့ၣ် အဝဲသ့ၣ်သုးက့သၢမ့ၢ်နီၤ, သုးက့သၢ လၢလၢၢ်ဝါလ့ၣ်တပၤစ့ၢ်ကီး internet တညီဘၣ်, ဆၣ်ဘၢကရူၢ်စ့ၢ်ကီးတညီဘၣ်အဃိန့ၣ် အဝဲသ့ၣ်ပှ့ၤထီၣ်န့ၢ်ပှၤ Wi-Fi တခါ, ဒီးအဝဲသ့ၣ်ကလဲၤထီၣ်ဒီး Wi-Fi ဖဲန့ၣ်, ဒီးပကၠိဖိလၢ အိၣ်လၢန့ၣ်တပၤန့ၣ် ကလဲၤထီၣ်ဆူဆၣ်ဘၢကရူၢ်, ဒီးဖဲန့ၣ်န့ၣ် ဆၣ်ဘၢကရူၢ်သူၣ်ထီၣ်န့ၢ်ပှၤ ပိာ်ခွါပီဒီးပိာ်မုၣ်ပီဒီး ဒ်န့ၣ်, ဝံၤဒီးကၠိသရၣ်သမါလၢလဲၤအိၣ်လၢန့ၣ်တပၤန့ၣ် ကအိၣ်လၢန့ၣ် ကသူၣ်လူစၢၤပှၤ, ဒီးကကဲထီၣ်က့ၤ ဒ်အခီပညီန့ၣ် တၢ်လီၢ်သကိးလီၤန့ၣ်နီၤ. ဘၣ်ဆၣ်နာ်က့ ကီၢ်ဆီထံးလံာ်စီဆှံကၠိဒုး အိၣ်ဒၣ်လၢကီၢ်ဆီထံးလီၤ. ဘၣ်ဆၣ်နာ်က့ တၢ်အိၣ်သးဝဲအံၤအဖီခိၣ်ဒီး ဘၣ်သုးကျဲၤက့ၤတၢ်ဒ်န့ၣ်အဃိအိၣ်တစဲးဘၣ်နီၤ. အဝဲန့ၣ်ပတၢ်အိၣ်သး ဒီးပစံးဘျုးဘၣ်စ့ၢ်ကီးမိၢ်တၢ်အိၣ်ဖှိၣ်ဆီၣ်ထွဲတ့ၢ်လံပှၤ, ဒီးဖဲပမၤကၠိမုၢ်နံၤတသ့ဘၣ်န့ၣ် မိၢ်တၢ်အိၣ်ဖှိၣ်ကျဲၤန့ၢ်ပှၤအဂ့ၤကတၢၢ်, အဝဲစ့ၢ်ကီးဝဲပဂီၢ်တၢ်ဂံၢ်တၢ်ဘါဖးဒိၣ်. အခဲအံၤန့ၣ် ပကီၢ်ဆီထံးဒုး ပမ့ၢ်ဘၣ်တဲန့ၣ် 70 ဘျးကယၤဒုး ဘၣ်အိၣ်သုးလီၢ်သုးကျဲၤအဃိဒီး ပှၤခါဒီးတၢ်မၤဘူၣ်ယဲဒၣ်ရှဲန့ၣ် ပတဲလၢ ပတမၤကိၢ်မၤဂီၤပပှၤလၢၤဘၣ်, ပကလဲၤတၢ်ဒ်အံၤလီၤ. ဒီးပှၤတနီၤတဲဝဲဒၣ် သုကၠိလဲၤယဲန့ၣ်တထီၣ်ဒံးဧါ, ပှၤကၠိယဲန့ၣ်ထီၣ် 5 ကလီၢ်တနီၤကလီၢ် 10, ဝဲပတၢ်န့ၣ် 2 ကလီၢ်, 2 ကလီၢ်တခီ ခံဖု အဝဲန့ၣ်လီၤ ပပာ်တၢ်ဒ်အံၤလီၤ. ဒီးပကလဲၤလၢတၢ်ဆိၣ်ဂ့ၤ, ဒီးပဆိကမိၣ်လၢတနံၤညါအံၤ ကၠိဖိအသီတအိၣ်ဘၣ်န့ၣ် ကၠိဖိအသီဟဲသံကွၢ်ဝဲလၢအိၣ်, ပှၤလၢအဲၣ်ဒိးဟဲခီကၠိဆူပအိၣ်ဝဲလၢအိၣ်ဝဲဒံး တၢ်လၢပနၢ်ပၢၢ်တဘၣ်ဘၣ်. ပကၠိဖိခီဆူပှၤကၠီအိၣ်, ပှၤကၠိဖိတနီၤဟဲခီဆူပကၠိအိၣ်, အဝဲအံၤလၢ ပတနၢ်ပၢၢ်ဘၣ်ဘၣ်နီၤ. ဘၣ်ဆၣ်နာ်က့န့ၣ် ပမၤဘၣ်ဒ်ယွၤအတၢ်မၤသ့ဒ်န့ၣ် အဝဲန့ၣ်မ့ၢ်တၢ်ခိၣ်နၢ် ပှၤဂီၢ်မုၢ်သ့ၣ်တဖၣ်အတၢ်ထုကဖၣ်ဒီးအတၢ်ဆီၣ်ထွဲအဃိန့ၣ် လၢသးဒီဖျၢၣ်လံာ်စီဆှံကၠိခၢၣ်စး ပစံးဘျုးဘၣ်သုန့ၣ်လီၤ. ဒီးယဲစ့ၢ်ကီးယအိၣ်ဒီးယမၤသးဘူးတဂၤ, ဒီးယဖိမုၣ်ဖိခွါအိၣ်ဝဲဒၣ်ခဲလၢာ်ခံဂၤန့ၣ်လီၤ. မ့ၢ်တၢ်ဘျုးအိၣ်ဂ့ၤကျိၤဖိစဲးန့ၣ်လီၤ. နံၤလၢအဂ့ၤ, ယဆိကမိၣ်ဒဲဒံး ကမ့ၢ်စဲးလိာ်, ယဆိကမိၣ်လၢတလိၣ်လၢၤဘၣ်မ့ၢ်နီၤ, ပဟဲမးကတဘျီဒီး အနခါမ့ၢ်နီၤ, ဝံၤလီၤမ့ၢ်နီၤ, အဲၣ်ဘၣ်ဟဲထီၣ်ဒီးမ့ၢ်နီၤ, တၢ်ဆိၣ်ဂ့ၤလီၤမ့ၢ်နီၤ, တၢ်အဆိကတၢၢ်န့ၣ် ယစံးဘျုးဘၣ်ကစၢ်ယွၤ, ဒီးတကးဒံးဘၣ် စံးဘျုးဘၣ်စ့ၢ်ကီးမိၢ်ခရံာ်တၢ်အိၣ်ဖှိၣ် လၢ လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဘၣ်နီၤ ပထံၣ်လိာ်ဘၣ်ဒီးပသးအသီတဘျီ, ယမံၤန့ၣ် မ့ၢ်ဝဲဒၣ်မုၢ်ဆဲးလၤ အါတက့ၢ်ပှၤဆိကမိၣ်သးလၢမုၢ်မ့ၢ်နီၤ, တမ့ၢ်မုၢ်လၢဟဲဆဲးလီၤဘၣ်မ့ၢ်နီၤ, ပတဲမုၢ်ဆဲးဘၣ်န့ၣ် အဃိသတးနညၣ်သူမ့ၢ်နီၤ, အါတက့ၢ် ပသကိးယဲပတဲလီၤ ယတဲတမ့ၢ်မုၢ်ဝဲဒံးဘၣ်မ့ၢ်နီၤ, မုၢ်မ့ၢ်နီၤ, ပိာ်မုၣ်မ့ၢ်နီၤ, မုၢ်ဆဲးလၤ, ဒီးယအိၣ်ဝဲဒၣ်လၢသခီပှၤ, သခီပှၤတၢ်အိၣ်ဖှိၣ်ဖိတဂၤစ့ၢ်ကီး, ဒီးလၢဆၢကတီၢ်ခဲအံၤလၢတၢ်ဖံးတၢ်မၤ မၤသကိးတၢ်ဒီးမိၢ်လံာ်စီဆှံကၠိမ့ၢ်နီၤ, လၢတၢ်မၤသကိးတၢ်န့ၣ်အိၣ်ဝဲဒၣ် 3 နံၣ်လံမ့ၢ်နီၤ, တၢ်ဘျုး ပှၤလၢကလီၤတၢ်ကူၣ်ခးတၢ်မၤလိသရၣ်သရၣ်မုၣ်သ့ၣ်တဖၣ် ဝံသးစူၤထီၣ်လၢတၢ်ဖီခိၣ်, တနံၤညါအံၤပတၢ်န့ၣ် အစၢၣ်လီၤ, ပာ်ဃုာ်ဒီးလၢဝံသမါဟီ, ပာ်ဃုာ်ဒီးအဆိၣ်ကၠီၤအီၤ, မ့ၢ်သးမ့ၢ်ကဲထီၣ်, ကဲထီၣ် အဝဲသ့ၣ်ဟဲထီၣ်အခါန့ၣ် အဲၣ်ဒိးဘိးဘၣ်သ့ၣ်ညါစ့ၢ်ကီး Monday 8 နၣ်ရံၣ် ခဲမုၢ်ဆ့ၣ်, ဝဲတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ပကစးထီၣ်တၢ်ကူၣ်ခးတၢ်မၤလိအဆိဒီးလၢတၢ်ဘူၣ်တၢ်ဘါန့ၣ်လီၤ. ဒီးသရၣ်သရၣ်မုၣ်သ့ၣ်တဖၣ်လၢဟဲထီၣ်န့ၣ် မ့ၢ်ဒၣ်စီၤဃၣ်ဒၢကရူၢ်ခဲလၢာ်ဃၣ်ဃၣ်လီၤ, ကိးလီၤသရၣ်လၢဒူၣ်ထူတဂၤလီၤ. အဝဲသ့ၣ်ထီၣ်လံာ်စီဆှံကၠိ, အဝဲသ့ၣ်န့ၣ် ကဒုးသ့ၣ်ညါလီၤအသးဒီးခဲကနံၣ်အံၤ ကတဲက့ၤတၢ်ဂ့ၢ်ဖိတဆံတက့ၢ်. သရၣ်လၢဒူၣ်ထူ အဝဲကၠိခိၣ် ကၠိခိၣ်တဟဲထီၣ်တပျဲဘၣ်, အဝဲဒ်မ့တမ့ၢ်ဆဲးနာ်က့သ့မး, ကဲမး တၢ်ဘျုးဒိၣ်မးနီၤ. ဆိကတၢၢ်သးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, ဒီးစံးဘျုးဘၣ်စ့ၢ်ကီးဒ်ပမိၢ်ပပၢ်ပဒီပုၢ်ဒီဝဲၢ်သ့ၣ်တဖၣ် လၢဆီၣ်ထွဲပှၤလၢပတၢ်ဖံးလိမၤဒိးအပူၤ, လၢတၢ်ဘူၣ်မၤဘူၣ်မၤတီၢ်မ့ၢ်ဂ့ၤ, လၢတၢ်ထုကဖၣ်မ့ၢ်ဂ့ၤအဃိဒီး ပစံးဘျုးသုဒိၣ်မးန့ၣ်လီၤ. ဒီးယဲန့ၣ်ယမၤလိတၢ် BTh တၢတနံၣ်န့ၣ်လီၤ. ဒီးယမံၤန့ၣ်မ့ၢ်ဝဲဒၣ်နီၢ်လါနီစ့, ဒီးယအိၣ်လၢကီၢ်ဆီထံဖီဒ့ၣ်ညါတၢ်ကညီဘျၢထံခရံာ်တၢ်အိၣ်ဖှိၣ်န့ၣ်လီၤ. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ယဲယမံၤမ့ၢ်နီၢ်ဒိၣ်မူသးဝး, ယအိၣ်လၢမီကဲသးဖီခိၣ်သဝီ, ယတၢ်အိၣ်ဖှိၣ်မ့ၢ်ဝဲဒၣ်မလါဒီခရံာ်တၢ်အိၣ်ဖှိၣ်န့ၣ်လီၤ. ဒီးယမၤလိဝဲဒၣ်တၢ်တၢတနံၣ်န့ၣ်လီၤ. ယမံၤနီၢ်သွ့ကီစ့, ယဲစ့ၢ်ကီးယမၤလိဝဲဒၣ် ယွၤဂ့ၢ်ပီညါဖၠၣ်စိမိၤလံာ်စီဆှံကၠိ BTh အခီၣ်ထံးတနံၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယဲယမံၤလၢနီၢ်လါသလ့စ့န့ၣ်လီၤ. ယအိၣ်လၢဖီဒ့ၣ်ညါထၣ် စီၤခၣ်ဒၢကရူၢ်ကီၢ်ဆီထံး, ဒီးယမၤလိစ့ၢ်ကီးတၢ်လၢ BTh တၢတနံၣ်န့ၣ်လီၤ. ယဲယကိးဘၣ်လၢ Veronica တဂၤလီၤ. ဒ်လဲၣ်ဒ်လဲၣ် ပစံးဘျုးကစၢ်အဘျုးဖှိၣ်ဒိၣ်မးလၢတနံၤအံၤ အဝဲသ့ၣ်ဒီပုၢ်ဝဲၢ်မ့ၢ်ဂ့ၤ, သရၣ်မုၣ်ဒိၣ်မူသးဝါ, ဒီးသရၣ်လါဒိၣ်ထူလၢကတီခိၣ်ရိၣ်မဲဒ်မ့ၢ်ကၠိခိၣ်တဂၤအသိး, ပအဲၣ်ဒိးဘိးဘၣ်သ့ၣ်ညါတၢ်ကူၣ်ခးတၢ်မၤလိဒ်အံၤနၤ, ပကစးထီၣ်ခဲမုၢ်ဆ့ၣ်လီၤ. ဘၣ်ဆၣ် ပသရၣ်မုၣ်လုၢ်လုၢ် ဒီးသရၣ်မုၣ်လၢ သရၣ်မုၣ်ဆၢဂ့ၤလၢအကိးဒၣ် CEF အဝဲသ့ၣ်န့ၣ် ကဟဲဒီးသိၣ်လိဆိဝဲဒၣ်ဖိသၣ်တနွံ အဃိန့ၣ် အဝဲသ့ၣ်ကဟဲတဲဝဲဒၣ်လံာ်စီဆှံပူၤ တၢ်ဒိတၢ်တဲာ်ပူသ့ၣ်တဖၣ် အဝဲသ့ၣ်အဲၣ်ဒိးဒၢဖိသၣ်သ့ၣ်တဖၣ်မူထီၣ်စ့ၢ်ကီးအဃိန့ၣ် အဝဲသ့ၣ်ကဟဲဒီးသိၣ်လိဝဲဒၣ် အဝဲသ့ၣ်ဒ်ကဟဲဆီတံၢ်သီဃုဂၤ, မ့မ့ၢ်ပဝဲ သရၣ်သရၣ်မုၣ်သ့ၣ်တဖၣ်ဒ်အဝဲသ့ၣ်ကဟဲကွၢ်ထွဲစၢၤဖိသၣ်သ့ၣ်တဖၣ် ဒီး second week ဒ်အဝဲသ့ၣ် ကဘၣ်စးထီၣ်ဝဲဒၣ် အတၢ်မၤလိဒ်အဝဲသ့ၣ်တဖၣ် ပကတၢၣ်ပီၣ်ထီၣ်အသိးသကိးသးန့ၣ်လီၤ. အဃိန့ၣ် ခဲမုၢ်ဆ့ၣ်န့ၣ် သရၣ်စၣ်စ့လိ ပအးဃာ်အီၤ မူဒါ အဝဲဒၣ်လၢကကွဲးန့ၢ်ဝဲဒၣ် အန့ၣ် motto မး ကစၢ်မၤအီၤအလီၢ်အိၣ်, သင့်အား ဘုရားသခင် အလိုရှိသည်. အဝဲဒၣ်ခဲမုၢ်ဆ့ၣ်ကသိၣ်လိသု ဒီးသရၣ်မုၣ်သရၣ်မုၣ်သ့ၣ်တဖၣ်ဒ်ဘၣ်သ့ၣ်သ့ၣ် ခဲမုၢ်ဆ့ၣ်မုၢ်ခံနံၤမး အဝဲသ့ၣ်ကစးသိၣ်လိသု ဘၣ်ဆၣ်ပဝဲသ့ၣ်သရၣ်သရၣ်မုၣ်ဒီးကၠိဖိသ့ၣ်တဖၣ် ပကဟံးဃာ် record ခဲလၢာ်ခဲဆ့ ယူကလံလံစ့ၢ်ကီးခဲလၢာ်ခဲဆ့လီၤ. ဘၣ်ဆၣ်သးအိၣ်ဃ့သကွံာ်ညါက့ၤ ယူကလံလၢ violin သ့ၣ်တဖၣ် သရၣ်သရၣ်မုၣ်လၢကဟဲသိၣ်လိဒၣ်ဃုဂၤန့ၣ် အဝဲသ့ၣ်အ program န့ၣ် အပှဲၤလီၤကွၢ် 8 နၣ်ရံၣ်တုၤလၢ 12 နၣ်ရံၣ် ကဒီးသုမ့ၢ်တဘျီ, ဟါခီ 1 နၣ်ရံၣ်တုၤလၢ 3 နၣ်ရံၣ် ကဒီးသုမ့ၢ်တဘျီအဃိန့ၣ် အဝဲသ့ၣ်အတၢ်ရဲၣ်တၢ်ကျဲၤဒီးသုမ့ၢ်အဃိ ပတလဲၤမၤတံာ်တာ်လၢၤလၢတၢ်သိၣ်လိတၢ်ဒ့ဘၣ်. မ့မ့ၢ်လီၢ်ခံတနွံဒ်ပက့ၤစးထီၣ်က့ၤပတၢ်ရဲၣ်တၢ်ကျဲၤအဃိန့ၣ် ခဲမုၢ်ဆ့ၣ် 8 နၣ်ရံၣ် ပကအိၣ်ဒီးတၢ်ကူၣ်ခးတၢ်မၤလိစးထီၣ် တၢတနွံဒ်သရၣ်သရၣ်မုၣ်သ့ၣ်တဖၣ် ကတီခိၣ်ရိၣ်မဲလၢဟဲလၢဝ့ၢ်တကူၣ်သ့ၣ်တဖၣ်, မ့မ့ၢ်ခံနွံတနွံဒီးသၢနွံတနွံသရၣ်သရၣ်မုၣ်သ့ၣ်တဖၣ် လၢအဝဲသ့ၣ်ကတီခိၣ်ရိၣ်မဲပှၤလီၤ. အဃိပှၤကိးဂၤဒဲး ဟဲ ဒီးမၤလိသကိးတၢ်ကူၣ်ခးတၢ်မၤလိ တနံၤအံၤဒ်ပဘၣ်ဆိၣ်ဂ့ၤ ကိးဝဲဒၣ်တၢ်မၤလိလၢသရၣ်သရၣ်မုၣ်လၢဟဲလၢတၢ်လီၢ်ယံၤလၢကီၢ်တကူၣ်သ့ၣ်တဖၣ် ဝ့ၢ်တကူၣ်သ့ၣ်တဖၣ်, မ့တမ့ၢ် လၢပခရံာ်တၢ်အိၣ်ဖှိၣ်ဒီးသရၣ်သရၣ်မုၣ်သ့ၣ်တဖၣ် လၢလီၢ်ကွံလၢမ့ၢ်ခ့ခါပှၤ လုၢ်ထီၣ်အသးလၢကစၢ်ယွၤသ့ၣ်တဖၣ်က့ၤခီဟ့ၣ်နီၤစ့ၢ်ကီးန့ၣ်လီၤ. ဒီးတနံၤညါအံၤန့ၣ် ခဲကယကဘၣ်ဃုထၢပှၤနှုတ်ဆက်တၢ်သၢဂၤ, တနံၤညါပတၢ်ခရံာ်တၢ်အိၣ်ဖှိၣ်န့ၣ် ပအိၣ်ဒီး ကရူၢ် ကအိၣ်ဒီး ကရူၢ်သ့ၣ်တဖၣ်မ့ၢ်နီၤ. အခီပညီလၢတနံၤညါအံၤ ပကနုာ်ဆၢအဃိန့ၣ် ပဃ့ကညးဘၣ် လၢတနံၤညါအံၤ ခရံာ်တၢ်အိၣ်ဖှိၣ် လၢတမှံၤတပျီၤ လၢအဟဲဝဲဒၣ်လၢစီၤခၣ်ဒၢကရူၢ်သ့ၣ်တဖၣ် ဟဲထီၣ်လၢတၢ်ဖီခိၣ် စီၤခၣ်ဒၢကရူၢ် တံၤသးဒ်အံၤန့ၣ်ကအိၣ်လၢယကပၤ, သရၣ်ဟ့ၣ်သါကအိၣ်လၢယကပၤ, တနံၤညါယနုာ်ဆၢတဂၤ ယနုာ်ဆၢတလၢာ်, အဝဲသ့ၣ်ကနုာ်ဆၢစ့ၢ် စီၤခၣ်ဒၢကရူၢ် တနံၤညါအံၤမး ပကထံၣ်လီၤက့ၤထံဖိကီၢ်ဖိ နီၢ်စီၤခၣ်ဒၢကရူၢ်, စီၤခၣ်ဒၢကရူၢ် တၢ်လၢပထီၣ်လၢစ့ၢ်ဖီခိၣ်ဘျီဃီဖိသ့ၣ်, စးဖိသ့ၣ်, သးဒီးသရၣ်ဟ့ၣ်သါဒ်ယဘၣ်ဃုထၢလၢကူၣ်စလဲၣ် ခဲကဝဲသ့ၣ်ကနုာ်ဆၢ စီၤခၣ်ဒၢကရူၢ်န့ၣ်လီၤ. စီၤခၣ်ဒၢကရူၢ် တသးဝံၤဒံးဘၣ် တသးခဲကဘၣ်ဝဲလၢအသးဟဲထီၣ်ကး ready နီၤ. စီၤခၣ်ဒၢကရူၢ်, စီၤခၣ်ဒၢကရူၢ်အိၣ်လၢ တဲစူဖးအါန့ၣ်, ဟဲထီၣ်တၢ်စီၤခၣ်ဒၢကရူၢ်, စီၤခၣ်ဒၢကရူၢ် အဲၣ်ဒိးတဲတမံၤမံၤဒံးဧါ, စီၤခၣ်ဒၢကရူၢ် အဲၣ်ဒိးဆၢဂ့ၤဆၢဝါ, ဆၢဂ့ၤဆၢဝါခရံာ်တၢ်အိၣ်ဖှိၣ်ဒံး တၢ်ဘျုး, စံးဘျုးကစၢ်ယွၤလၢသးဒီဖျၢၣ်လီၤ. န့ၢ်ဘၣ်တၢ်ခွဲးတၢ်ယာ်ခီဖျိ သရၣ်ဒိၣ်လုၢ်ဒိၣ်ပှ့ၤဒိၣ်အဃိန့ၣ်လီၤ. တၢ်အိၣ်သးမ့ၢ်လဲၤအသးဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်, ယ့ၣ်ၡူးခရံာ်မ့ၢ်တၢ်ဒ်လီၢ်လီၢ် လၢပဝဲစီၤခၣ်ဒၢကရူၢ်အဂီၢ်, ဖဲပအိၣ်တၢ်လီၢ် ဖဲပတုၤတၢ်လီၢ်, ဒ်တၢ်လၢ်ဖိလၢကစၢ်ယွၤဟ့ၣ်ပှၤအသိးန့ၣ် ပဒိးသူဘၣ်အီၤမ့ၢ်နီၤ. ခီဖျိလၢပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အတၢ်ဟ့ၣ်ခွဲးဟ့ၣ်ယာ်ပှၤအဃိန့ၣ်လီၤ. ဒ်န့ၣ်အသိး စံးဘျုးဘၣ်က့ၤပမိၢ်ခရံာ်တၢ်အိၣ်ဖှိၣ်ဆီတံၢ်သီ, ဒီးပှၤမၤသကိးတၢ်ကိးဒံကိးနီၢ်ဂၤဒဲးလၢသးဒီဖျၢၣ်န့ၣ်လီၤ. ဒ်န့ၣ်အသိးအဂၤတမံၤ, ဖိမုၣ်ဖိခွါသ့ၣ်တဖၣ်လၢတၢ်ထီၣ် မိၢ်ကၠိစီဆှံ, ဒ်အလီၢ်အိၣ်ဖဲလီၢ်အိၣ်အသိး လၢကီၢ်ဆီထံးမ့ၢ်ဂ့ၤ, လၢ seminary မ့ၢ်ဂ့ၤ, ခီဖျိလၢပခိၣ်ပနၢ်ပပုၢ်ပပှဲၤပဖိပလံၤသ့ၣ်တဖၣ် အတၢ်အဲၣ်, အတၢ်သူၣ်အိၣ်သးအိၣ်ဒီးအတၢ်ဆီၣ်ထွဲမၤစၢၤပှၤအဃိန့ၣ်, ကစံးဘျုးဘၣ်က့ၤသုဝဲလၢအမၤဂ့ၤဒိၣ်မး လၢကစၢ်ယွၤအဂီၢ်ဘၣ်ဒီး အိၣ်တသ့လ့ၤတက့ၢ်ဘၣ်န့ၣ်လီၤ. အဘူးကတၢၢ်မဟါကတနံၤလီၤ. ပလဲၤဆူကီၢ်မုၢ်ထူ, လဲၤဆူကီၢ်မုၢ်ထူ, ပခိၣ်ပနၢ်ပသရၣ်ဒိၣ်, ဒီးပခိၣ်ပနၢ်လၢခံအံၤန့ၣ် ဆီၣ်ထွဲပှၤ နီၣ်ထီၣ်ပှၤ တူၢ်ထီၣ်ပှၤ, နီၣ်ဆီထီၣ်ပှၤလၢတၢ်ထုကဖၣ်အဃိန့ၣ်, ဖိမုၣ်နီၣ်ဂံၢ်ခွံ လဲၤဒုးနဲၣ်ဘၣ်, လဲၤဒုးနဲၣ်ဘၣ်အနလိမ့ၢ်နီၤ လၢအထူးကုပါရဂူ, ဒီးတၢ်ခဲလၢာ်န့ၣ်ဘၣ်လီၤဘၣ်စးဝဲ, ဒီးပသးအိၣ်စံးဘျုးဆိစ့ၢ်ကီး ပသရၣ်ဒိၣ်, ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ 7 သီ 8 သီပကဘၣ်လဲၤထီၣ်ကဒီး, 7 သီပကဘၣ်လဲၤ, 8 သီယဆိကမိၣ်ပကဘၣ်အိၣ်ဒၣ်ဖဲန့ၣ်လီၤ. အဃိသတးဒီးပစံးဘျုးဆိလိာ်သကိးဘၣ်ပသး လၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤ, ဒ်သုသ့ၣ်နီၣ်ပှၤလၢတၢ်ထုကဖၣ်, ဒီးတၢ်ခဲလၢာ် ဘၣ်ဘျီးဘၣ်ဒါဘၣ်လီၤဘၣ်စးဝဲအသိး, ကစၢ်ယွၤကဆိၣ်ဂ့ၤက့ၤပမိၢ်ခရံာ်တၢ်အိၣ်ဖှိၣ် ဆီထံးသီ, ဒီးယွၤအပှၤစီဆှံ ယွၤအပှၤမၤသကိးတၢ်ကိးဒံကိးနီၢ်ဂၤဒဲး, ဃုာ်ဒီးပကီၢ်ဆီထံး ခရံာ်တၢ်အိၣ်ဖှိၣ်ကိးဖုဒဲး ကရူၢ်ကိးဘ့ၣ်ဒဲး, တၢ်လဲၤခီဖျိ တၢ်ဘၣ်ကွၢ်ဆၢၣ်မဲာ် မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်, ပသးတဆံးဘၣ်, ပသးတဟးဂီၤဘၣ်, ပမၤသကိးဂ့ၤဒိၣ်မး, အဃိကစၢ်ယွၤကမၤဝဲအဂ့ၤကတၢၢ်လီၤ. လၢပကမူ ဒီးလဲၤတၢ်ဆူညါ, ဒီးတုၤလၢကစၢ်အမုၢ်တနံၤတုၤပှၤတစု, ပှဲၤဒီးတၢ်မၤနၢၤ ဃုာ်ဒီးယွၤပကစၢ်သးဘိယ့ၣ်ၡူးခရံာ်တက့ၢ်န့ၣ်, အဝဲမ့ၢ်တၢ်စံးဘျုးကတိၤဒိၣ်, ဒီးဆၢဂ့ၤဆၢဝါလၢ်ဘၣ်က့ၤ အပှၤစီဆှံကိးဒံကိးနီၢ်ဂၤဒဲး လၢသးဒီဖျၢၣ် လၢကီၢ်ဆီထံး စီၤကၤဒၢကရူၢ်ကီၢ်ဆၣ်န့ၣ်လီၤ. တၢ်ဘျုး ကဲပကရူၢ် မ့ၢ်န့ၣ်ကွ့ကရူၢ် ဟဲထီၣ်ဟဲထီၣ်ဝဲကွီၢ်, ဘာပဲဖြစ်ဖြစ် ပဒီပုၢ်ဝဲၢ်လၢသ့ၣ်တဖၣ်အိၣ်လၢမ့ၢ်န့ၣ်ကွ့ဘၣ်ကထံၣ်ဘၣ်ကီပှၤ, မ့ၢ်န့ၣ်ကွ့ကရူၢ်, မ့ၢ်န့ၣ်ကွ့ကရူၢ်, မ့ၢ်န့ၣ်ကွ့ကရူၢ်ဟဲ, သရၣ်ကျိာ် တံဒဲ, တံဒဲအမါ မ့ၢ်န့ၣ်ကွ့ခဲလၢာ်လီၤ. အီၤ သရၣ်မ့ၢ်အ့ဒ့ၣ် ဟဲဒီးဟဲဒီး, အဃိတနံၤညါယကိး special နုတ်ဆက်ခံဂၤ, မ့ၢ်န့ၣ်ကွ့ကရူၢ်, ဟဲဒီးဟဲဒီးကိး, ထီၣ်, တနံၤညါပဘီၣ်ဂၤစ့ၢ်မးကစီဒီး, မ့ၢ်န့ၣ်ကွ့ကရူၢ်, တနံၤညါပစံးဘျုးကစၢ်ယွၤဒိၣ်မး, မ့ၢ်န့ၣ်ကွ့ကရူၢ် မ့ၢ်န့ၣ်ကွ့ကရူၢ်, ကီၢ်သီတဖုနီၤ, တြီဒံဧါ, တခီပှၤကရူၢ်နၤဧၢ, တခီပှၤကရူၢ် ဟဲဒီးလၢဒီးကိး, တနံၤညါပကနုတ်ဆက် ပထံဖိကီၢ်ဖိသ့ၣ်တဖၣ်လၢဟဲဒီးဟ့ၣ်ဂံၢ်ဟ့ၣ်ဘါ ခရံာ်တၢ်အိၣ်ဖှိၣ် လၢတၢ်ဖီခိၣ် တခီပှၤကရူၢ်, ဟဲနၤ သရၣ်သးစ့ၢ်မံပှဲၤတဲဆိခွါနီၤ တခီပှၤကရူၢ်, တၢ်လီၢ်ဒီဒူၣ်န့ၣ်ရၢန့ၣ်ထီၣ်ကးအကံကဲးလီၤ. လၢမဲာ်ညါသရၣ်လုၢ်ဒိၣ်ဒီးယသရၣ်မုၣ်ကဟဲအိၣ်လၢယကပၤ တုၤဖျိးဖျိးလၢတၢ်ကပၤလံ ဟဲဟဲဟဲလံ ဟဲလံဘၣ် မၤတီလၢတၢ်ဖီခိၣ် တခီပှၤကရူၢ်နၤဧၢ ပထံဖိကီၢ်ဖိ မ့ၢ်ကွၢ် တၢ်အံၤ တၢ်တညီလၢ်လၢ်လၢထံကီၢ်တၢ်အိၣ်သး ဘၣ်ဆၣ်တၢ်ဆိၣ်ဂ့ၤဖးဒိၣ်တခါ လၢပထံၣ်လိာ်ဘၣ်ပသး အအံၤတၢ်မၤတစိၢ်ဒံးဘၣ်နီၤ ကရူၢ်ဟဲဒၣ်လွံၢ်ဘ့ၣ်လီၤ လဲၤဒိးပျီကရူၢ် သရၣ်မုၣ်မုၢ်ဆံဒီးပှၤဟဲထီၣ် သုနီၢ်ဆံးကမၤလၢမ့ၢ်ယါ ဟဲ လဲၤဒိးပျီကရူၢ် လဲၤဒိးပျီကရူၢ် မ့ၢ်ယဲဒ်ကိၣ်လၢတဂၤလၢ် သ့ၣ်ညါစၢ်လၢပှဲၤတအိၣ်ဒုး လဲၤဒိးပျီကရူၢ် လဲၤဒိးပျီကရူၢ် အဲ တံတံဆီယဲၢ်တီတဝဲလၢပၢ်ဟဲနီၤ လဲၤဒိးပျီကရူၢ် မၤလၢမဲာ်ညါဖိသ့ၣ် တဲသုတဲသုဒိၣ်တၢ်ဂ့ၤအိၣ်လၢမဲာ်ညါ အိၣ်တဲသုဒိၣ်တၢ်ဂ့ၤမၤလၢမဲာ်ညါ လဲၤဒိးပျီကရူၢ် ဘၣ်ကိးအါထီၣ် အနိးဆဲးဒၣ်တဂၤ တံတံလၢ်ဒိၣ်ထူတဂၤဒံး မၤလၢမဲာ်ညါ မၤလံဖိသ့ၣ် မၤလၢမဲာ်ညါ လဲၤဒိးပျီကရူၢ် ခဲကဒုးခွါယိာ်သ့ၣ်တဖၣ် ပကနၢ်ဟူဘၣ် လဲၤဒိးပျီကရူၢ် ဖိသ့ၣ်ကီၢ်သ့လၢမဲာ်ညါသ့လဲၤတၢ်လီၢ်ခံ ဟ့ၣ် ပတၢ်အိၣ်တ့ၢ်ဒံးတကရူၢ်ဒံးမူကတၢ်မလဲၣ် အိၣ်ကဒုဆီထံသီနၤဧၢ ယဲဒၣ်မးယဘၣ်က့ၤတိၢ်ရူအမံၤမနုၤညါ အိၣ်ကဒုဆီထံသီ ပှဲၤကဲထီၣ် ဟဲထီၣ်ဟဲထီၣ် အဝဲသ့ၣ်တဖၣ်မၤပျီၢ် မ့ၢ်ကသးဂ့ၤခွါယဆူၣ်ထီၣ်ပသ့အသးန့ၣ် ပာ်ဃုာ်ဒီးယၤမတၤခဲလၢာ် ဟဲ အိၣ်ကဒုဆီထံသီအဖှဲး ဟဲ ဟဲထီၣ်ပသးနိးဆဲးသု တၢ်အိၣ်ဖှိၣ်အမုၢ်နံၤန့ၣ် ဟဲထီၣ်ဟဲထီၣ် အညါမ့ၢ်ဖီလီၤလီၤကွံနဘၣ်လီၤသးဘီ ဟဲ ဟဲထံ အထံ Stella ပၢ် ဟဲထီၣ် ကဲ ကဲ ဟဲထီၣ်ဟဲထီၣ် တၢ်အံၤနကထံၣ်လီၤဘၣ်နသးအစိၣ် visa န့ၣ် တမ့ၢ်တၢ်လၢအညီဘၣ် ကစၢ်န့ၣ်မ့ၢ်အိၣ်သးတမ့ၢ်တၢ်ဒိးန့ၢ်ဘၣ်တၢ်ကီတဘိကွၢ်န့ၣ် တၢ်ကစၢ်ကမၤတချုးလၢၤဘၣ် ကဲ အိၣ်ကဒုဆီထံသီ ပျီပျီပၢ်ပၢ်နီၤ စံးလၢဂၤပှဲၤလံ ဟဲမၤလၢယကပၤလံ ဟဲမၤလၢကပၤလံ ပတၢ်အိၣ်တ့ၢ်ဒံး အိၣ်တ့ၢ်ဝဲဒၣ်ပဒီပုၢ်ဝဲၢ်လၢ 13 မံၤလၢ်လၢပနၢ်ပူၤသ့ၣ်တဖၣ် သုတဟဲထီၣ်ဒံးဧါ မ့ၢ်တဟဲထီၣ်ဆၢထၢၣ်လၢလီၢ် ကဲ လၢ 13 မံၤလၢ်ပနၢ်ပူၤသ့ၣ်တဖၣ် ဝံသးစူၤ ပကဆၢထၢၣ်ဘၣ်မနုၤလဲၣ် သုခဲဘၣ်တသ့ၣ်ညါသုတဖံး ပဒီပုၢ်ဝဲၢ်မ့ၢ်လၢကဖျီသးပာ် မၤ ပာ် တပာ်ဘၣ်နီၤ တၢ်မ့ၢ်စံးဟဲဧါ လၢကဖျီသးဂၤန့ၣ်ဟဲဧါ တဟဲဘၣ် မ့ၢ်ယသးမ့ၢ်ဆဲးလိာ်န့ၣ် တဘျီဃီလၢကၠီၣ်ညၣ်ဘံဒါလီၤ ကဲ အယၤန့ၣ်မ့ၢ်ဒၣ်ပကီၢ်ဖိကီၢ်လံၤ လၢ ကရူၢ်လၢယတကိးထီၣ်ဘၣ်ဒုးကိၣ်ဒံးတနီၤဒံးဘၣ် ဘၣ်မနုၤလဲၣ် ခွါယၤန့ၣ် ပတၢ်အိၣ်ဒၣ် အလွံၢ်ဖုလီၤဘၣ် တံလၢ်ဒိၣ်လၢအလွံၢ်ဖုလီၤဘၣ် အဂၤတကျါန့ၣ် ပဒီပုၢ်ဝဲၢ်သ့ၣ်တဖၣ်လၢဟဲဘါထုကဖၣ်အဆိကတၢၢ်လၢပခရံာ်တၢ်အိၣ်ဖှိၣ် လၢအအံၤမးဖဲပူၤအဆိကတၢၢ်လၢဆီထံသီလီၤန့ၣ်အိၣ်ဧါ. မ့ၢ်အိၣ်ဝံသးစူၤဂဲၤဆၢထၢၣ်မး တၢ်မိၣ်သ့ၣ်ညါဃီပသးသု ပှၤဆၢထၢၣ်အိၣ်လီၤအခဲအံၤန့ၣ်အိၣ်ဒံးလီၤ ညါမၤဆၢဖီဖိခွါအဖိမုၣ်တဂၤဒံးလီၤ အဂၤ မတၤအိၣ်ဒ်လဲၣ် မတၤအိၣ်လဲၣ် အလၢန့ၣ် ဟဲထီၣ်ထံ ဟဲထီၣ် ဟဲထီၣ် ဟဲထီၣ်လၢတၢ်ဖီခိၣ်လံ ပတသ့ၣ်ညါနၤဒံးဘၣ် ဟဲထံ ဟဲလၢမဲာ်ညါ အညါလၢန့ၣ်တဂၤဒံး ဟဲ သးခုဒိၣ်မးလီၤ သးခုဒိၣ်မးလၢ ဟဲလံ သုခံဂၤဒ်တြီဒံး ဟဲ ပတသ့ၣ်ညါဒံးသုဒံး သုလၢတမ့ၢ်သုကသ့ၣ်ညါဝဲ ဟဲထီၣ်လၢ ဟဲထီၣ်လံ ဟဲထီၣ် ဟဲထီၣ်လံဘၣ်မး ယဲ အတနၢ်ဟူဘၣ် တဘျီလီၤယကတိၤနၤတပၢၢ်ဝီလီၤဘၣ် ဟဲ ဟဲဒၣ် ဟဲ ဟဲမ့ၢ်ဆဲးလီၤ တၢ်ဘျုးနံၤလၢအဂ့ၤကိးဂၤဒဲးလီၤ. တၢ်ဘျုးယွၤဆိၣ်ဂ့ၤ. ယဲဒုးယအိၣ်ဝဲဒၣ်လၢပလ့ၣ်ခံဒၢကါတၢ်အိၣ်ဖှိၣ် ဘၣ်ဃးဒီးဘှဲမိၢ်ပှၢ် ဒီးယမိၢ်ယပၢ်ဒီးအဝဲသ့ၣ်ပာ်အိၣ်လၢ 13 မံၤလၢ်ဒီး ဟဲဆီလီၤသးလၢတီအူလၢယပူၤဖိသဒါမး လါစ့ဒါ ခဲဟဲက့ၤအိၣ်သီလၢတၢ်ကပၤပဲဒီး ယဟဲက့ၤဟးအဃိဒီး ကစၢ်ယွၤဘျုးဖှိၣ် ယဟဲချုးန့ၢ်တၢ်အိၣ်ဖှိၣ်မုၢ်နံၤ 22 ဘျီ မ့ၢ်တၢ်ဂံၢ်တၢ်ဘါသီလၢယကနၢ်ဟူဘၣ်တၢ်ကစီၣ် တၢ်ဘျုး တၢ်ဘျုးဒိၣ်မးလီၤ. နံၤလၢအဂ့ၤလီၤ. ယဲဒုးယမ့ၢ်မိၢ်တၢ်အိၣ်ဖှိၣ်ပလ့ၣ်ဝ့ၢ်လီၤ. ယမံၤမ့ၢ်စီၤကူၣ်သ့ ကူၣ်သ့ ကဲအိၣ်ဒံးဧါ ပှၤတမှံၤသီသံၣ်ဘှဲလၢတဟဲဘူးနီတဘျီ တဟဲရ့လိာ်မုာ်လိာ်သးဒီးပှၤအိၣ်ဒံးဧါ. ပှၤဝဲဖိဖံန့ၣ်သုသ့ၣ်ညါ, အဝဲဟဲတံၤသီအိၣ်လၢဖးဒိၣ်ပျီ, ကဲမတၤအိၣ်ဒ်လဲၣ်. သရၣ်သရၣ်မုၣ်လၢတဟဲဘူးအဆိကတၢၢ်လၢပသးကနုာ်ဆဲးအီၤဒီးတူၢ်လိာ် အိၣ်ဒံးဧါ. ကဲ မ့ၢ်တအိၣ်လၢၤဘၣ်န့ၣ် တနံၤအံၤပထံသးဒ့ဝဲဒၣ်ကတီခိၣ်ရိၣ်မဲ ပှၤယအဲၣ်နၤလၢစၢ်ခရံာ်တၢ်အဲၣ်, အဝဲကမၤဝဲအထံသးဒ့န့ၣ်ကလုၢ်မုာ်မး, ဘၣ်အကပၤန့ၣ်သရၣ်အံသးကမၤ သရၣ်လုၢ်ဒိၣ်န့ၣ်အမျိုးကြီး, ကဲသရၣ်မျိုးကြီး, ယအဲၣ်နၤလၢစၢ်ခရံာ်တၢ်အဲၣ်ဘျီန့ၣ် ပကသးတဆၢ, ဝံၤလီၤကနၤ ပနိးစဲ နိးစဲ နိးစဲတုၤကွၢ်န့ၣ်နီၤ, ပတဂၤဒံးဧါ ကဲဒီးဒီး ယကွၢ်သုတဖျါဝံသးစူၤလီၤ ယမ့ၢ်တၢ်ပာ်ပှၤတဂ့ၤလၢၤဘၣ်အံၤ, ဟဲထီၣ်, မ့မ့ၢ်ပသးဆူဟီ, ဟဲ အတဂၤ ဟဲမၤလံ ဟဲမၤလံ မ့မ့ၢ်သရၣ်စၢ်စံၣ်လီၤ မံၤပှၢ်ဒ်ဝဲန့ၣ် ပတထံၣ်ဖိနီတဘျီ ဟဲလံ ဟဲဒ်မၤက့ၤ, ဟဲ သရၣ်စၢ်စံၣ်လီၤ သရၣ်စၢ်စံၣ်လီၤတဲနကၠီယံာ်လံ, မ့ၢ်ပတထံၣ်, ကဲ, မၤလၢမၤ, မၤလၢ ယအိၣ်လၢတဂ့ၤလုၢ်တဂီၤ ယမ့ၢ်သရၣ်စၢ်စံၣ်လီၤ အမံၤပှၢ် ယမ့ၢ်မ့ၢ်ဝဲလၢ, ယမ့ၢ်မ့ၢ်ဝဲလၢညါနၤအံၤခံ ယအိၣ်လၢတဂ့ၤလုၢ်, ယအိၣ်လၢတဂ့ၤလုၢ်တဂီၤ ယမံၤမ့ၢ်စီၤအပံစိၤ, ကဲဒ်သိး ကဲသ့သးလၢဒုး, မၤပကသးယဲနၤလၢစၢ်ခရံာ်တၢ်အဲၣ်, တၢ်မ့ၢ်ဝံၤပနိးစဲအီၤ ပသးမံခဲလၢာ်မး, ကဲပှၤလၢမ့ၢ်အပျဲၢ်အဘီၣ်သ့ၣ်တဖၣ်ဒီး မၤထံမၤသကိးတၢ် ပကသးစံး, ကဲဒ်သိးလၢဒုး ပစံးဘျုးဘၣ်ဒီပုၢ်ဝဲၢ်သ့ၣ်တဖၣ် တၢ်လၢခရံာ်တၢ်အိၣ်ဖှိၣ်န့ၣ် မ့ၢ်တၢ်မၤသကိးတၢ်လီၤ. ပကွဲမုာ်ဘၣ်သု မ့ၢ်ချုး သုဟဲရ့လိာ်မုာ်လိာ်ဒီးပဝဲသ့ၣ်တဖၣ် သ့ပာ်ဒ်သိးမ့ၢ်သုတၢ်အိၣ်ဖှိၣ် လၢမ့ၢ်ခရံာ်တၢ်အိၣ်ဖှိၣ်န့ၣ်တက့ၢ်. တကးဒံးဘၣ်ပဒီပုၢ်ဝဲၢ်လၢ Zoom meeting ပူၤသ့ၣ်တဖၣ် အဝဲသ့ၣ်တဖၣ် ပဆၢဂ့ၤဆၢဝါစ့ၢ်ကီးသုကိးဂၤဒဲးန့ၣ်လီၤ. ပထံၣ်ဘၣ်ဝဲဒၣ် ပဖံဖံလီၤထူ အဝဲဒၣ်အိၣ်လၢမီကဲသးပၢၤခိၣ်စ့ၢ်လီၤ. ဘၣ်ဆၣ်အိၣ်လၢအမဲရကၤလၢ Texas န့ၣ်လီၤ. ဖံ highlight န့ၢ်အီၤသ့ဧါ. ယက introduce စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်လၢ Zoom meeting ပူၤတနီၤန့ၣ်လီၤ. ဖံဖံလီၤအဲၣ်ထူ ပကထံၣ်ဘၣ်ဝဲဒၣ် အဝဲအိၣ်လၢ Texas မ့ၢ်ဝဲဒၣ်သရၣ် အိၣ်ဝဲဒၣ် Dallas, Texas ဝဲ Dallas မ့ၢ် အဝဲဒၣ်အိၣ်လၢအမဲရကၤ ဘါသကိးတၢ်ဒီးပှၤခဲအံၤစ့ၢ်ကီးန့ၣ်လီၤ. လၢ ဒီးပှၤတလးအမဲာ်တဖျါဒီးနီတဂၤဘၣ်ယဲန့ၣ်က့ ယသးကမ့ၢ်ဆဲးန့ၣ် ပာ်ဖျါထီၣ်ယၤ ကဲအါန့ၢ်နီၢ်လု ပသးခုဒိၣ်မးအဝဲဒၣ် မ့ၢ်မါတလ့ မ့ၢ်မုၢ်ဂၤတဂၤလၢထီဘိမၤစၢၤပဒီပုၢ်ဝဲၢ်သ့ၣ်တဖၣ်လၢတၢ်မၤဘူၣ်မၤတီၢ်အဃိန့ၣ် ပမ့ၢ် highlight န့ၢ်အီၤလၢတၢ်မဲာ်ညါဝဲဘၣ်သကိးတၢ်ဒီးပှၤ တကးဒံးဘၣ်လၢအကပၤန့ၣ်မ့ၢ်ဒၣ်ပဖံဒုလၢပဘါထုကဖၣ်လၢအဂီၢ်ကိးမုၢ်ဂီၤဒဲး 90 ဘျဲၣ်လံ ပဆၢဂ့ၤဘၣ်စ့ၢ်ကီးအါန့ၢ်လု ဒီးအဖံဒုဒီးဒူၣ်ဖိထၢဖိသ့ၣ်တဖၣ်လၢဘါသကိးတၢ်ဒီးပှၤစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်စ့ၢ်ကီးဝဲဒၣ် ပဒီပုၢ်ဝဲၢ်န့ၢ်တၢ်မူ အမိၢ်ဧါ ကမ့ၢ်အမိၢ်ဘၣ်ယၤ န့ၢ်တၢ်မူဒ်တထံၣ်အီၤ ကမ့ၢ်အမိၢ်ဧါ မ့တမ့ၢ်အမုၢ်ဂၤတဂၤဂၤ စံးဘျုးဘၣ်စ့ၢ်ကီးန့ၣ်လီၤ. ဒီးပဒီပုၢ်ဝဲၢ်ဖၠူမ့ၢ် နီၢ်ဆံး လၢတနံၤအံၤဘါသကိးတၢ်ဒီးပှၤစ့ၢ်ကီး ပဆၢဂ့ၤဘၣ်န့ၣ်လီၤ. နဂီၢ်အိၣ်ဆါဆါဘျီ ယဘၣ်ကွၢ်ဒ်အံၤန့ၣ်လီၤ ဖိမုၣ် ကဲ လၢသရၣ်မုၣ်ဘျုး အဝဲအမဲရကၤ အဝဲမ့ၢ်သရၣ်မုၣ်တဂၤစ့ၢ်ကီးန့ၣ်လီၤ. အမဲာ်တဖျါလၢအဃိသတးန့ၣ် ယကတဲလီၤဒ်လီၤ ပဒီပုၢ်ဝဲၢ် Jasper အဝဲမ့ၢ်အမဲရကၤ မ့ၢ်အီစထြ့လယါတဘီဘီစ့ၢ်ကီးန့ၣ်လီၤ. ပသရၣ်မုၣ်ဘျုး အဝဲဒၣ်မ့ၢ်သရၣ်မုၣ်တဂၤ အဝဲဒၣ်မုၢ်နၤခီဆူၣ်ထီၣ်လဲၣ် အမဲာ်ဖိဖျါကဆှီဒီး ဘၣ်ဆၣ်တၢ်ဃံတၢ်လၤဖိဒုးဖျါကဆှီဒီး လၢန့ၣ် ပထံၣ်ဘၣ်သရၣ်မုၣ်ဘျုး အဝဲဒၣ်ဘါသကိးတၢ်ဒီးပှၤကိးမုၢ်ဂီၤဒဲးစ့ၢ်ကီးန့ၣ်လီၤ. စံးဘျုးဘၣ်သရၣ်မုၣ်ဒီးအတၢ်အိၣ်ဖှိၣ်စ့ၢ်ကီးန့ၣ်လီၤ. မ့ၢ်နကပာ်ဖျါအသးဒ်လဲၣ်. မ့ၢ်တပာ်ဖျါယဲနာ်က့ ပဒီပုၢ်ဝဲၢ်မနိနိ နတပာ်ဖျါဒီးနသး ပဒီပုၢ်ဝဲၢ်မ့ၢ်အဲၣ်တၢ်မုာ် အဝဲန့ၣ် ပတံၤသရၣ်စၣ်ပၠီၣ်ညါ အတံၤသရၣ်စၣ်ပၠီၣ်ဒီးအညါကျၢၤန့ၣ်လ့မုၢ် အဖိမုၣ် အဖိတဃံးကျါန့ၣ် အဖိမုၣ်အပိာ်မုၣ်တဂၤ လၢမ့ၢ်အဲၣ်တၢ်မုာ် အဝဲဒၣ်အိၣ်ဝဲဒၣ်လၢအမဲရကၤစ့ၢ်ကီးန့ၣ်လီၤ. ဘါသကိးတၢ်ဒီးပှၤလၢတနံၤညါအံၤစ့ၢ်ကီးန့ၣ်လီၤ. သုမ့ၢ်ဖျါထီၣ်မး ယမၤသုတၢ်ကလိၤနီၤ, သုတဖျါဘျီကဲ ယကကိးကမၣ်ဘၣ်ဖုး စံးဘျုးဘၣ်ပဒီပုၢ်ဝဲၢ်အဲၣ်တၢ်မုာ် ကဲမတၤအိၣ်ဒ်လဲၣ် လၢ Zoom meeting ပူၤ အန့ၣ်မ့ၢ်ဝဲဒၣ် ပမၤမးဒံဒံ ပမၤမးမံမံလ့ ပဒ့မ့ၢ်အဲၣ်ခရံာ်ဟဲ ဒီးပမ့ၢ်ဒၣ်ပထံလၢ်ဝ့ညါအပြံသ့ၣ်တဖၣ် ဖိမုၣ်လၢမ့ၢ်ပဒ့မ့ၢ်နိလယၣ်ဝ့တဘျီခါဒ်မ့ၢ်ဒၣ် သးစၢ် လၢပမၤသကိးတၢ်ဖဲအခံဒ်အဝဲဒၣ်လဲၤတုၤလၢ Syracuse အဝဲဒၣ်ဒ်အိၣ်လၢကီၢ်အမဲရကၤစ့ၢ်ကီးန့ၣ်လီၤ. သးခုဒိၣ်မးလၢဘူၣ်သကိးဘါသကိးတၢ်ဒီးပှၤန့ၣ်လီၤ. ဟ့ၣ် တၢ်ဘျုးဒိၣ်မးမးနိ လၢ Facebook တကျါဒ်န့ၣ် ယတ highlight လၢၤဘၣ် ဘၣ်မနုၤသုဂီၢ်မးတဖျါန့ၣ် လၢယကွၢ်သ့သ့ၣ်တဖၣ်ဒီး ယကွၢ် တဖျါလၢၤနီၤ တၢ်ကျါတအဲၣ်ပှၤတဖျါလၢၤ သုတဖျါလီၤဝဲန့ၣ် ပကွၢ်သုပတသ့ၣ်ညါလၢၤ ဒ်လဲၣ်ဒ်လဲၣ် ဆၢဂ့ၤဆၢဝါဘၣ်သုကိးဒံနီၢ်ဂၤဒဲး အိၣ်ဒံးဧါ တဖျါလၢၤနီၤ မ့ၢ်တဖျါလၢၤအံၤက့ၤ တၢ်ဆၢကတီၢ်လၢပဒ့ခွါသရၣ်လါဒိၣ်ထူ လၢ ပဒ့ခွါသရၣ်ဟ့ၣ်သါ လၢအဝဲဒၣ်ကဟံးန့ၢ်က့ၤ ပှၤပၢၤလီၢ်ဆ့ၣ်နီၤ ဒီးတၢ်ရဲၣ်တၢ်ကျဲၤပကလဲၤသကိး ပျီပျီပာ်ပာ် ဘါထုကဖၣ်အါယၤဘါသကိးယွၤ ပျီပျီပာ်ပာ် အါယၤပါယၤဝံၤ ခဲကတၢ်ကတဲာ်ကတီၤ ပကအီၣ်သကိးအါယၤပါယၤ ယမါသံကွၢ်ယၤ နတဲနသးအီၣ်ဘူၣ်စိ ပတအီၣ်ဘူၣ်ဧါ မၤမနုၤပအီၣ်ဘူၣ်ဝံၤမးကတနွံလံ ပမ့ၢ်အီၣ်ဘူၣ်ပတအီၣ်ဘၣ်မ့ၢ်ဒ်သိးသိး တနံၤညါအံၤန့ၣ် ပဝဲသ့ၣ်တဖၣ် ဘူၣ်အီၤန့ၣ်ပဟံးမၤကတနွံဝံၤလံ အဃိတနံၤညါအံၤ တၢ်ဘူၣ်တၢ်ဘါပကဟံးန့ၢ်သကိး ဒ်သိးသိးခဲကစ့ၢ်ကီးန့ၣ်လီၤ. က့ၤပက့ၤက့ၤတၢ်ဆၢကတီၢ်ပှၤပၢၤလီၢ်ဆ့ၣ်နီၤ အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အကဲပကနၢ်ဟူဘၣ် တၢ်သးဝံၣ်တယုၢ် လၢပခီပှၤကရူၢ်န့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ် တခီပှၤကရူၢ်, ကရူၢ်ဖိကရူၢ်ကိးဂၤဒဲး လၢစံးထီၣ်ပတြၢၤမၤလၤကပီၤကစၢ်ယွၤလၢထါတၢ်သးဝံၣ်အမုာ်အဃိန့ၣ်လီၤ. အခဲအံၤန့ၣ် ပကလဲၤလၢဖိသၣ်သနၢၣ် အတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. တနံၤအံၤပှၤလၢကတဲန့ၢ်ပှၤတၢ်တဲ မ့ၢ်ဝဲဒၣ် ပဖိမုၣ်နီၢ်အဲၣ်နီဆၣ်မူ, ဒီးပှၤလၢကရူၢ်န့ၢ်ပှၤကစၢ်အကလုၢ်ကထါ လံာ်စီဆှံအဆၢသ့ၣ်တဖၣ်န့ၣ် မ့ၢ်ဝဲဒၣ် ဖိမုၣ်နီၢ်ထံခူၣ်ထူ, ဖိမုၣ်နီၢ်အဲၣ်စၢၤသွဲၣ်ၡံ, ဖိမုၣ်နီၢ်ရှ့ရၤ, ဒီးဖိခွါစီၤဆၣ်ဂ့ၤမုၢ်ထူ, ဒီးပဖိခွါစီၤဂၢၢ်ကျၢၤမူသ့ၣ်တဖၣ်န့ၣ်လီၤ. မ့ၢ်ဝံၤဒီးအဝဲသ့ၣ်ကပာ်ဖှိၣ် ဒီးစံးထီၣ်ပတြၢၤကစၢ်ယွၤလၢတၢ်သးဝံၣ်တယုၢ် ဒီးတၢ်ရဲၣ်တၢ်ကျဲၤခဲလၢာ်မ့ၢ်ဝံၤအလီၢ်ခံန့ၣ်ဒီး ပှၤလၢကဘါထုကဖၣ်ဆၢဂ့ၤဆၢဝါက့ၤ ဖိမုၣ်ဖိခွါကိးဒံနီၢ်ဂၤဒဲး လၢမ့ၢ်ဝဲဒၣ်ပဝဲၢ်မုၣ်သရၣ်မုၣ်ကဲဘျုးဖီန့ၣ်လီၤ. တနွံအံၤ ဖိမုၣ်ကတဲတၢ်တဲအခိၣ်တီမ့ၢ်ဝဲ တၢ်ဃူတၢ်ဖိးအတၢ်မၤနၢၤ, တၢ်စံးဝဲတဘျီ ပှၤခးတၢ်ဖိအိၣ်ဝဲတဂၤန့ၣ်လီၤ. ဘၣ်တနံၤ အဝဲစိာ်ထီၣ်အပှၢ်တစိ ဒီးလဲၤဆူပှၢ်ပူၤဒ်သိးကဃုမၤန့ၢ်ထိၣ်လီၤ. ဘၣ်အတီထံၣ်န့ၢ်ဝဲထိၣ်တဖုအဃုအီၣ်အဆၣ်လီၤ. ပှၤခးတၢ်ဖိတဂၤအံၤ လၢတၢ်သူၣ်ခုသးခုအပူၤ ထီၣ်ဝဲဆူသ့ၣ်ခံအလိၤ, ဒီးဘှဲၣ်လီၤန့ၢ်ထိၣ်တဖၣ်အဆၣ် ဒီးခိးခူသူၣ်ဝဲလၢသ့ၣ်လၣ်အကဆူးလီၤ. ထိၣ်တဖၣ်ထံၣ်ဘၣ်အဆၣ်ဒီး သူၣ်ခုသးခုဝဲဒီးဟဲအီၣ်သကိးဝဲလီၤ. ပှၤခးတၢ်ဖိတဂၤအံၤ ကတဲာ်ကတီၤထီၣ်အပှၢ် ဒီးလၢတၢ်ပလီၢ်သးအပူၤ ကွံာ်လီၤဝဲလၢထိၣ်တဖၣ်အဖီခိၣ်လီၤ. ဖဲညါဆၢကတီၢ် ထိၣ်တဖၣ်န့ၣ် ဂုာ်အီၣ်ဒၣ်အဆၣ်တပာ်သးလၢ ပှၤခးတၢ်ဖိတဂၤအံၤအပှၢ်အဃိ လီၤဘၣ်လၢပှၢ်ပူၤခဲလၢာ်လီၤ. ထိၣ်တဖၣ်ပျံၤတၢ်ဒိၣ်မး တယံာ်ဘၣ် ပှၤဒၢနုာ်အီၤဆူတြၢ်ပူၤဒီးပှၤက့ၤစိာ်အီၤလီၤ. ဖဲန့ၣ် ထိၣ်အခိၣ်တဘ့ၣ်တဲဘၣ်ထိၣ်အဂၤတဖၣ်, မၤယံာ်သုသးတဂ့ၤ, မၤချ့ချ့, ယမ့ၢ်ကိးထီၣ်တၢခံသၢန့ၣ် ပကယာ်ထီၣ်သကိးပဒံဆ့လၢာ်သး, ဒီးပကယူာ်ထီၣ်သကိးလၢသ့ၣ်အဂ့ၤတထူၣ်အခံ, ဒီးဖဲန့ၣ် ထိၣ်ခဲလၢာ်အၢၣ်လီၤအီၤခဲလၢာ်လီၤ. တုၤမ့ၢ်ထိၣ်အခိၣ်တဘ့ၣ်ကိးထီၣ်ဒီး ထိၣ်ခဲလၢာ်ယူာ်ထီၣ်သကိးဝဲ, ဒီးပှၢ်တစိပိာ်ထွဲစ့ၢ်ကီးအခံလီၤ. ထိၣ်တဖၣ်ပာ်လီၤအပှၢ်လၢသ့ၣ်ခံအလိၤ ဒီးပူၤဖျဲးဝဲလၢပှၤခးတၢ်ဖိအစုပူၤလီၤ. ထိၣ်တဖၣ်မ့ၢ်လၢဒိကနၣ်အခိၣ်အကလုၢ်, ဒီးယူာ်ထီၣ်သကိးဝဲဃူဃူဖိးဖိးအဃိ ပူၤဖျဲးလၢတၢ်ကီတၢ်ခဲန့ၣ်လီၤ. မ်ပကမ့ၢ်ဖိတဖၣ်လၢ ဒိကနၣ်အခိၣ်နၢ်မိၢ်ပၢ်အကလုၢ်, လၢတၢ်ဖံးတၢ်မၤပူၤ ပကမၤသကိးဃူဃူဖိးဖိးတက့ၢ်. လံာ်စီဆှံတဆၢစံးဖှါ အ့းဖ့းစူးအဆၢဒိၣ် 4 အဆၢဖိ 3, ဂုာ်ဟံးဃာ်သုသးတဖျၢၣ်ဃီ လၢတၢ်ဃူတၢ်ဖိးအတၢ်စၢဃာ်အပူၤတက့ၢ်. တၢ်ဘျုး. ဖံလံးပံးအခိၣ် 4 အဆၢဖိ 4, တၢ်ကျဲအဆၢဖိတဘိ ကီတက့ၢ် စံးဒီးတၢ်ခုက့ၤ. ယိၤဟၣ်အဆၢဒိၣ် 6 အဆၢဖိ, ယိၤဟၣ်အဆၢဒိၣ် 6 အဆၢဖိ, ရိမ့ၤအဆၢဒိၣ် 6 အဆၢဖိ 23, ကၤအဂ့ၢ်ဒ်အံၤ, တၢ်ဒဲးဘးအပူၤလၢန့ၣ်မ့ၢ်တၢ်သံလီၤ. သုမ့ၢ်အဲၣ်ယၤဒီး တိၢ်န့ၢ်တၢ်ဘၣ်တက့ၢ်. ယိၤဟၣ်အဆၢဒိၣ် 11 အဆၢဖိ 10. စံးဆၢတၢ်မိၢ်မိၢ်န့ၣ် ဘိးဃာ်ဝံၤတၢ်သးထီၣ်လီၤ. မ့မ့ၢ်တၢ်ကတိၤဆါန့ၣ် ထိၣ်ဟဲတၢ်သးထီၣ်လီၤ. ကတိၤဒိအဆၢဒိၣ် 15 အဆၢဖိ 1. ပှၤလၢကူၣ်တၢ်သ့န့ၣ် သးကူအပၢ်လီၤ. မ့မ့ၢ်ဖိခွါလၢအဂီၢ်န့ၣ် မ့ၢ်တၢ်သးအိၣ်လၢမိၢ်လီၤ. ကတိၤဒိအဆၢဒိၣ် 10 အဆၢဖိ 1. ဃ့ယွၤတၢ်ဆိၣ်ဂ့ၤ, အိၣ်လၢမူခိၣ်ပၢ်ဧၢ, မ်နမံဘၣ်တၢ်ပာ်လၤပာ်ကပီၤစိၤစိၤဃၣ်ဃၣ်န့ၣ်တက့ၢ်. စံးဘျုးစံးဖှိၣ်ဘၣ်ကစၢ်ဒိၣ်မးလၢပတၢ်အိၣ်မူပူၤ, နဆိၣ်ဂ့ၤပှၤ, နလဲၤဃုာ်တၢ်ဒီးပှၤလၢပတၢ်အိၣ်မူပူၤ, မုၢ်နံၤမုၢ်သီသ့ၣ်တဖၣ် တသီဘၣ်တသီ ပပူၤဖျဲးဒီးတၢ်ကီတၢ်ခဲ, တၢ်မၤတံာ်တာ်ကလုာ်ကလုာ်မျိုးမျိုး, ဒီးဒ်န့ၣ်အသိး ပအိၣ်ဒီးတၢ်သူၣ်သဘျ့သးသဘျ့, ပအိၣ်ဒီးတၢ်ခွဲးတၢ်ယာ်ဒ်သိးပကဘူၣ်ထီၣ်ဘါထီၣ်ဘၣ်နၤန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီး လၢပအိၣ်ဒီးတၢ်ဘူၣ်တၢ်ဘါ, ဒီးဒ်န့ၣ်အသိးမ့ၢ်ဝဲဒၣ် ပဆီၣ်တံၢ်သီတၢ်အိၣ်ဖှိၣ် မုၢ်နံၤပှဲၤထီၣ်ဝဲ 22 ဝီတဝီ, တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. လၢအကျါန့ၣ် တၢ်ရဲၣ်တၢ်ကျဲၤအကျါန့ၣ် ပဝဲဖိမုၣ်ဖိခွါသ့ၣ်တဖၣ် အိၣ်ဒီးတၢ်ရဲၣ်တၢ်ကျဲၤ တၢ်ခွဲးတၢ်ယာ်လၢ အဝဲသ့ၣ်မၤလၤမၤကပီၤ စံးဘျုးစံးထီၣ်ပတြၢၤကစၢ်, ဒီးဒ်န့ၣ်အသိးအိၣ်ဒီးတၢ်ဒ့တၢ်အူသ့ၣ်တဖၣ်, အဃိဒီးပစံးဘျုးစံးဖှိၣ်ဘၣ်ကစၢ် ပဖိသ့ၣ်တဖၣ် အတၢ်အိၣ်မူပူၤ အိၣ်ဘၣ်ဒီးတၢ်ခွဲးတၢ်ယာ်လၢ အိၣ်မူမၤလၤမၤကပီၤဘၣ်နၤ လၢကျဲတဘိဒ်အံၤအဃိန့ၣ်လီၤ. ဒီးဒ်န့ၣ်အသိးန့ၣ် ပဃ့ဒၣ်လၢ ပဖိသ့ၣ်တဖၣ် ကစၢ်ကဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်အတၢ်အိၣ်မူ, ကအိၣ်ဒီးတၢ်အိၣ်ဆူၣ်အိၣ်ချ့, တၢ်ဂံၢ်တၢ်ဘါ လၢနီၢ်ခိနီၢ်သးခံမုၢ်ခံကထြၢလၢ ခိးတြီကွံာ်တၢ်ဆူးအၢဆါသီကလုာ်ကလုာ်မျိုးမျိုး လၢအဝဲသ့ၣ်အဂီၢ်, ဒီးဒ်န့ၣ်အသိး ကအိၣ်ဘၣ်ဒီး မိၢ်ပၢ်သရၣ်သမါ လၢသိၣ်လိအီၤလၢကစၢ်ကျဲထူကျဲယွၤ ကစၢ်အတၢ်မ့ၢ်တၢ်တီသ့ၣ်တဖၣ်, ဒီးအဝဲသ့ၣ်ကအိၣ်ဒီးနီၢ်သးတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးဒ်န့ၣ်အသိး လၢနီၢ်ခိတကပၤစ့ၢ်ကီး ဒ်အဆၢကတီၢ်ဒၣ်ဝဲ, ဒ်အတီၤဒၣ်ဝဲ, ဒ်တၢ်ခွဲးတၢ်ယာ်အိၣ်ဒီးအီၤအသိးစ့ၢ်ကီးန့ၣ် ကမၤလိမၤဖျိဘၣ်အတီၤလၢနီၢ်ခိသ့ၣ်တဖၣ်ကအိၣ်ဒီး တၢ်သ့ၣ်ညါတၢ်သးဆး တၢ်ကူၣ်ဘၣ်ကူၣ်သ့လၢလၢပှဲၤပှဲၤ ကသ့အဂီၢ်ပၢ်ဧၢ, ဆိၣ်ဂ့ၤဘၣ်ပဖိပလံၤသ့ၣ်တဖၣ်, ဒီးကမ့ၢ်ဖိသ့ၣ်တဖၣ်လၢ အဲၣ်နၤပျံၤနၤယီၣ်ပာ်ကဲနၤ လဲၤတၢ်လၢကစၢ်အဂံၢ်ဘါ သ့ၣ်ညါနၤလၢအတၢ်အိၣ်မူအပူၤ, ဒီးကသ့အိၣ်မူ မၤလၤကပီၤ မိၢ်ပၢ်လၤကပီၤတကးဘၣ် ကစၢ်လၤကပီၤလၢတၢ်အိၣ်မူကိးဂၤဒဲး ကသ့အဂီၢ်ဆိၣ်ဂ့ၤသးကညီၤဘၣ်အဝဲသ့ၣ်, ဒီးဒ်န့ၣ်အသိး ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်မိၢ်ပၢ် လၢတၢ်ဟံးစုနဲၣ်ကျဲအီၤခဲလၢာ်စ့ၢ်ကီးန့ၣ် ကအိၣ်ဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ဒီးတၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်လၢပှဲၤဘၣ်ဘျုးဘၣ်ဖှိၣ်ဘၣ်ဆိၣ်လၢတၢ်အိၣ်မူတၢ်ဖံးတၢ်မၤအပူၤ, တၢ်လုၢ်အီၣ်သးသမူကျိၤကွာ်ခဲလၢာ် ကဘၣ်လီၤဘၣ်စးစ့ၢ်ကီး, ဒီးဒ်န့ၣ်အသိး ပအိၣ်ဒီးသရၣ်သရၣ်မုၣ်သ့ၣ်တဖၣ်လၢ ပဟံးစုနဲၣ်ကျဲအီၤခဲလၢာ်တဂၤဘၣ်တဂၤစ့ၢ်ကီး ကစၢ်ကဟ့ၣ်ပှၤ တၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ် ပကအိၣ်ဒီးတၢ်သူၣ်အိၣ်သးအိၣ်ဖိသ့ၣ်တဖၣ် လၢတၢ်ဟ့ၣ်ခီဟ့ၣ်နီၤဖိသ့ၣ်တဖၣ်အံၤ, ဒီးကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢပဝဲခံခီယာ်ဘး လၢတၢ်အိၣ်မူတၢ်ဒိၣ်ထီၣ်ဒ်ကသ့အဂီၢ်ပၢ်ဧၢ, ဆိၣ်ဂ့ၤသးကညီၤဘၣ်ပှၤ, ဒီးကွၢ်ကပၤပတၢ်ဂံၢ်စၢ်ဘါစၢ်ခဲလၢာ် တၢ်ဆၢကတီၢ်အိၣ်လီၤတဲာ်ပာ်လီၤလၢကစၢ်အစုပူၤန့ၣ်လီၤ. လၢနဖိခွါယ့ၣ်ၡူးခရံာ်မံၤဃ့ဒီးစံးဘျုးနၤလီၤပၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤပကနၢ်ဟူဘၣ်ကဒီး တၢ်သးဝံၣ်အသီတယုၢ်လၢ စီၤခၣ်ဒၢကရူၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤပကလဲၤလၢတၢ်ထုကဖၣ်အဆၢကတီၢ်လီၤ. တနံၤညါအံၤပှၤလၢကဆှၢပှၤလၢတၢ်ထုကဖၣ်န့ၣ်ဒီး မ့ၢ်ဝဲဒၣ် ပညါသရၣ်မုၣ်တဝါခူၣ်ဖီန့ၣ်လီၤ. အဆိကတၢၢ် ပကသးဝံၣ်တၢ်ထုကဖၣ်တၢ်သးဝံၣ်ထဲနီၣ်ဂံၢ် 1 တဆၢ မ့ၢ်ဝံၤဒီး သရၣ်မုၣ်ကဘါထုကဖၣ်တၢ်, တၢ်ထုကဖၣ်မ့ၢ်ဝံၤ ပကဆီၣ်ထွဲသကိးလၢဒိကနၣ်စၢ်ဧၢ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ, ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ် ယသးဒီးတၢ် တၢ်ကီတၢ်ခဲ မ့ၢ်ဘၣ်ယၤလီၤ, ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ် အဆၢကတီၢ် ပဃ့ဘါထုကဖၣ်. တုၤယွၤဃၣ်ကဒါက့ၤစံယိၣ်တၢ်ကဲကုၢ်ဒီး ပမၤအသးဒ်ပှၤလၢအမံမီၢ်တၢ်အသိးန့ၣ်လီၤ. တနံၤတစုပထးခိၣ်ပှဲၤဝဲဒီးတၢ်နံၤတၢ်အ့, ဒီးပသးပှဲၤဝဲဒီးတၢ်သးဝံၣ်တဖၣ်လီၤ. တနံၤတစုအဝဲသ့ၣ်တဖၣ်န့ၣ် စံးလၢပှၤကလုာ်တဖၣ်အကျါ, ယွၤမၤတၢ်အဒိၣ်တဖၣ်လၢအဂီၢ်လီၤ. ယွၤမၤတၢ်အဒိၣ်တဖၣ်လၢပဂီၢ်, ဒီးပသးခုလၢအဃိလီၤ. တၢ်ဘျုးတၢ်ဖှိၣ်ကစၢ် ပၢ်စီဆှံယွၤဧၢ, လၢသးဒီဖျၢၣ်သးခုစံးဘျုးစံးဖှိၣ်က့ၤကစၢ်အဘျုးအဖှိၣ်ဒိၣ်မး, မ့ၢ်ဂ့ၢ်ဒ်လဲၣ် ပူၤကွံာ် 22 နံၣ်အတၢ်လဲၤခီဖျိလၢ ပထံၣ်မှံက့ၤ, ဒီးတကတီၢ်ညါအံၤစ့ၢ်ကီး ဒ်ပထံၣ်ဘၣ်အံၤတၢ်ဟူးတၢ်ဂဲၤတဖၣ်အဃိဒီး မ့ၢ်တၢ်လၢမၤမုာ်ပသးဒိၣ်မး, ဒီးပနာ်လၢတနံၤအံၤစ့ၢ်ကီး ပခိၣ်ပနၢ်လၢအပူၤကွံာ်သ့ၣ်တဖၣ် လၢတနံၤအံၤန့ၣ် အဝဲသ့ၣ်အိၣ်လၢမူခိၣ်ကကွၢ်လီၤပှၤပှဲၤဒီးတၢ်သးခု ခီဖျိလၢတၢ်ထံၣ်ဘၣ် တၢ်အိၣ်ဖှိၣ်အတၢ်က့ၤအဂီၤအတၢ်အိၣ်ဖျါအသးအဃိဒီး မ့ၢ်တၢ်သးခုလၢအဝဲအဂီၢ်သပှၢ်တၢၢ်န့ၣ် ပသမၢတသ့ဘၣ်. ပစံးဘျုးကစၢ်လၢမၤတၢ်အဒိၣ်လၢပတၢ်အိၣ်ဖှိၣ်အဂီၢ်, ဒီးမိၢ်ပၢ်ဖံဖုသ့ၣ်တဖၣ် လဲၤပူၤကွံာ်သနာ်က့ လၢအဝဲသ့ၣ်အတၢ်ကျဲးစၢးဒီးအဝဲသ့ၣ်အတၢ်ဟ့ၣ်တ့ၢ်အဃိဒီး ပစံးထီၣ်ပတြၢၤက့ၤယွၤဒိၣ်မး, မ်ယွၤအမံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ပၢ်ယွၤဧၢ, 22 နံၣ် တနံၤညါအံၤပထံၣ်ဘၣ်လၢတၢ်အိၣ်အသး, တၢ်လၢပခိၣ်ပဃၢၤ လီၤပှီၢ်ဝးတရံးသနာ်က့ ကစၢ်ယွၤမၤဂၢၢ်မၤကျၢၤဒံးပမိၢ်တၢ်အိၣ်ဖှိၣ်အဃိဒီး ချုးန့ၢ်ဘၣ် နံၤတနံၤအပှဲၤဒီးတၢ်သးခု ဒီးမုာ်သးပှၢ်ဒိၣ်မး ဖဲလၢပအိၣ်ဘၣ်လၢကစၢ်အဂီၢ်ပူၤဒ်အံၤအဃိဒီးတၢ်ဘျုးဒိၣ်မးန့ၣ်လီၤ. တနံၤအံၤ ပနာ်လၢကစၢ်အတၢ်ဆိၣ်ဂ့ၤအဃိဒီး တၢ်အိၣ်ဖှိၣ်ဖိသ့ၣ်တဖၣ်လၢလီၢ်ယံၤလီၢ်ဘူး ပာ်ဖှိၣ်ထီၣ်ဘၣ်အသး, ဒီးသမံသပျီသ့ၣ်တဖၣ်စ့ၢ်ကီးလၢတၢ်သးတဖျၢၣ်ဃီ, ပအိၣ်သကိးဘၣ်လၢယွၤအဂီၢ်ပူၤဒ်အံၤအဃိဒီး ပနာ်လၢကစၢ်အတၢ်ကတဲာ်ကတီၤအဃိ ပစံးထီၣ်ပတြၢၤယွၤလၢမၤဂ့ၤပှၤလၢကျဲကိးကပၤဒဲးအံၤအဃိန့ၣ်လီၤ. မ်ယွၤအမံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ပၢ်ယွၤဧၢ, လၢ 22 နံၣ်အတၢ်လဲၤအပူၤ ကစၢ်စိာ်ဆှၢတ့ၢ်လံပမိၢ်တၢ်အိၣ်ဖှိၣ်တဖုအံၤ တၢ်ကွၢ်ဆၢၣ်မဲာ်အါမး သနာ်က့ဒီးခိၣ်နၢ်သ့ၣ်တဖၣ်စ့ၢ်ကီးတဖုဝံၤတဖု ဟ့ၣ်လီၤအသးအဃိဒီး တုၤလၢတနံၤညါအံၤပထံၣ်ဘၣ်လၢ တၢ်မူထီၣ်ဂဲၤထီၣ်ဒိၣ်ထီၣ်ထီထီၣ် ဒ်ပနၢ်ဟူဘၣ်အသိး တၢ်စးထီၣ်န့ၣ်ကအိၣ်ဒၣ် 30 လီၤ. ခဲလၢ 300 ဘျဲၣ်အဃိဒီး ပစံးထီၣ်ပတြၢၤက့ၤယွၤလၢမၤတၢ်အဒိၣ်လၢပတၢ်အိၣ်ဖှိၣ်အဂီၢ်အဃိလီၤ. ပနာ်စ့ၢ်ကီးလၢခါကဟဲစ့ၢ်ကီး နံၣ်သီလါသီ ဆၢကတီၢ်အသီ 22 လဲၤဒီး 23 ကဟဲစိာ်န့ၢ်ဒံး တၢ်အိၣ်ဖှိၣ်ခိၣ်နၢ်တဖၣ် တၢ်အိၣ်ဖှိၣ်ဖိသ့ၣ်တဖၣ်လၢတၢ်ဃူတၢ်မုာ် တၢ်အီၣ်ကုၢ်အီပှဲၤကသ့အဂီၢ်န့ၣ် ပနာ်သပှၢ်ပှၢ်လၢယွၤကမၤပှဲၤက့ၤစ့ၢ်ကီးန့ၣ်လီၤ. ဒ်တၢ်အိၣ်ဖှိၣ်တဖုအသိး ပအိၣ်ဒီးပတၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်သရၣ် လၢပှၤဘၣ်မူဘၣ်ဒါသ့ၣ်တဖၣ်လၢတၢ်အိၣ်ဖှိၣ်ဒိၣ်ထီၣ်အဂီၢ်ကဘၣ်မၤသကိးတၢ်လီၤ. ကစၢ်ကဆိၣ်ဂ့ၤက့ၤ တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်ခိၣ်နၢ် ကမံးတံာ် ပှၤဘၣ်မူဘၣ်ဒါခဲလၢာ် ကပှဲၤဒီးတၢ်ဂံၢ်တၢ်ဘါလၢနီၢ်ခိ, ကပှဲၤဒီးတၢ်ဂံၢ်တၢ်ဘါလၢနီၢ်သး, ဒီးတၢ်ထံၣ်သီတၢ်ကျဲးစၢးအါထီၣ်လၢဘီမုၢ်တၢ်သးခုကစီၣ်ကဒိၣ်ထီၣ်အဂီၢ်န့ၣ် ဒုးထံၣ်အဝဲသ့ၣ် ဒုးနၢ်ပၢၢ်အဝဲသ့ၣ် ဒီးပၢၤက့ၤအဝဲသ့ၣ်လၢယွၤအသးစီဆှံ, ဒီးလၢတၢ်ပာ်စီဆှံသကိးသး လၢတၢ်ဃူတၢ်ဖိးအဃိဒီး တ တၢ်ဒိၣ်ထီၣ်ထီထီၣ်ကအိၣ်ဒံးဝဲလၢပတၢ်အိၣ်ဖှိၣ်တဖုကသ့န့ၣ် ဆိၣ်ဂ့ၤက့ၤပခိၣ်ပနၢ် ပှၤဘၣ်မူဘၣ်ဒါကိးဒ်နီၢ်ဂၤဒဲးန့ၣ်တက့ၢ်. ဒီးဒ်တၢ်အိၣ်ဖှိၣ်တဖုအသိးအိၣ်စ့ၢ်ကီးဒီး ဝဲၤကျိၤအတၢ်ဖံးတၢ်မၤသ့ၣ်တဖၣ်အံၤစ့ၢ်ကီးန့ၣ်လီၤ. ပိာ်မုၣ်ဝဲၤကျိၤ, ပိာ်ခွါဝဲၤကျိၤ, ခးတၢ်ဝဲၤကျိၤ, သးစၢ်ဝဲၤကျိၤအိၣ်ဝဲအသိးန့ၣ် ပခိၣ်ပနၢ်သ့ၣ်တဖၣ်စ့ၢ်ကီးလၢတၢ်မၤသကိးအပူၤ ကစၢ်ကအိၣ်ဒီးအဝဲသ့ၣ် ကစၢ်ကဟ့ၣ်ဂံၢ်ဘါအဝဲသ့ၣ် ဝဲၤကျိၤတခါဘၣ်တခါအတၢ်ဖံးတၢ်မၤစ့ၢ်ကီး ကဒိၣ်ထီၣ်ထီထီၣ်ဝဲဒီးပမိၢ်တၢ်အိၣ်ဖှိၣ်အံၤ ကမူထီၣ်ဂဲၤထီၣ်ကဒိၣ်ထီၣ်ထီထီၣ်ကသ့န့ၣ် ဆိၣ်ဂ့ၤက့ၤဝဲၤကျိၤခိၣ်နၢ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပစံးဘျုးကစၢ်ဒိၣ်မးလီၤ. လၢတၢ်အိၣ်ဖှိၣ်ဒိၣ်ထီၣ်ထီထီၣ်အဃိဒီးအိၣ်စ့ၢ်ကီးဒီး တၢ်ဖံးသကိးမၤသကိးခီဖျိ တၢ်မၢလီၤသ့ၣ်တဖၣ်အံၤစ့ၢ်ကီးန့ၣ်လီၤ. တၢ်မၢလီၤခံတီၤအံၤစ့ၢ်ကီး ပှၤတၢ်ဘၣ်လီၢ်ဘၣ်စးလၢဒူသဝီ, တၢ်ဘၣ်လီၢ်ဘၣ်စးလၢတၢ်အိၣ်တၢ်ဆိး မ့ၢ်တဂၢၢ်တကျၢၤသနာ်က့ ကစၢ်မ့ၢ်တ့ၢ်လံတၢ်ဂၢၢ်တၢ်ကျၢၤအဃိဒီးပနာ်လၢ ကစၢ်ကဆိၣ်ဂ့ၤက့ၤပတၢ်မၢဖိသ့ၣ်တဖၣ်, ဒီးတၢ်ဘၣ်ထွဲတုၤအိၣ်သးကအိၣ်ဝဲ, ဒီးတၢ်ဘူၣ်ထီၣ်ဘါထီၣ်မ့ၢ်တတုၤသနာ်က့ ကအိၣ်ဆၢကတီၢ်ဒဲးလၢတၢ်ဘၣ်ထွဲတုၤအိၣ်အဃိဒီး တၢ်ဒိၣ်ထီၣ်ထီထီၣ်ကအိၣ်စ့ၢ်ကီးလၢပတၢ်မၢလီၤအံၤန့ၣ် ဆိၣ်ဂ့ၤက့ၤတၢ်မၢလီၤခံတီၤအံၤ ဃုာ်ဒီးခိၣ်နၢ်ဒီး ဒူဖိသဝီဖိခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ပသးခုစံးဘျုးကစၢ်ဒိၣ်ဒိၣ်ကလဲာ်လီၤ. တၢ်မၢလီၤသီကအိၣ်ထီၣ်ဝဲတတီၤ ကမ့ၢ်လၢပှၤကလုာ်ဂၤအကျါ, အဝဲအံၤစ့ၢ်ကီးမ့ၢ်တၢ်မၤဂ့ၤတမံၤအဃိဒီးကစၢ်ဧၢ, ဆိၣ်ဂ့ၤက့ၤတၢ်အိၣ်ဖှိၣ်အတၢ်သုးတၢ်ကျဲၤ ကဘၣ်တၢ်စးထီၣ်တ့ၢ်လံအဃိဒီး ခိၣ်နၢ်လၢလဲၤတီကရိၣ်မဲစ့ၢ်ကီး ယွၤကအိၣ်ဒီးအဝဲသ့ၣ်, ယွၤကဖှူဝဲသ့ၣ်လၢယွၤအသးစီဆှံ, တၢ်စံးတၢ်ကတိၤ တၢ်အိၣ်မူသကဲးပဝး ကဲထီၣ်တၢ်ကပီၤဖိနီၢ်နီၢ်ကသ့န့ၣ် ဆိၣ်ဂ့ၤက့ၤ တၢ်မၢလီၤအံၤလၢတၢ်ကဖံးမၤသကိး, ဒီးအစးတၢ်လၢအစးခီၣ်ထံး မ့မ့ၢ်တၢ်ဆံးသနာ်က့ ပသ့ၣ်ညါလၢတၢ်ဒိၣ်ထီၣ်ကအိၣ်ဝဲလၢကစၢ်တၢ်ဆိၣ်ဂ့ၤအဃိလီၤ. ဆိၣ်ဂ့ၤဆိၣ်ဝါက့ၤ ဖိဒံဖိသၣ် လၢအဝဲသ့ၣ်ကမၤလိတၢ်သ့ၣ်တဖၣ်စ့ၢ်ကီး ကန့ၢ်ဘၣ်စ့ၢ်ကီးထူကလုၢ်ကထါ နီၢ်နီၢ်ကသ့န့ၣ် ဆိၣ်ဂ့ၤက့ၤအူယဒီးတၢ်မၢလီၤအံၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်တၢ်အိၣ်ဖှိၣ်အသိး ပအိၣ်စ့ၢ်ကီးဒီးတၢ်အိၣ်ဖှိၣ် ခရံာ်ဖိဟံၣ်ဒူၣ်ဃီထၢတဖၣ်န့ၣ်လီၤ. ခရံာ်ဖိဟံၣ်ဒူၣ်ဃီထၢကိးဒူၣ်ဒဲး ကမ့ၢ်ဟံၣ်ဒူၣ်ဃီထၢလၢအဲၣ်ယွၤ, တီဒီးကစၢ်ယွၤ, တီဒီးအတၢ်အၢၣ်လီၤအဃိဒီး လၢတၢ်သးခုမၤသကိးတၢ်ဒီးမိၢ်တၢ်အိၣ်ဖှိၣ်အဃိဒီး တၢ်အိၣ်ဖှိၣ်တၢ်ဖံးတၢ်မၤကဒီးလၢခရံာ်ဖိဟံၣ်ဒူၣ်ဃီထၢအဃိန့ၣ် ဆိၣ်ဂ့ၤက့ၤခရံာ်ဖိဟံၣ်ဒူၣ်ဃီထၢကိးဒူၣ်ဒဲးလၢပတၢ်အိၣ်ဖှိၣ်အပူၤ, ဒီးတဘျီဃီစ့ၢ်ကီးဒ်ဟံၣ်ဒူၣ်ဃီထၢအသိးန့ၣ် ကယဲၢ်စုတန့ၢ်တၢ်ဖံးတၢ်မၤစ့ၢ်ကီး ကမၤလၢယွၤအလၤကပီၤကဲစိာ်တၢ်ဘျုးတၢ်ဆိၣ်ဂ့ၤစ့ၢ်ကီးန့ၣ်တက့ၢ်. တၢ်အိၣ်ဖှိၣ်ဖိအိၣ်ယံၤတနီၤ အိၣ်ဘူးတနီၤလီၤ. ဖဲအိၣ်တၢ်လီၢ်တပူၤလၢ်လၢ် ကမူလၢယွၤအလၤကပီၤအဂီၢ်, ဖဲအိၣ်တၢ်လီၢ်တပူၤလၢ်လၢ် ကမ့ၢ်တၢ်ကပီၤဖိ, ဆိၣ်ဂ့ၤက့ၤတၢ်အိၣ်ဖှိၣ်ဖိလၢလီၢ်ယံၤသ့ၣ်တဖၣ် အတၢ်အိၣ်တၢ်ဆိးအတၢ်ဖံးတၢ်မၤ ဃုာ်ဒီးလၢပဝဲလၢအိၣ်လၢလီၢ်ဘူးသ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဒ်တၢ်အိၣ်ဖှိၣ်တဖုအသိးအိၣ်စ့ၢ်ကီးဒီး တၢ်အိၣ်ဖှိၣ်သူၣ်က့သးပှၢ်ဒ်မ့ၢ် ဖံဖုသူၣ်က့သးပှၢ်တဖၣ်စ့ၢ်ကီးန့ၣ်လီၤ. ယွၤကဟ့ၣ်ဂံၢ်ဟ့ၣ်ဘါဒ်ဖံဖုသူၣ်က့သးပှၢ်တဖၣ်, အဝဲသ့ၣ်ဒ်တဘျီမၤတ့ၢ်လံဝဲအဂ့ၤကတၢၢ်အသိးန့ၣ်, ခဲအံၤဒ်ဒီး မ့ၢ်တတုၤထီၣ်ဘးသနာ်က့ ပသ့ၣ်ညါလၢတၢ်ထုကဖၣ်န့ၣ် အဝဲသ့ၣ်ဆီၣ်ထွဲဒံးဝဲ ဖိသ့ၣ်တဖၣ်အဃိဒီး ကစၢ်ကမၤမံမၤမုာ်ဒ်ဖံဖုသူၣ်က့သးပှၢ်တဖၣ်အသူၣ်အသးစ့ၢ်ကီးတက့ၢ်. ဆိၣ်ဂ့ၤက့ၤသူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီး ကမ့ၢ်ခါဆူညါခိၣ်နၢ်လုၢ်ဒိၣ်ပှ့ၤဒိၣ် ပၢပၢၤက့ၤအဝဲသ့ၣ် ဒုးပူၤဖျဲးအဝဲသ့ၣ်လၢတၢ်လ့ပစီတၢ်အၢတၢ်သီစ့ၢ်ကီးတက့ၢ်. ဖိဆံးသ့ၣ်တဖၣ်စ့ၢ်ကီး ခဲမုၢ်ဆ့ၣ်တၢ်ခိၣ်ခါတၢ်မၤလိကစးထီၣ်လၢအဝဲသ့ၣ်အဂီၢ် မ့ၢ်တၢ်ခွဲးတၢ်ယာ်ဖးဒိၣ်စ့ၢ်ကီးအဃိဒီး ဒ်ခိၣ်နၢ်တၢ်အိၣ်ဖှိၣ်သုးကျဲၤတ့ၢ်အသိးန့ၣ် ဖိသၣ်တဖၣ်စ့ၢ်ကီး ကသးခုမၤလိတၢ် ကသးခုမုာ်လၤလၢယွၤအပူၤ, ဒီးတၢ်ခိၣ်ခါတၢ်မၤလိဒီကတီၢ်ညါစ့ၢ်ကီး ကလဲၤအသးဂ့ၤဂ့ၤဘၣ်ဘၣ် ဆိၣ်ဂ့ၤက့ၤတၢ်ရဲၣ်တၢ်ကျဲၤတမံၤအံၤစ့ၢ်ကီးန့ၣ်တက့ၢ်. လၢတၢ်အိၣ်ဖှိၣ်ပူၤစ့ၢ်ကီး အိၣ်ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်အံၤစ့ၢ်ကီးန့ၣ်လီၤ. ပှၤလၢဘၣ်ဆူးဘၣ်ဆါသ့ၣ်တဖၣ်အံၤစ့ၢ်ကီး တဂီၤတဂီၤဘၣ်ပနၢ်ဟူ ပသရၣ်ယၢၤထီၣ်ဝဲအမံၤ ပဝဲဒုးပယၢၤထီၣ်တဘၣ်သနာ်က့ ကစၢ်သ့ၣ်ညါအဃိဒီးကစၢ်ဧၢ, လၢဟံၣ်မ့ၢ်ဂ့ၤ, လၢတၢ်ဆါဟံၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤက့ၤပှၤဘၣ်ဆူးဘၣ်ဆါသ့ၣ်တဖၣ်, ဒီးခီဖျိကသံၣ်ကသီထံနိယွၤအတၢ်ဆိၣ်ဂ့ၤ ကဒိးန့ၢ်ဘၣ်က့ၤတၢ်ဘျုးက့ၤဘျါက့ၤ မ့ၢ်ပတၢ်ဃ့ထုကဖၣ်စ့ၢ်ကီး လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်န့ၣ်လီၤ. ဒီးကစၢ်အဘျုးအတၢ်ဆိၣ်ဂ့ၤအဃိဒီးလၢကၠိကရၢၢ်အံၤစ့ၢ်ကီး ပဒီပုၢ်ဒီဝဲၢ်သ့ၣ်တဖၣ် လၢထံကီၢ်အတၢ်ဟူးတၢ်ဂဲၤအဃိသတး ဟဲအိၣ်ကဒုအါမးစ့ၢ်ကီး အဝဲသ့ၣ်စ့ၢ်ကီးအိၣ်သကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိး အိၣ် အိၣ်လၢတၢ်အဲၣ်ထူအဲၣ်ယွၤအဃိဒီး လဲၤခီဖျိတ့ၢ်လံနံၣ်သ့ၣ်တဖၣ်အသိးန့ၣ် ခါကဟဲစ့ၢ်ကီးကလဲၤခီဖျိဘၣ်ဂ့ၤဂ့ၤဘၣ်ဘၣ်, ဆိၣ်ဂ့ၤက့ၤပဒီပုၢ်ဒီဝဲၢ်လၢဟဲအိၣ်ကဒုဖဲအံၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပသးခုစံးဘျုးကစၢ်ဒိၣ်မး လၢပဝဲသ့ၣ်လၢပအိၣ်ဘၣ်လၢလီၢ်ကဝီၤဖဲအံၤသ့ၣ်တဖၣ် ပအီၣ်ဘၣ်အီဘၣ်လၢလၢပှဲၤပှဲၤ ပအိၣ်ဘၣ်ဘုၣ်ဘုၣ်ခုၣ်ခုၣ်လီၤ. ပသ့ၣ်နီၣ်ထီၣ်က့ၤစ့ၢ်ကီး ပဒီပုၢ်ဒီဝဲၢ် လၢတတုၤဆူလီၢ်ကဝီၤဖဲအံၤတဖၣ် ပတၢ်ဟူ တၢ်အီၣ်တၢ်အီတတုၤအိၣ်ဝဲ, တၢ်လီၤတနီၤဒၣ်လဲာ်ထံတအိၣ်ဘၣ်. အဃိဒီးပသ့ၣ်နီၣ်က့ၤပဒီပုၢ်ဒီဝဲၢ်သ့ၣ်တဖၣ်အံၤစ့ၢ်ကီးလီၤ. ဒ်ပအိၣ်မုာ်ဆိးပၢၤဘၣ်အသိး အဝဲသ့ၣ်ကမ့ၢ်တၢ်ဒ်သိးပှၤအသိးန့ၣ် ကစၢ်ကမၤတၢ်ဒိၣ်ဒိၣ်မုၢ်မုၢ်စ့ၢ်ကီး, ဒ်သိးကဒိးန့ၢ်ဘၣ်ဒံးတၢ်အီၣ်တၢ်အီ, ကဒိးန့ၢ်ဘၣ်ဒံးတၢ်အိၣ်ကဒု, ကဒိးန့ၢ်ဘၣ်ဒံးထံအိၣ်နိအိၣ်လၢ ကဆိးကါဝဲအဂီၢ်န့ၣ် မ့ၢ်ပတၢ်လိၣ်ဘၣ်နီၢ်နီၢ်ကစၢ်လီၤ. သးကညီၤကွၢ်က့ၤအဝဲသ့ၣ်, ဒီးကဲထီၣ်ဆိမိၣ်ဟူစီၤမိၢ်ပှၢ်အဂ့ၤကတၢၢ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပသ့ၣ်နီၣ်ဆၢဂ့ၤဆၢဝါစ့ၢ်ကီး ပခိၣ်ပနၢ်လၢသးအိၣ်ပၢထံပၢကီၢ်လီၤ. လၢကစၢ်အတၢ်ဃုထၢတ့ၢ်အဝဲသ့ၣ်ဒီး ပနာ်လၢကစၢ်ကမၤတၢ်လၢအဝဲသ့ၣ်အပူၤစ့ၢ်ကီး, သးမုၢ်စီဆှံကနဲၣ်ကျဲ, သးမုၢ်စီဆှံကမၤကပုာ်လီၤက့ၤအသးအဃိသတး တၢ်ဒိစၢ်သး တၢ်အဲၣ်ထံဖိကီၢ်ဖိကအိၣ်က့ၤဒီး တၢ်ခဲလၢာ်ကဘၣ်လီၢ်ဘၣ်စးက့ၤန့ၣ် ကတဲာ်ကတီၤက့ၤပထံပကီၢ်စ့ၢ်ကီးတက့ၢ်. ဒ်လၢမူခိၣ်တၢ်မုာ်အသိးန့ၣ် တၢ်ကမုာ်စ့ၢ်ကီးလၢပကီၢ်ပယီၤတဘ့ၣ်အပူၤန့ၣ် မ့ၢ်ပတၢ်လိၣ်ဘၣ်နီၢ်နီၢ်ကစၢ်တၢ်မၤစၢၤလီၤ. ပအိၣ်ဒီးပခိၣ်ပနၢ်လၢသူၣ်လၢသးသ့ၣ်တဖၣ်စ့ၢ်ကီးန့ၣ်လီၤ. လၢပှၤကညီဘျၢထံခဝ့ၡၢၣ်အတီၤ အိၣ်ဒီးကီၢ်ခိကီၢ်နၢ်ကီၢ်ပှၤ ပှၤဘၣ်မူဘၣ်ဒါသ့ၣ်တဖၣ်လၢကျီတဲာ် အဝဲကျိဒၣ်ဝဲလၢလီၢ်ဒၣ်ဝဲ ပဆၢလၢတၢ်ထုကဖၣ်လၢကအိၣ်ဂံၢ်ဆူၣ်ဘါဆူၣ်စ့ၢ်ကီးလၢကစၢ်အပူၤ, ဒီးလၢတၢ်ထုကဖၣ်တၢ်ဂုာ်ကျဲးစၢးသပှၢ်ပှၢ်ဒီး တၢ်မူထီၣ်ဂဲၤထီၣ်ကအိၣ်လၢသူၣ်ကံၢ်သးလဲ ကွၢ်က့ၤခရံာ်အတၢ်အိၣ်ဖှိၣ်သ့ၣ်တဖၣ်, ကွၢ်က့ၤပဝဲသ့ၣ်ပှၤခရံာ်ဖိတဖၣ်, ပသုတအိၣ်မူလူၤပသးမၤပတၢ်တဂ့ၤ, ပအိၣ်ဒီးပပၢ်ကစၢ်လၢအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤ, လၢယအိၣ်ဒီးသုကိးမုၢ်နံၤမုၢ်နၤဒဲးအဃိဒီး ပဝဲလၢစူၢ်က့ၤနာ်က့ၤကစၢ်တဖၣ် ပကအိၣ်ဘူးပသးလၢကစၢ်အအိၣ်, ပကသုးဘူးပသးဆူကစၢ်ဒ်ပမီထိၣ်တနံၤညါအံၤသိၣ်လိပမီထိၣ်အိၣ်ဝဲအသိး, ပကသုးဘူးသကိးပသးဆူယွၤအအိၣ်ဒီးထဲယွၤအဘျုးအတၢ်ဆိၣ်ဂ့ၤကဘၣ်ပှၤန့ၣ် သိၣ်လိနဲၣ်လိက့ၤပဝဲသ့ၣ်ခရံာ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး လၢကီၢ်ပယီၤတဘ့ၣ်အံၤအမဲာ်ဖံးခိၣ်စ့ၢ်ကီးန့ၣ်တက့ၢ်. လၢတနံၤအံၤစ့ၢ်ကီးန့ၣ် ဒ်တၢ်တိာ်ထူအိၣ်ဝဲအသိး ပဝဲကစၢ်ဖိမုၣ်ဖိခွါ လၢပဟဲသုးဘူးပသးဆူကစၢ်အအိၣ်ကိးဒံနီၢ်ဂၤဒဲး ပမ့ၢ်ဟဲထဲဆူယၤခီသနာ်က့ တုၤပက့ၤလီၤန့ၣ် ပကန့ၢ်ဘၣ်သးတၢ်ဃူတၢ်မုာ် သးတၢ်သူၣ်ခုသးခု ခီဖျိထူကလုၢ်ယွၤကထါလၢပကနၢ်ဟူအီၤ, ပၢၤက့ၤပှၤလၢနသးစီဆှံဒီး ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ် ပၢဆှၢပှၤ ဒ်တၢ်ဘၣ်ကစၢ်အသး ခီဖျိလၢယ့ၣ်ၡူးခရံာ်ကစၢ်မံၤအဃိတက့ၢ် တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. အခဲအံၤပကလဲၤလၢတၢ်ထၢဖှိၣ်တၢ်မၤဘူၣ်အဆၢကတီၢ်လီၤ. ဒီးလၢတၢ်ထၢဖှိၣ်တၢ်မၤဘူၣ်ကတီၢ်န့ၣ်ဒီး ပကနၢ်ဟူဘၣ် ခရံာ်တၢ်အိၣ်ဖှိၣ်ခွါယဲၢ် တၢ်သးဝံၣ်တယုၢ်န့ၣ်လီၤ. ဒီးပှၤလၢကလုၢ်ထီၣ်ဆိန့ၢ်ပှၤတၢ်မၤဘူၣ်န့ၣ် မ့ၢ်ဝဲဒၣ် ပညါမဲယဲၢ် လၢအမ့ၢ်ဝဲဒၣ်ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤခံဂၤတဂၤန့ၣ်လီၤ. ပဃ့ဘါထုကဖၣ် ဒီးကလုၢ်ထီၣ်က့ၤတၢ်မၤဘူၣ်, လၢပှဲၤဒီးတၢ်အဲၣ်တၢ်ကွံ, လၢပှဲၤဒီးတၢ်သးကညီၤ, လၢပှဲၤလၢနၤတၢ်ခဲလၢာ် ပၢ်သးဘိစီဆှံပၢ်လၢမူခိၣ်ဧၢ, ပၢ်ဧၢ, ပစံးဘျုးဘၣ်က့ၤနၤဒိၣ်မး လၢနတၢ်အဲၣ်နတၢ်ဆိၣ်ဂ့ၤအပူၤ, နဆှၢခီဖျိဘၣ်ပတၢ်အိၣ်မူလၢနံၣ် 2024, တလါဘၣ်တလါ တသီဘၣ်တသီ, တုၤဃီၤလၢသၢလါတလါတီၢ်ပူၤလံ. မ့ၢ်ပၢ်တၢ်ဆိၣ်ဂ့ၤတၢ်အဲၣ်တၢ်သးကညီၤ, ခီဖျိလၢတၢ်ကီတၢ်ခဲ တၢ်တြီမီၢ်တံာ်တာ်အကလုာ်ကလုာ်မျိုးသနာ်က့, ကစၢ်သးဘိဒုးထွဲဘၣ်ခီၣ်ထံးတပှဲၤဒီးပၢ်တၢ်ဆိၣ်ဂ့ၤ, ဒီးပအိၣ်မုာ်အိၣ်ခုၣ်ဘၣ်ဝဲ, ပအီၣ်ဘၣ်အီဘၣ်ကူဘၣ်သိးဘၣ်လၢလၢပှဲၤပှဲၤလၢကစၢ်သးဘိအဘျုးတၢ်ဆိၣ်ဂ့ၤအဃိဒီးတၢ်ဘျုးဒိၣ်မးလီၤ. ပၢ်သးဘိနၤဧၢ, ဃုနံၤဃုသီအကတီၢ်ပူၤဒၣ်ဝဲ, ကစၢ်သးဘိမ့ၢ်ကစၢ်လၢအဲၣ်ပှၤ, ကဟုဘၢကယာ်ဘၢဝဲဒ်စီၤမိၢ်ပှၢ်ဟုဖိလၢဒုးဆ့ဖလးအသိး, ဒီးပၢ်ဧၢ, ဒီးနဒုးလဲၤဘျ့ပှၤလၢထးအသီ, လၢနတၢ်ဆိၣ်ဂ့ၤလၢပတၢ်အိၣ်မူတၢ်လဲၤခီဖျိတဂၤစုာ်စုာ်အဃိဒီး တၢ်ဘျုးဒိၣ်မးလီၤ. ပၢ်သးဘိနၤဧၢ, တနံၤညါအံၤမ့ၢ်ဝဲနမုၢ်နံၤစီဆှံ, ဒီးလၢနမုၢ်နံၤစီဆှံပူၤအံၤ, ဒီးပဝဲဒၣ်နမိၢ်ပှၢ်ပှၤစူၢ်က့ၤနာ်က့ၤကစၢ်သးဘိ, ယွၤအပှၤဂီၢ်မုၢ်သ့ၣ်တဖၣ်, ဒီးပဟဲပာ်ဖှိၣ်လီၤပသးလၢတၢ်လီၢ်စီဆှံတတီၤအံၤ, တကးဒံးဘၣ် ပှၤလၢဘူၣ်သကိးဘါသကိးတၢ်ဒီးပဝဲဒၣ်, လၢထံဂၤကီၢ်ဂၤ, လၢ line ဖီခိၣ်မ့ၢ်ဂ့ၤ, အဝဲသ့ၣ်မ့ၢ်မုၢ်နးတၢ်ခံးလီၤ. ဘၣ်ဆၣ်အဝဲသ့ၣ်အသးသူအသးလၢကစၢ်သးဘိ, ဒီးပာ်ဖှိၣ်လီၤသးလၢသူၣ်တဖျၢၣ်ဃီသးတဖျၢၣ်ဃီလၢပတၢ်ဘူၣ်ထီၣ်ဘါထီၣ်ဘၣ်ကစၢ်သးဘိ, လၢတၢ်သဘျ့အဃိဒီးတၢ်ဘျုးဒိၣ်မးလီၤ. ပၢ်သးဘိနၤဧၢ, ဒ်န့ၣ်အသိး လၢပတၢ်ဟဲဘူၣ်ထီၣ်ဘါထီၣ်ဘၣ်ကစၢ်သးဘိ, ဒီးလၢတၢ်ဘၣ်ဘျုးဘၣ်ဆိၣ်ဂ့ၤလၢပတၢ်အိၣ်မူအဖီခိၣ်, ဒီးပဟဲစိာ်စ့ၢ်ကီး တၢ်မၤဘူၣ်မၤတီၢ်သ့ၣ်တဖၣ်လၢ ပဟ့ၣ်ဆၢက့ၤကစၢ်သးဘိ, မ့ၢ်တၢ်ဆံးတၢ်စှၤန့ၣ်လီၤ. ပၢ်သးဘိနၤဧၢ, ဒီးဝံသးစူၤ မၤကဆှီထီၣ်က့ၤ, ဒီးတၢ်မၤဘူၣ်မၤတီၢ်သ့ၣ်တဖၣ်ကဟဲလၢကျဲအါဘိ, ဒီးမၤဆှၢထီၣ်ဘၣ်အီၤ တူၢ်လိာ်ဘၣ်သူအီၤလၢနတၢ်သးခုကစီၣ်ပူၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ, ဒီးနဖိအိၣ်လၢထံကီၢ်ဂၤ, လၢအတၢ်ဘူၣ်ထီၣ်ဘါထီၣ်ကစၢ်သးဘိဃုာ်ဒီးတၢ်ဆီတၢ်တွဲတၢ်မၤဘူၣ်မၤတီၢ်မ့ၢ်ဂ့ၤ, ဒီးပဝဲဒၣ် တၢ်အိၣ်ဖှိၣ်တၢ်သးခုကစီၣ်လၢ တၢ်ဃုတစှီၤ တၢ်ဆီၣ်ထွဲမ့ၢ်ဂ့ၤ, ဒီးတၢ်ဆံဆဲၣ်ပူမ့ၢ်ဂ့ၤ, တၢ်ဃ့မၤဃံမၤလၤသရိာ်စိမိၤမ့ၢ်ဂ့ၤ သုးအိၣ်ဖီမ့ၢ်ဂ့ၤ, ဒီးပၢ်သးဘိနၤဧၢ, ဒီးဆူၣ်ဆါက့ၤ, ဒီးနဖိလၢဟ့ၣ်လီၤစ့ၢ်ကီးတၢ်မၤဘူၣ်မၤတီၢ်လၢယွၤအပှၤဂီၢ်မုၢ်ကိးဒံကးဒဲး, စုလၢဟ့ၣ်တၢ်သ့ၣ်တဖၣ် ကစၢ်သးဘိကဒုးဘၣ်ဘျုးအီၤဆူအါထီၣ်ခါဆူညါ, ဒီးကမၤန့ၢ်အီၣ်ကဲပူၤတူၢ်ပူၤဒါ, ကမူဒံးလၢလဲၤဒံးလၢနတၢ်သးခုကစီၣ်အါထီၣ်ခါဆူညါ, ဒီးဆိၣ်ဂ့ၤဘၣ်က့ၤအီၤ ပၢၤအီၤအိၣ်ဒီးသိးစ့ၢ်ကီးန့ၣ်တက့ၢ်. ပၢ်ဧၢ, ဒီးပဆိၣ်ဂ့ၤက့ၤပတၢ်မၤဘူၣ်, ဒီးပဝဲဒၣ်ပှၤဂီၢ်မုၢ်ကိးဒံကးဒဲး, ပျၢ်န့ၢ်ပတၢ်ဂံၢ်စၢ်ဘါစၢ်, လၢနဖိခရံာ်သးဘိဃ့ဒီးစံးထီၣ်ပတြၢၤက့ၤနၤလီၤ. မူဝဲလီၤထူလီၤယိာ်ပၢ်သးဘိစီဆှံပၢ်လၢမူခိၣ်, အၤမ့ၣ်. တၢ်ဘျုးတၢ်ဖှိၣ် ကစၢ်ယွၤဧၢ, တုၤလၢပတၢ်အိၣ်မူပူၤတကတီၢ်, ကနီၢ်သးပဟ့ၣ်လီၤနၤ, သးစီဆှံနဂီၢ်ခဲလၢာ်, ကစၢ်ဘိမုၢ်ကဒိၣ် Choir တၢ်သးဝံၣ်အခိၣ်တီမ့ၢ်ဝဲဒၣ် တၢ်အိၣ်ဖှိၣ်လၢခရံာ်ပှ့ၤက့ၤ, ဒီးဘၣ်တၢ်ကွဲးထုးထီၣ်န့ၢ်ပှၤလၢပသရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်လီၤ. ဒီးအခဲအံၤန့ၣ် ပှၤလၢကဖးထီၣ်န့ၢ်ပှၤ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဒ်တနံၤညါအံၤ တၢ်ကစီၣ်ကဟဲဝဲအသိး, ဒီးတဘျီဃီ လၢတၢ်သဂၢၢ်ယွၤအကလုၢ်ကထါတၢ်ကစီၣ်အဂီၢ်, တၢ်သးဝံၣ် လၢကဘၣ်တၢ်ကိးထီၣ်န့ၢ်ပှၤလၢပဖုဒ့မုၣ် သရၣ်မုၣ်မုၢ်ဆဲးလၤန့ၣ်လီၤ. ပကဖးဒိကနၣ်ဝဲဒၣ်လံာ်စီဆှံတတီၤ, ဒ်ပသရၣ်လၢကဟ့ၣ်ဂံၢ်ဟ့ၣ်ဘါပဝဲသ့ၣ်တဖၣ်ဃုထၢဝဲဒၣ် ဖျါဝဲဒၣ်ဖဲလံာ်ယၤကိာ်အဆၢဒိၣ် 4 အဆၢဖိ 8, လံာ်ယၤကိာ်အဆၢဒိၣ် 4 အဆၢဖိ 8, သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. ပှၤတၢ်ဒဲးဘးဖိသ့ၣ်ဧၢ, မၤကဆှီသုစုတက့ၢ်. သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. ပှၤတၢ်ဒဲးဘးဖိသ့ၣ်ဧၢ, မၤကဆှီသုစုတက့ၢ်. လၢပဝဲခဲလၢာ်အဂီၢ် ပကသးဝံၣ်စံးထီၣ်ပတြၢၤသကိးကစၢ်ယွၤလၢထါအသီ 130, ထါအသီ 130, အတၢ်အဲၣ်ဖျါအါထီၣ်ကိးနံၣ်, အတၢ်အဲၣ်ဖျါအါထီၣ်ကိးနံၣ်, ကစၢ်ယ့ၣ်ၡူးအတၢ်အဲၣ် ယဆိကမိၣ်မုာ်မးလဲၣ်, အဘျုးထူးတီၤပတဲလၢာ်တသ့, ပှၤသးတီယၤတဘၢဒ်ယ့ၣ်ၡူး, ယဃုယဲ ယံာ်တ့ၢ်မးဘၣ်ဆၣ်ဒီးတထံၣ်န့ၣ်, အိၣ်ဝဲဒၣ်သၢဆၢ, ဒီးအခိၣ်ရၢၢ် ပမ့ၢ်ထံၣ်ဒီး ပကဂဲၤဆၢထၢၣ်သးဝံၣ်ကိးဆၢဒဲး. ကစၢ်ယ့ၣ်ၡူးအတၢ်အဲၣ် ယဆိကမိၣ်မုာ်မးလဲၣ်, အဘျုးထူးတီၤပတဲလၢာ်တသ့, ပှၤသးတီယၤတဘၢန့ၣ် ယ့ၣ်ၡူးယဃုယဲ, ယံာ်တ့ၢ်မးဘၣ်ဆၣ်ဒီးတထံၣ်န့ၣ်, ယသ့ၣ်ညါသိးအဘျုး ယတၢ်အဲၣ်အီၤ တၢ်ဘျုးဒိၣ်မးန့ၣ်လီၤ. ဒီးခဲအံၤန့ၣ် ပှၤလၢကဟ့ၣ်ခီဟ့ၣ်နီၤ ဒီးဒုးသ့ၣ်နီၣ်ထီၣ်က့ၤပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢတကတီၢ်နၣ်ရံၣ်ခဲအံၤန့ၣ် မ့ၢ်ဝဲဒၣ် ပဝဲ သရၣ် Doctor လုၢ်ဒိၣ် လၢအမ့ၢ်ဝဲဒၣ်ပကီၢ်ဆီထံး လံာ်စီဆှံကၠိခိၣ်န့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်အစုပူၤ လၢကဟ့ၣ်ခီဟ့ၣ်နီၤပှၤလၢယွၤအကလုၢ်ကထါအဂီၢ်လီၤ. တၢ်ဘျုးဒိၣ်မးလီၤ. နံၤလၢအဂ့ၤလီၤ. မ်ယွၤဒီးယ့ၣ်ၡူးခရံာ်အဘျုးထူးဖှိၣ်ထီ ကလီၤဘၣ်လၢယွၤအပှၤဂီၢ်မုၢ်, ဒီးမိၢ်တၢ်အိၣ်ဖှိၣ်တဖု, ဒီးပဝဲလၢဟဲဘူၣ်ထီၣ်ဘါထီၣ်တၢ်လၢသရိာ်ပူၤမ့ၢ်ဂ့ၤ, ဒီးလၢကလံၤကျါမ့ၢ်ဂ့ၤအလိၤ ကိးဒံနီၢ်ဂၤဒဲးန့ၣ် အဆိမ့ၢ်တၢ်ဆၢဂ့ၤဆၢဝါလီၤ. ယွၤမၤတၢ်အဒိၣ်တဖၣ်လၢမိၢ်တၢ်အိၣ်ဖှိၣ်အဂီၢ်, ဒီးပသးဃုလၢဃုလီၤ. ဒီးပမ့ၢ်မၤအါထီၣ်က့ၤတစဲးန့ၣ် ပတဲလၢယွၤမၤတၢ်လီၤ. ဘၣ်ဆၣ်သနာ်က့ ပှၤကညီမ့ၢ်တလူၤပိာ်ထွဲက့ၤ, တမၤထွဲန့ၣ် တၢ်ဒိၣ်ထီၣ်ထီကအိၣ်အဂီၢ်စ့ၢ်ကီး အဝဲအံၤတသ့ဘၣ်န့ၣ်လီၤ. မ့ၢ်လၢမိၢ်ပၢ်, ဖံဖု, ခိၣ်နၢ်, လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အတၢ်ဟ့ၣ်လီၤသး, တၢ်ဂိၢ်ကျဲးစၢး, ဒီးခဲအံၤ စးထီၣ်လၢပသရၣ်ဒိၣ်, ဒီးခိၣ်နၢ်သ့ၣ်တဖၣ် တၢ်ဟ့ၣ်လီၤသးအဃိန့ၣ်, ယွၤမၤတၢ်, ဒီးခိၣ်နၢ်သ့ၣ်တဖၣ်တၢ်မၤပိာ်ထွဲအဃိန့ၣ်, တၢ်အိၣ်ဖှိၣ်တဖုအံၤတနံၤညါအံၤ ဒိးန့ၢ်ဘၣ် 22 ဝီ တၢ်လဲၤခီဖျိ, အဝဲမ့ၢ်တၢ်သးခု, ဒီးတၢ်ရဲၣ်တၢ်ကျဲၤဖးဒိၣ်လၢအလီၤသးမံအဃိန့ၣ်, လၢသးဒီဖျၢၣ် ယအဲၣ်ဒိးဆၢဂ့ၤဆၢဝါလၢမိၢ်တၢ်အိၣ်ဖှိၣ်အဂီၢ်န့ၣ်စ့ၢ်ကီး congratulation လၢသုမၤတၢ်လၢတၢ်သးခုကစီၣ်တၢ်ဖံးတၢ်မၤအဃိန့ၣ်လီၤ. တနံၤညါအံၤ ယွၤကလုၢ်ကထါလၢယအဲၣ်ဒိးမၤလိဒုးဒ်မိၢ်တၢ်အိၣ်ဖှိၣ်ဒီးမီထိၣ် ထဲဝဲဒၣ်လၢလံာ်ယၤကိာ်အဆၢဒိၣ် 4 အဆၢဖိ 8, သုးဘူးသုသးဆူယွၤတက့ၢ်, ဒီးကသုးဘူးအသးဆူသုအိၣ်လီၤ. လၢယွၤကလုၢ်ကထါအဝဲအံၤအဖိန့ၣ်လီၤ. ပမ့ၢ်ကွၢ်လံာ်ယၤကိာ် ဘၣ်တၢ်ကွဲးန့ၢ်ပှၤလၢစီၤယၤကိာ်, ဒီးပတမၤလိအါအါလၢၤဘၣ်, တုၤမ့ၢ်ပှၤတဲစီၤယၤကိာ်တဘျီဃီန့ၣ် ပှၤစီၤယၤကိာ်ဖဲလဲၣ်ဖဲလဲၣ်န့ၣ် ပှၤဆိကမိၣ်အါမး, ဘၣ်ဆၣ်သနာ်က့ ပမ့ၢ်မၤယၤကိာ်ဖဲလဲၣ်တဂၤလဲၣ်န့ၣ် ပတၢ်န့ၣ် တၢ်ဆၢကတီၢ်ကလၢာ်အါကံလီၤ. ဘၣ်ဆၣ်သနာ်က့ ဘၣ်တၢ်သ့ၣ်ညါလၢစီၤယၤကိာ်ကွဲးန့ၢ်ပှၤ, ဒီးတၢ်ကွဲးအဆၢကတီၢ်, ဖဲပမၤလိတၢ်ကွဲးအဆၢကတီၢ်အခါန့ၣ် ပမ့ၢ်ကွၢ်လၢယၤကိာ်အဆၢဒိၣ် 1 အဆၢဖိ 1 ဖဲန့ၣ်န့ၣ် ကွဲးဆူအံၣ်စရ့လး 12 ဒူၣ်လၢအလီၤပြံလီၤပြါ, ခီပညီန့ၣ် ပသ့ၣ်ညါသ့လၢ အိၣ်လၢတၢ်ကွၢ်ဆၢၣ်မဲာ်, တၢ်ကီတၢ်ခဲ, တၢ်ဃ့ၢ်မှံဟးဖျိး ဒ်သိးအခဲအံၤဆၢကတီၢ်လီၤ. ခီပညီန့ၣ် တၢ်ကွၢ်ဆၢၣ်မဲာ်အကီအခဲ ပှၤခရံာ်ဖိသ့ၣ်တဖၣ်န့ၣ် တမ့ၢ်ဒ်သိးစိၤခဲအံၤ အခီပညီန့ၣ် တသူၣ်လီၤဆီလီၤအသးလီၤတံၢ်လီၤဆဲးဒံးဘၣ်. ထီထီၣ်လၢယူဒၤ ဒီးပိာ်ထီၣ်ခရံာ် ကိးလီၤသးလၢခရံာ်ဖိတဘျီဃီန့ၣ် တၢ်ဆီၣ်ဘံၣ်ဆီၣ်ဘၢ, တၢ်မၤတံာ်တာ်, တၢ်ဘၣ်သံဘၣ်ဝီ အဝဲသ့ၣ်တဖၣ်ဘၣ်လဲၤခီဖျိဝဲန့ၣ် အဝဲအကတီၢ်န့ၣ် လံာ်ယၤကိာ်ကွဲးဟ့ၣ်ဂ့ၤ, စီၤယၤကိာ်ကွဲးဟ့ၣ်ဂ့ၤဘၣ်က့ၤလၢ အဝဲသ့ၣ်ကအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤအဂီၢ်န့ၣ်လီၤ. လၢတၢ်ကွၢ်ဆၢၣ်မဲာ်အကီအခဲန့ၣ် မ့ၢ်ဝဲဒၣ် ပှၤကွဲးလံာ်စီၤယၤကိာ် ကွဲးဟ့ၣ်ဂ့ၤဘၣ်က့ၤလၢတၢ်ကွဲးဖိဝဲန့ၣ်လီၤ. ဒီးပမ့ၢ်ကွၢ်လံာ်ယၤကိာ်အဆၢဒိၣ် 4 အဆၢဖိ 6 တုၤ 10 န့ၣ် တၢ်အပိုင်းဖိဝဲအံၤ ပှၤတဲဒ်လဲၣ်န့ၣ် တဲဝဲဒၣ် solution for strife အခီပညီန့ၣ် ကျဲတဘိလၢ ပကလဲၤခီဖျိကွၢ်ဆၢၣ်မဲာ်လၢ တၢ်ကွၢ်ဆၢၣ်မဲာ်အကီအခဲအပူၤန့ၣ် ပကလဲၤခီဖျိသကိးဒ်လဲၣ်အဂီၢ်န့ၣ် အဝဲဟ့ၣ်ဂံၢ်ဟ့ၣ်ဘါက့ၤပှၤခရံာ်ဖိသ့ၣ်တဖၣ်န့ၣ်လီၤ. မ့ၢ်ဝဲဒၣ်ကျဲဖိလီၤ. ကျဲလၢ စီၤယၤကိာ်ဟ့ၣ်ဂံၢ်ဟ့ၣ်ဘါန့ၣ် ယိယိဖိလီၤ. ယိယိဖိလီၤတၢ်မနုၤလဲၣ်, သုးဘူးသုသးဆူယွၤအအိၣ်တက့ၢ်လီၤ. ရှဲရှဲဖိလီၤ. ဘၣ်ဆၣ်သနာ်က့ဖဲအံၤန့ၣ် တၢ်လီၤသးစဲတခါလၢ တၢ်ကျိၣ်ထံ တၢ်ကျိၣ်ထံအကျိာ် လၢကလံးဝါကျိာ်ဒုးအါမံၤန့ၣ် ကွဲးဝဲဒၣ်လၢ draw near to God လီၤ. Draw near to God လီၤ. ဘၣ်ဆၣ်သနာ်က့ ပပှၤကညီကျိာ် တၢ်တမ့ၢ်စံးကျိၣ်ထံန့ၣ်ပှၤန့ၣ် ယဲယဂီၢ်လၢပှဲၤဘၣ်ယၤ ဖဲန့ၣ်အဝဲတဲဝဲဒၣ် သုးဘူး အလီၢ်ခံန့ၣ် အဝဲထၢနုာ်န့ၢ်ပှၤလၢသး သုးဘူးသုသးဆူယွၤအအိၣ်တက့ၢ်. ဒီးအဝဲထၢနုာ်လၢသးန့ၣ်လီၤ. သးန့ၣ်လီၤ. အဝဲန့ၣ်အဃိန့ၣ် ဖဲအံၤယမ့ၢ်သံကွၢ်ပပှၤဂီၢ်မုၢ်သ့ၣ်တဖၣ် အခဲအံၤပဝဲခဲလၢာ်န့ၣ် ပဆ့ၣ်နီၤဖဲအံၤလံန့ၣ် ပဟဲသုးဘူးဆူယွၤအိၣ်လၢတမံၤ, ပနီၢ်ခိဟဲတုၤလံ, ဘၣ်ဆၣ်သနာ်က့ ပသးပာ်ထွဲဧါ, ပာ်ထွဲဧါ, ပာ်လီၤ, ဘၣ်ဆၣ်သနာ်က့ ကဒံဝ့ဒံဝီလၢကအိၣ်တစဲး, အဝဲန့ၣ်အဃိန့ၣ် translation အဝဲအံၤန့ၣ် ယကးအံၤလီၤ, သုးဘူးသုသးဆူယွၤအအိၣ်တက့ၢ်. တၢ်အကါဒိၣ်ကတၢၢ်န့ၣ် နီၢ်ခိအကါဒိၣ်သကိး သးဝဲအံၤစ့ၢ်ကီး မ့ၢ်တၢ်အကါ, ပနီၢ်ခိဟဲတုၤလီၤ ဘၣ်ဆၣ်သနာ်က့ ပသးမံတအိၣ်ဝဲအံၤလၢ အဝဲအံၤမ့ၢ်ပတဲသုလၢပသးတၢ်ဘူၣ်တၢ်ဘါ ပတဲသုသ့စ့ၢ်ကီးဘၣ်. ပနီၢ်ခိဟဲတုၤလံ ပသးအံၤန့ၣ် အိၣ်ဒၣ်လၢပဟံၣ်ဧါ တၢ်မနုၤဧါ ပတၢ်လဲၤခီဖျိသ့ၣ်ဧါစ့ၢ်ကီး အဝဲအံၤန့ၣ် တၢ်သံကွၢ်လၢပဟဲသုးဘူးပသးဧါ. ဒီးတနံၤညါအံၤဒုး စီၤယၤကိာ်ဟ့ၣ်ဂံၢ်ဟ့ၣ်ဘါပှၤလၢ သုးဘူးသုသးဆူယွၤအအိၣ်တက့ၢ်. ပသးအံၤန့ၣ် အကါဒိၣ်ဒိၣ်မးစ့ၢ်ကီးန့ၣ် ပမ့ၢ်ကွၢ်လၢ ကတိၤဒိန့ၣ် တဲဝဲဒၣ် လၢတၢ်ခဲလၢာ်အဖီခိၣ်န့ၣ် လၢတၢ်ခဲလၢာ်အဖီခိၣ်န့ၣ် ပၢနသးတက့ၢ်, သးဝဲအံၤလီၤ. အဂ့ၢ်ဒ်အံၤ, တၢ်အမူထီဘိလၢပူၤလီၤ, ပသးလီၤ. အဃိန့ၣ်အဃိန့ၣ် တနံၤညါအံၤ ပတၢ်အိၣ်ဖှိၣ်အ motto န့ၣ် မ့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢပဝဲသ့ၣ်တဖၣ်အဂီၢ် လၢတၢ်ဘူၣ်ထီၣ်ဘါထီၣ်အဂီၢ်န့ၣ်လီၤ. အဃိန့ၣ်အဃိန့ၣ် တနံၤညါအံၤ ပအဲၣ်ဒိးမၤလိ ပခိၣ်တီစ့ၢ်ကီးမ့ၢ်ဒၣ်ယိယိဖိလီၤအဃိန့ၣ် ယအဲၣ်ဒိးမၤလိက့ၤလၢတၢ်ခိၣ်တီအဝဲအံၤအဖီလာ်န့ၣ် တၢ်ဂ့ၢ်ဖိလၢတၢ်သံကွၢ်လီၤ. ဒီးတၢ်သံကွၢ်အဝဲအံၤန့ၣ် ယအဲၣ်ဒိးစံးဆၢက့ၤလၢလံာ်စီဆှံအဆၢသ့ၣ်တဖၣ်န့ၣ်လီၤ. တၢ်သံကွၢ်ဒုးကအိၣ်ဝဲဒၣ်သၢခါန့ၣ်လီၤ. တၢတခါန့ၣ် ဘၣ်မနုၤအဃိ ပသုးဘူးပသးဆူယွၤအအိၣ်လဲၣ်. ဘၣ်မနုၤအဃိလဲၣ်. ဝံၤဒီးခံခါတခါန့ၣ် ကျဲလၢပကသုးဘူးသးဆူယွၤအအိၣ်န့ၣ်ဒ်လဲၣ်. အခဲအံၤဒုးကျဲတဘိလၢပဟဲနုာ် ပဟဲဘူၣ်ထီၣ်ဘါထီၣ်ယွၤဖဲအံၤန့ၣ်လီၤ. သၢခါတခါဒီးကတၢၢ်တခါန့ၣ် ပသုးဘူးပသးဆူယွၤအအိၣ်အဃိန့ၣ် တၢ်အစဲကဟဲထွါထီၣ်တၢ်မနုၤလဲၣ်. တၢ်အစဲ အခဲအံၤန့ၣ် ခ့ခါဆၢကတီၢ် တၢ်လဲၤထီၣ်လဲၤထီအဃိန့ၣ် တၢ်မၤတခါဂ့ၤတခါန့ၣ် ပှၤမၤလၢ data လီၤ. တၢ်မၤလၢ data လီၤ. Data အဖီခိၣ်န့ၣ် အခီပညီ တၢ်ဘျုးတၢ်ဖှိၣ်မ့ၢ်တအိၣ်န့ၣ် လၢခံပှၤတသုးဝဲအံၤလၢၤဘၣ်. အခဲအံၤ ပလဲၤထီၣ်ကၠိ ပမ့ၢ်ကွဲး research ဒၣ်လဲာ်န့ၣ် chapter 1 န့ၣ် ပဘၣ်မၤ အဝဲန့ၣ် literary ပဘၣ်ဖးလံာ်, ပဘၣ်ဖးလံာ်ဝံၤဒီး chapter 2 န့ၣ် ပဘၣ်မၤ data research လီၤ. Data အဝဲန့ၣ်အဖီခိၣ်မးန့ၣ် chapter 3 န့ၣ် အဝဲန့ၣ် ပှၤမၤ conclusion လီၤ. ပတၢ်ဝဲအံၤန့ၣ် ကဲဘျုးဧါ တကဲဘျုးဧါ, ပှၤက့ၤမၤက့ၤ style အဝဲန့ၣ် ရှဲဘၣ်နီၤ, ခ့ခါတၢ်အိၣ်သး. ဒီးအဝဲန့ၣ်အဃိ တနံၤညါအံၤစ့ၢ်ကီး တၢ်မၤလိယွၤကလုၢ်ကထါစ့ၢ်ကီး ပအဲၣ်ဒိးမၤဆၢကွၢ်လၢဒ်န့ၣ်လီၤ. တၢတခါ တၢ်သံကွၢ်န့ၣ် ဘၣ်မနုၤအဃိ ပဘၣ်သုးဘူးပသးဆူယွၤအအိၣ်လဲၣ်. ဒီးဖဲပမ့ၢ်သံကွၢ် ဘၣ်မနုၤအဃိသုဟဲဘါယွၤလဲၣ်. ဒ်ညီနုၢ်အသိးဧါ, ဒ်လုၢ်လၢ်အသိးဧါ. အဝဲအံၤလၢတၢ်အစဲကဟဲထွါထီၣ်ခဲလၢာ်ဘၣ်နီၤ. ဘၣ်ဆၣ်သနာ်က့ ပမ့ၢ်သံကွၢ်တၢ်လၢပကထီလီၤ, ပကထီဒီးတၢ်ဂ့ၢ်လၢကအါလီၤ. ဘၣ်ဆၣ်သနာ်က့ဖဲအံၤ ယအဲၣ်ဒိးဟ့ၣ်တၢ်အဒိဖိခံခါလၢလံာ်စီဆှံအပူၤန့ၣ် ပှၤလၢအဟဲသုးဘူးအသးဆူယွၤအအိၣ်ဘၣ်နီၤ. ဘၣ်မနုၤအဃိအဝဲသ့ၣ်ဟဲသုးဘူးအသးဆူလၢယွၤအအိၣ်လဲၣ်န့ၣ် ပမ့ၢ်ကွၢ်လၢ မၤကူးအဆၢဒိၣ် 5 အဆၢဖိ 25 တုၤ 34 န့ၣ် ပနၢ်ဟူတလီၢ်လီၢ်လီၤ. ပိာ်မုၣ်လၢအဆါသွံၣ် 12 နံၣ်, ဒီးယအဲၣ်ဒိးဖးအဂ့ၢ်ဖိတစဲးန့ၣ်လီၤ. တဲဝဲဒၣ် အဝဲန့ၣ်တဲဝဲဒၣ် လံာ်စီဆှံ ယကအဲၣ်ဒိးဖးတၢ် highlight ဖိတစဲးလီၤနီၤ, ပတဖးခဲလၢာ်လၢၤဘၣ်. ဒိတၢ်နးတၢ်ဖှီၣ်အါမံၤလၢကသံၣ်သရၣ်အစုပူၤ. အခီပညီန့ၣ် အဝဲဒိးန့ၢ်တၢ်ဆူးတၢ်ဆါအဝဲအံၤ 12 နံၣ်အတီၢ်ပူၤ, 12 နံၣ်အတီၢ်ပူၤန့ၣ် အဟးကူစါအသးတဲဝဲဒၣ် ဒိတၢ်နးတၢ်ဖှီၣ်အါမံၤလၢကသံၣ်သရၣ်အစုပူၤ လၢၢ်အစုလီၢ်ခီၣ်ခိၣ်ခဲလၢာ်, ဘၣ်ဆၣ်တဘျါဘၣ်. တဘျါဘၣ်. အဝဲန့ၣ်အဃိန့ၣ် အခဲအံၤ ဝဲပတဲလၢပနာ်တၢ် ပနာ်တၢ်လီၤ. ယဲလၢယပၢ်အဝဲန့ၣ်ကျါန့ၣ် ယမ့ၢ်ဆါလံတဘျီဃီန့ၣ် ယဘါထုကဖၣ်တၢ်လီၤ. ဘၣ်ဆၣ်သနာ်က့ သုဆိကမိၣ်လၢယအိၣ်ကသံၣ်မ့ၢ်ယတအိၣ်လဲၣ်. ယအိၣ်လီၤ. ယအိၣ်မးစ့ၢ်မံတပျ့ၤလၢန့ၣ် ယပျံၤထးလီၤ. ယပျံၤထး ဘူးက့ၤ 2 နွံန့ၣ် ယတဆါဘူး 2 နွံဆၢတၢ်ဘၣ်. ယဆါပသ့ၣ် 2 နွံဆၢတၢ်, တၢ်ဆါတၢ်မနုၤန့ၣ် ဆါဝံၤဒီးလၢခံတနွံ ယဟဲပၢလူၤဒီးခံသီသၢသီ လဲၤတစဲးဖိတစဲးဖိတစဲးဖိလီၤ. ယဆိကမိၣ်ယထဲန့ၣ် ယဆိကမိၣ်လၢယဝၤစှၤဂ့ၤဧါ, ယလဲၤဘါယွၤမးယတၢ်တဝံၤဘၣ်. ဒီးလၢခံန့ၣ် ယဘၣ်ဆဲးပလီဖးဒိၣ်လီၤ. တၢ်လၢယအဲၣ်ဒိးတဲန့ၣ် ဒ်ပှၤကညီအန့ဆၢၣ်အသိးန့ၣ် ပဃုမတၤလၢညါလဲၣ်. ပှၤညီလၢညါလီၤ. နးနးယၤယၤလီၤ. ပှၤညီလၢညါလီၤ. ဘၣ်ဆၣ်သနာ်က့ ပသူၣ်ဘူၣ်ယွၤအဆၢကတီၢ်န့ၣ် ဖဲလဲၣ်အဆၢကတီၢ်လဲၣ်. လၢသးနီၢ်နီၢ်အဆၢကတီၢ်န့ၣ် တၢ်မုၢ်လၢ်လၢအဆၢကတီၢ်လီၤ. မ့ၢ်ဧါ. အဝဲယၤလၢယအၢၣ်လီၤလီၤ. ပဝဲခဲလၢာ်န့ၣ် လီၤဂာ်ဒ်သိးလီၤ. ဒ်သိးတၢ်မုၢ်လၢ်အဆၢကတီၢ်လံန့ၣ် အဝဲဝဲပဂီၢ်န့ၣ် အယၣ်သးအိၣ်အဆၢကတီၢ်လီၤ. အယၣ်သးအိၣ်အဒိၣ်အဆၢကတီၢ် ဖဲအံၤစ့ၢ်ကီး အဝဲစ့ၢ်ကီး 12 နံၣ် တဲဝဲဒၣ် တူၢ်ဆါအသး အတၢ်လၢာ်လံ, တၢ်မနုၤမးတအိၣ်လၢၤဘၣ်. ပအိၣ်လၢၤဘၣ်တဘျီခီန့ၣ် တဲဝဲဒၣ် နၢ်ဟူလၢယ့ၣ်ၡူးဟဲ ဒီးတဘျီခီန့ၣ်တဲဝဲဒၣ် တၢ်ကလဲၤထိးဘၣ်အဂီၢ်န့ၣ်လီၤ. စရီဖဲအံၤန့ၣ် ပမ့ၢ်လဲၤကွၢ်လီၤတံၢ်လီၤဆဲးန့ၣ် အတၢ်သူၣ်ဘူၣ်အသးဆူကစၢ်ခရံာ်အအိၣ်န့ၣ် ဟဲလၢနီၢ်ခိသနာ်က့န့ၣ် အလီၢ်ခံန့ၣ်တၢ်မနုၤပာ်လဲၣ်. သးလၢကထိးဆါကွၢ်တစဲးဖိ, တၢ်လီၤလးကမၤသး, တၢ်လီၤလးကမၤသးတဘျီဃီန့ၣ် တလူၤပတဲအါအါလၢၤဘၣ်. တုၤမ့ၢ်အဝဲလဲၤထိးဘၣ်တစဲးဘျီဃီန့ၣ် အတၢ်ဆါအံၤန့ၣ် ဘျါဝဲဒၣ်န့ၣ်လီၤ. ဒီးအဝဲန့ၣ်အဃိန့ၣ် အခဲအံၤ ပသူၣ်ဘူၣ်ပသးဆူယွၤအအိၣ်န့ၣ် ဘၣ်မနုၤအဃိလဲၣ်န့ၣ် အါဒၣ်တက့ၢ်ပတၢ်မုၢ်လၢ် မ့ၢ်လဲၣ်မးလီၤ ပသူၣ်ဘူၣ်လီၤ. ဘၣ်ဆၣ်န့ၣ် ပသူၣ်ဘူၣ်ဒုးပသူၣ်ဘူၣ်ပိာ်မးလီၤမး. ဂီၤခီပၢၢ်ဒီးပဘါယွၤ, မုၢ်နၤခီပကမံ ပကဘါယွၤ ပသူၣ်ဘူၣ်ပိာ်မးလီၤ. ဘၣ်ဆၣ်သနာ်က့ တၢ်လီၤလးတမၤသးဘၣ်စံးတၢ်န့ၣ် ပတသူၣ်ဘူၣ်လၢ သးနီၢ်နီၢ်ဒ်သိး ပှၤလၢအဒိးန့ၢ်ဘၣ်တၢ်လီၤလးသ့ၣ်တဖၣ်အဃိန့ၣ်လီၤ. အဝဲန့ၣ်ပှၤတၢတဂၤ, ပှၤခံဂၤတဂၤလၢပမၤလိန့ၢ်တၢ်လၢအဖီခိၣ်န့ၣ် မ့ၢ်လၢမးသဲအဆၢဒိၣ် 8 အဆၢဖိ 1 တုၤ 3 တစဲးဖိလီၤ. ဖဲန့ၣ်ပထံၣ်ဘၣ် ပှၤဘၣ်တၢ်ဆါအၢတဂၤ, ပှၤဘၣ်တၢ်ဆါအဝဲန့ၣ် ကစၢ်ခရံာ်စံၣ်တဲၤတဲလီၤ တၢ်စံၣ်တဲၤတဲလီၤဖးထီတယုၢ် မးသဲ 5 တုၤအဆၢဖိ 7 အဝဲပကိးလၢ တၢ်ကစီၣ်လၢကစၢၢ်ဒီခိၣ်ဝံၤတဘျီဃီန့ၣ် ကစၢ်ခရံာ်ဟဲလီၤလၢကစၢၢ်ဒီခိၣ်တဘျီဃီန့ၣ် ပှၤဘၣ်တၢ်ဆါအၢတဂၤဟဲသဂၢၢ်, ဟဲသဂၢၢ်ဒီးဖဲန့ၣ် ယအဲၣ်ဒိးမၤလိအတၢ်ကတိၤလီၤ. ပှၤဘၣ်တၢ်ဆါအၢတဂၤန့ၣ် တဲဝဲဒၣ် စံးဝဲဒၣ်, ကစၢ်ဧၢ, နသးမ့ၢ်အိၣ်, ဒီးနမၤဘျါယၤသ့လီၤ. ဒီးပှၤကွဲး, ပှၤကူၣ်ဘၣ်ကူၣ်သ့သ့ၣ်တဖၣ် ကွဲးဝဲဒၣ် အတၢ်ကတိၤဝဲအံၤအဖီခိၣ်န့ၣ် ပှၤလၢအသးအိၣ်အီၤ အိၣ်မ့ၢ်တအိၣ်လၢၤလဲၣ်. တအိၣ်လၢၤဘၣ်, တအိၣ်လၢၤဘၣ်. စရီဝဲန့ၣ်အဃိန့ၣ် အတၢ်မုၢ်လၢ်န့ၣ် အိၣ်တၢ်မတၤတဂၤလီၤလဲၣ်. ကစၢ်ခရံာ်တဂၤလီၤ. ကစၢ်ခရံာ်တၢ်လၢ်န့ၣ် အဝဲတၢ်ဟဲန့ၣ် ဒူဒူတဒူဒူလီၤ. ဒူဒူတဒူဒူအဃိန့ၣ် အထးခိၣ်ထွါထီၣ်လၢ နသးမ့ၢ်အိၣ်, နသးမ့ၢ်အိၣ်, အခီပညီန့ၣ် နသးမ့ၢ်အိၣ်ဒီး နမၤဘျါက့ၤယၤသ့လီၤ. အခီပညီန့ၣ် အဝဲအတၢ်ဆူးတၢ်ဆါကဘျါအံၤအဝဲအဂီၢ်, တၢ်လီၤလးကမၤသးအံၤအဝဲအဂီၢ်စ့ၢ်ကီး, တၢ်မုၢ်လၢ်လၢာ်အခါမးအဝဲဟဲ, ဒီးဃ့ဒၣ်ကစၢ်ခရံာ်အတၢ်သးအိၣ်အဃိန့ၣ် ကစၢ်ခရံာ်တဲဝဲဒၣ် ယသးအိၣ်, ဒီးမ်နတၢ်ဆါဘျါတက့ၢ်. ဘျီခီန့ၣ် အတၢ်ဆါအံၤန့ၣ် ဘျါဝဲဒၣ်န့ၣ်လီၤ. အဝဲန့ၣ်အဃိန့ၣ် ဖဲအံၤ တၢ်သူၣ်ဘူၣ်ပသးအံၤန့ၣ် လၢမ့ၢ်ဒုတအိၣ်ဘၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် တုၤပတၢ်မုၢ်လၢ်လၢာ်အကတီၢ်ဒၣ်လဲာ်န့ၣ် ပမ့ၢ်သူၣ်ဘူၣ်ပသးန့ၣ် ကစၢ်ခရံာ်န့ၣ် တူၢ်လိာ်ပှၤ, ကစၢ်ခရံာ်န့ၣ် မၤဘျါပှၤ, ကစၢ်ခရံာ်န့ၣ် မၤတၢ်လီၤလးသ့န့ၣ် ပထံၣ်န့ၢ်တၢ်စံးဆၢလၢ ဘၣ်မနုၤအဃိပသူၣ်ဘူၣ်ပသးလဲၣ်. ပတၢ်လိၣ်တၢ်မုၢ်လၢ်လၢာ်အကတီၢ်န့ၣ် ပဟဲသူၣ်ဘူၣ်သးလၢ်န့ၣ်လံ, ပဟဲလၢပသးပူၤန့ၣ် ယွၤန့ၣ်တူၢ်လိာ်ပှၤ မၤဘျါပှၤန့ၣ် အဝဲန့ၣ် ပမၤလိန့ၢ်တၢ်တၢတခါန့ၣ်လီၤ. ခံခါတခါ ဘၣ်မနုၤအဃိ ပကသူၣ်ဘူၣ်သးလၢကျဲဒ်လဲၣ်. ကျဲဒုအိၣ်အါမံၤလီၤ. မုၢ်က ပှၤခံဂၤစ့ၢ်ကီး အဝဲသ့ၣ်အိၣ်ဒီးအကစၢ်အကျဲသ့ၣ်တဖၣ်ဘၣ်နီၤ, အကစၢ်ကျဲသ့ၣ်တဖၣ်လၢအဟဲသူၣ်ဘူၣ်သးဆူကစၢ်ခရံာ်အအိၣ်. ဘၣ်ဆၣ်သနာ်က့ဖဲအံၤ ယဖးဘၣ်လံာ်အါမးအကျါန့ၣ် အဝဲဟ့ၣ်တၢ်ဂ့ၢ်ဖိသၢမံၤဘၣ်နီၤ. ပကသူၣ်ဘူၣ်ပသးအခဲအံၤ ခဲခါဆၢကတီၢ်တၢ်အိၣ်သးဘၣ်နီၤ. လၢစိၤလၢညါမုၢ်ကလံာ်စီဆှံဒုကစၢ်ခရံာ်အစိၤန့ၣ် အခဲအံၤဝဲပစိၤ, ဝဲပစိၤ ပကသူၣ်ဘူၣ်ကစၢ်ယွၤ, ကသူၣ်ဘူၣ်သးဆူ ပသးဆူယွၤအအိၣ်ဒ်လဲၣ်န့ၣ် တဲဝဲဒၣ် တၢ်အဆၢအဂ့ၤကတၢၢ်န့ၣ် အပနၢ်ဟူညီနုၢ်လီၤ. တၢတခါန့ၣ် တဲဝဲဒၣ် တၢ်ဖးလံာ်စီဆှံ, ခံခါတခါန့ၣ် တၢ်ဘါထုကဖၣ်တၢ်, သၢခါတခါန့ၣ် meditation. Meditation န့ၣ် မ့မ့ၢ်ပယီၤကျိာ်ဒုတဲဝဲဒၣ် တရားထိုင်. ပှၤကညီကျိာ်ယကွၢ် ပှၤကညီ commentary တဘျီဃီန့ၣ် တၢ်ဆိကမိၣ်တၢ်လၢ အခီပညီန့ၣ် တၢ်ဖးယိာ်အခီပညီန့ၣ် တၢ်ဆိကမိၣ်လၢတၢ်ဒိၣ်ယိာ်ပူၤနီၤ. ဒီးတၢ်သၢမံၤန့ၣ် ပမ့ၢ်ကွၢ်န့ၣ် သၢမံၤလၢာ်န့ၣ် ဘျးစဲလိာ်သး သၢမံၤလဲၣ်န့ၣ် ဘျးစဲလိာ်သး, အခဲအံၤ ပဘါထုကဖၣ်တၢ်, ဖဲန့ၣ်ယအဲၣ်ဒိးသံကွၢ်, ယသံကွၢ်ပညီနုၢ်ယပှၤကၠိဖိမး, ယသံကွၢ်ပညီနုၢ်ဘၣ်မနုၤဃိလဲၣ်န့ၣ် ပတၢ်အိၣ်သးလၢပဟံၣ်လၢမၤဒ်န့ၣ်လီၤ. ဒီးယသံကွၢ်ယပှၤကၠိဖိဆဲ, အခဲအံၤလၢပပှၤခရံာ်ဖိသ့ၣ်တဖၣ်, ဒီးယသံကွၢ်ယပှၤကၠိ သုရူးကစၢ်ခရံာ်အတၢ်ထုကဖၣ်မ့ၢ် သုဘါ ဒ်ကစၢ်ခရံာ်သိၣ်လိအပျဲၢ်အသိးသုဘါလဲၣ်. ပကမျၢၢ်သ့ၣ်တဖၣ် အခဲကစၢ်ခရံာ်အတၢ်ထုကဖၣ်န့ၣ် သုရူးမ့ၢ်သုဘါလဲၣ်. ရူးမ့ၢ်ဘါလဲၣ်. တၢ်စံးဆၢခဲဒ်လဲၣ်. ရူးလီၤ. ရူးအဃိမး သရၣ်သမါတဂၤဂၤဘါထုကဖၣ်ဒီး အိၣ်လၢမူခိၣ်ဘၣ်အီၤ ချ့ပသ့ၣ်အီၤ, ဘျီပလူၤမးတချုးဘၣ်. အဝဲတမ့ၢ် ပဘါ ဒ်ကစၢ်ခရံာ်သိၣ်လိပှၤအသိးလၢၤဘၣ်. မ့ၢ်ဧါ. ပရူးတၢ်လီၤ. ညီနုၢ် nature ကဲထီၣ်လံ nature တခါ ဝဲပဟံၣ်လၢဒ်လီၤ. ယတဲတဘျီခီန့ၣ် ယတဲဘၣ်လၢယဟံၣ်တဘျီခီန့ၣ် ယမူဒါကလးယၤ နါန့ၣ် ယပာ်နၤကၠိတတီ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 ဝံၤဒီး နတၢ်နလွဲလံအသိး ပှၤတဲဝဲဒ်အဝဲလၢ ပှၤတူၢ်လိာ်လီၤ. ပလွဲဒ်တမ့ၢ်နီၤ ပဆိကမိၣ်ဂ့ၤထီၣ်ဂၤနီၤ. အခဲအံၤပရူးမ့ၢ် ပဘါလဲန့ၣ် အဝဲအံၤ ပကဘၣ်မၤလီၤတံၢ်က့ၤန့ၣ်လီၤ. အပျဲၢ်အဘီၣ်သ့ၣ်တဖၣ် ဘါထုကဖၣ်တၢ်တသ့ဘၣ်. ဒီးဖဲစီၤယိၤဟၣ်အပျဲၢ်အဘီၣ်သ့ၣ်တဖၣ် စီၤယိၤဟၣ်သိၣ်လိအပျဲၢ်အဘီၣ်လၢကဘၣ်ဘါထုကဖၣ်ဒ်လဲၣ်တဘျီဃီန့ၣ် အပျဲၢ်အဘီၣ်သ့ၣ်တဖၣ်ဘါထုကဖၣ်တၢ်တသ့အဃိန့ၣ် ဟဲဆူကစၢ်ခရံာ်အအိၣ်လၢ သိၣ်လိသးဒ်သိး ပကဘါထုကဖၣ်တၢ်အဂီၢ် ဒီးပမ့ၢ်ဘါက့ၤကစၢ်ခရံာ်အတၢ်ဘါထုကဖၣ် လီၤတံၢ်လီၤဆဲးလၢမုၢ်က meditation လီၤတံၢ်လီၤဆဲးန့ၣ် တၢ်လၢတၢ်ပှဲၤခဲလၢာ်လီၤ. တၢ်လၢတၢ်ပှဲၤခဲလၢာ်လီၤ. ဒီးအဝဲန့ၣ်အဃိ ယသံကွၢ်ယပှၤကၠိဖိဆဲး မ့ၢ်လၢသုတနာ်သရၣ်ဘါထုကဖၣ်တၢ်အဃိန့ၣ် သုမၤလီၤတံၢ်က့ၤလၢကစၢ်ခရံာ်အတၢ်ထုကဖၣ် တၢ်ဝဲအံၤလၢလီၤဆိကမိၣ်အါကံလီၤ. တမ့ၢ် တၢ်မဲာ်ညါတၢ်ထုကဖၣ်တလၢပှဲၤအဃိန့ၣ် သုထးမၤလၢပှဲၤအါထီၣ်ဧါ. အဝဲအံၤဆဲးဝဲနီၤ စီၤတၢ်ထုကဖၣ်အဂ့ၢ်အဃိန့ၣ် ဒီးတဘျီတခီၣ်န့ၣ် ယပလၢၢ်ဘၣ်က့ၤလၢ ယဲဒၣ်ယတၢ်ရ့လိာ်ဘၣ်ထွဲလၢယပှၤကၠိဖိဆဲးအဃိန့ၣ် တဘျီတခီၣ်န့ၣ် ပတဲလၢမိၢ်လူပာ်လၢ် မိၢ်လူပာ်လၢ် ဝဲလၢပလီၤဂာ်ဒ်သိးမိၢ်လူပာ်လၢ်ခရံာ်ဖိလီၤ. ပဘၣ်ထဲနုာ်ကဒါ ခရံာ်ဖိမးတမ့ၢ်ခရံာ်ဖိဘၣ်, မိၢ်လူပာ်လၢ်ခရံာ်ဖိ, မိၢ်ပၢ်မၢဟဲအဃိဟဲ, ဒီးပှၤရူးအဃိပရူး, ပှၤမၤအဃိပမၤ, ပ meditation တအိၣ်ဘၣ်, တအိၣ်ဘၣ်. အခီပညီန့ၣ် အခဲအံၤအဝဲန့ၣ်အဃိန့ၣ် ယမၤလိ meditation ဒီးတဲဝဲဒၣ် meditation လၢပယီၤအ meditation ကဒီးဒ်လဲၣ်န့ၣ် တဲဝဲဒၣ် အခဲအံၤပဘၣ်သးနုာ်သးထုးထီၣ်, သးနုာ်သးထုးထီၣ်, ပဘၣ် ယလဲၤမၤလိကွၢ်တစဲး, ဒီးမၤလိဘၣ်ဆၣ်န့ၣ် နအသက်ရှူဘၣ်နီၤ, အဝဲတဲနမတ်ရန့ၣ် အသက်ရှူမတ် မတ် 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 ဝံၤတဘျီဃီဒီးမံလိာ်လီၤ. ပတၢ်ဟါမၢ်ဘၣ်သး ဘၣ်က့ၤစးထီၣ်, ဘၣ်က့ၤစးထီၣ်. ဘၣ်ဆၣ်န့ၣ် ဖဲယဟးကွၢ် ယဟးဖးလံ Christian meditation ကဒီး တမ့ၢ်ဒ်န့ၣ်ဘၣ်. ဆန့်ကျင်ကဒါက့ၤလၢပယီၤတၢ်, ပယီၤကဒီးတဲဝဲဒၣ် ထုတ်ရတယ်, တၢ်ညါပူအတၢ်ဆၢန့ၣ် နဘၣ်ထုးထီၣ်ကွံာ် အထဲကအတွေးတွေအကုန်ထုတ်ရတယ်, ထုတ် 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 ထုတ်ပြီးတော့ စိတ်ကိုသန့်အောင်လုပ်ရတယ်. မ့မ့ၢ် Christian meditation ကဒီးတမ့ၢ်ဒ်န့ၣ်ဘၣ်. အခီန့ၣ် ပကဘၣ်သရီနုာ် အဒိ ပကဘၣ်သရီနုာ်ဒ်လဲၣ်န့ၣ် လံာ်စီဆှံတဆၢ လံာ်ကွၢ် ဒီးထံၣ်လၢ ယွၤမ့ၢ်တၢ်ဂ့ၤန့ၣ်တဘျီဃီန့ၣ် နဘၣ်ဟံးလံာ်စီဆှံဖဲန့ၣ် လံာ်ကွၢ်, လံာ်ကွၢ်တဘျီဃီန့ၣ် လံာ် နဘၣ်ဃးမံၤဃးနမဲာ်ချံ, နဘၣ်ဆိကမိၣ်က့ၤလံာ်ကွၢ် တနံၤညါအံၤစးထီၣ်လၢယပၢၢ်ထီၣ်န့ၣ် ယဒိးန့ၢ်တၢ်မနုၤလဲၣ်. ယအီၣ်ဘၣ်အီဘၣ်, ခီပညီနဘၣ်လံာ်ကွၢ် လံာ်ကွၢ် လံာ်ကွၢ် ဝဲကစၢ်ယွၤမၤတၢ်မနုၤတၢ်မနုၤတဘျီဃီန့ၣ် နလံာ်ကွၢ်လံၤလံၤ နထံၣ်တၢ်မနုၤလဲၣ်. ယွၤအတၢ်မၤဂ့ၤလံၤလံၤလီၤ. အဝဲန့ၣ်တဘျီဃီန့ၣ် အဝဲန့ၣ်အဃိ လံာ်စီဆှံတဲဝဲဒၣ် လံာ်ကွၢ်ဒီးထံၣ်လၢ ယွၤမ့ၢ်တၢ်ဂ့ၤန့ၣ်တက့ၢ်. အခဲအံၤ စးထီၣ်လၢပဆ့ၣ်နီၤကွၢ်ဒီး ဂီၤခီနပၢၢ်ထီၣ်အခဲအံၤ နဆိကမိၣ်ကွၢ်, နမ့ၢ်လံာ်ကွၢ် နမ့ၢ်ဆိကမိၣ်က့ၤ တၢ်အဂ့ၤဒီးတၢ်အၢန့ၣ် တၢ်မနုၤအါလဲၣ်. တၢ်အၢအါ, ဘၣ်ဆၣ်သနာ်က့ ပတလံာ်ကွၢ်အဃိန့ၣ် ပဆိကမိၣ်ယၤကဲတၢ်တဂၤအဂ့ၢ်ဒီး ပသးထီၣ်တၢ်ပတၢ်ဒီး ဘၣ်ဒိက့ၤပတၢ်အိၣ်ဆူၣ်အိၣ်ချ့စ့ၢ်ကီး, တၢ်ဝဲအံၤလၢလီၤဆိကမိၣ်တဂၤတက့ၢ်. အဝဲအံၤပကိးလၢ Christian meditation. So Christian meditation န့ၣ် မုၢ်ကပတဲလဲၣ်, ပကသုးဘူးအသးလၢကျဲဒ်လဲၣ်. တၢ်ဖးလံာ်စီဆှံန့ၣ် တဘၣ်ဖးယိယိဘၣ်. ပကဘၣ်ဆိကမိၣ်က့ၤမုၢ်က deep ဝံၤဒီးဘါထုကဖၣ်စ့ၢ်ကီး မုၢ်ကသုတမ့ၢ်အရူးတဂ့ၤ. က့ၤဆိကမိၣ်က့ၤ အခဲအံၤသရၣ်ဒိၣ် သရၣ်သမါတဂၤဘါထုကဖၣ်လံ, တနီၤနီၤပတီၢ်ဒီးပစုပဟါမၢ်စံးတၢ်န့ၣ် ပတပိာ်က့ၤတၢ်ဘါထုကဖၣ်အကျဲအဃိန့ၣ် ပမံဘၣ်ပသးလီၤ. ဒီးတၢ်ထုကဖၣ်တအိၣ်လၢ ပခိၣ်နူာ်ပူၤ ပသးပူၤ ပတၢ်ဆှၢထီၣ်ဆူယွၤအအိၣ်လၢၤဘၣ်. စီၤအဝဲအံၤမ့ၢ်ပစံးသ့လၢ ပသူၣ်ပူၤပသးဆူယွၤအအိၣ်ဧါ. အဝဲန့ၣ်အဃိန့ၣ် တနံၤညါအံၤ ပကသူၣ်ပူၤပသးလၢယွၤအအိၣ်ဒ်လဲၣ်. ယိယိဖိလီၤ. လံာ်စီဆှံလၢပရူးညီနုၢ် ပတိၢ်နီၣ်ညီနုၢ်ဆၢန့ၣ် ပက့ၤ deep ပက့ၤ meditate ဒီးပက့ၤဘါထုကဖၣ်ဒ်သိးယွၤကလုၢ်ကထါ အဝဲအံၤစ့ၢ်ကီး မ့ၢ်ဝဲဒၣ်တၢ်စံးဆၢခံခါတခါလၢ ပကသူၣ်ပူၤသးဆူယွၤအအိၣ်ဒ်လဲၣ်န့ၣ် အဝဲအံၤကျဲတဘိန့ၣ်လီၤ. သၢခါတခါဒီးကတၢၢ်တခါန့ၣ် တဲဝဲဒၣ် ခီဖျိလၢပသူၣ်ပူၤပသးဆူယွၤအအိၣ်အဃိန့ၣ် တၢ်အစဲး, တၢ်ဘျုးတၢ်ဖှိၣ်တၢ်မနုၤအိၣ်လဲၣ်. ဒီးအါတက့ၢ် ပသရၣ်သမါဆှဲဒုး ပဆါအီၤကစၢ်ခရံာ် ပလီၤဂာ်ဒ်သိးအဝဲန့ၣ်မ့ၢ် အရောင်းစာရေးမ့ၢ် အရောင်းစာရေးအဃိန့ၣ် ပမ့ၢ်တဲန့ၣ် ကစၢ်ယွၤန့ၣ်ဂ့ၤလီၤတမ့ၢ် သရၣ်သမါတဂၤဂၤလၢကစၢ်ယွၤတဂ့ၤတဲအိၣ်ဧါ. နၢ်ဟူဘၣ်, တနၢ်ဟူဘၣ် ကစၢ်ယွၤဂ့ၤ, ဘၣ်ဆၣ်သနာ်က့ခဲအံၤပအဲၣ်ဒိးစၢ်ကွၢ် ကစၢ်ယွၤဂ့ၤဧါတဂ့ၤဧါန့ၣ် ယအဲၣ်ဒိးထိၣ်သတြီၤကွၢ်လၢလံာ်စီဆှံ ပှၤလၢအသူၣ်ပူၤဆူကစၢ်ယွၤအအိၣ်ဝံၤဒီး ဃၣ်ကမၤက့ၤအသးဆၢန့ၣ် သုနၢ်ဟူဘၣ် နၢ်ဟူဘၣ်. တဘၣ်ဆိကမိၣ်န့ၣ် တဘျီဃီပဆိကမိၣ်လၢဝဲလၢ လံာ်စီဆှံပူဒၣ်လဲာ်န့ၣ်အိၣ် ဟဲစၢ်ကွၢ်ကစၢ်ခရံာ်ဝံၤဒီး ဃၣ်ကမၤက့ၤအသးအိၣ် မ့ၢ်လၢတပလၢၢ်ဘၣ် တၢ်မနုၤလဲၣ်. တၢ်အဂ့ၤဘၣ်အဃိန့ၣ် အဝဲပစံးသ့မ့ၢ်နီၤ. ဖဲအံၤန့ၣ် ပမ့ၢ်ကွၢ်လၢမးသဲအဆၢဒိၣ် 19 စးထီၣ်လၢ 16 တုၤ 30 ဘျဲၣ်ဘျဲၣ်ပူၤဖဲန့ၣ်န့ၣ် ပကနၢ်ဟူတၢ်ဂ့ၢ်အဝဲန့ၣ်လီၤ. သးစၢ်ဖိတဂၤ, ဒီးသးစၢ်ဖိတဂၤန့ၣ် ဟဲဆူကစၢ်ခရံာ်ဒီးတဲဝဲဒၣ်, ကစၢ်ဧၢ, ဒ်သိးယကအိၣ်ဒီးတၢ်မူအထူအယိာ်အဂီၢ်န့ၣ် ယဘၣ်မၤတၢ်မနုၤလဲၣ်. ခီဖျိန့ၣ် အဝဲဟဲသူၣ်ဘူးအသး, ဒီးသူၣ်ဘူးအသးဘျီဃီန့ၣ် အဝဲသးလီတၢ်မနုၤလဲၣ်. တၢ်မူအထူအယိာ်, ဒီးဖဲန့ၣ်ကစၢ်ခရံာ်တဲဝဲဒၣ်လၢ တိၢ်န့ၢ်တၢ်မၤလိာ်, စှၤအဝဲတဲဝဲဒၣ် ရူးထီၣ်ဝဲဒၣ်တၢ်မၤလိာ် 10 တၢ်ဝဲန့ၣ်သ့ၣ်တဖၣ်, ဒီးတဲဝဲဒၣ် တၢ်န့ၣ်သ့ၣ်တဖၣ်န့ၣ် သးမၤန့ၢ်လၢသးဖိသၣ်ခွါထီၣ်လံၤလံၤလီၤ. အခီပညီန့ၣ် သးဖိသၣ် သးတိၢ်နီၣ်ဃာ်လီၤ. အခီပညီန့ၣ်ထံၣ်ဧါ, ပတဲလၢမူကပတဲ meditation န့ၣ် ပယီၤတၢ်ကတိၤ အာရုံဆောင်နဲ့ နှလုံးသွင်း အခဲအံၤလံာ်စီဆှံအဆၢန့ၣ် ပမ့ၢ်တိၢ်ရူး by heart meaning န့ၣ် အဝဲအိၣ်ဒၣ်လၢပထးခိၣ်လီၤ, အာရုံဆောင်လီၤ. ဘၣ်ဆၣ်သနာ်က့ ဒ်ယွၤကလုၢ်ကထါလၢ ပတိၢ်ရူးဃာ်အသိး ပမ့ၢ်တမူထွဲန့ၣ် အဝဲအံၤတမ့ၢ် နှလုံးသွင်း ဘၣ်. အိၣ်ဒၣ် အာရုံဆောင် အဆင့်လီၤ. အာရုံဆောင် အဆင့်လီၤ. အိၣ်ဒၣ်တိၢ်ရူးအဆင့်လီၤ. စီၤမူကဲၣ်ပှၤသးစၢ်တဂၤလၢတဲဝဲဒၣ် တၢ်ဝဲအံၤန့ၣ် သးဒိးန့ၢ်လၢတၢ်မနုၤလဲၣ်. သးဖိသၣ်ခွါထီၣ်လံၤလံၤ. ဒီးဖဲန့ၣ်န့ၣ် ကစၢ်ခရံာ်တဲဝဲ လိၣ်တၢ်တမံၤဒံးဒီး ဆါအီၤကွံာ် နတၢ်ထူးတၢ်တီၤဒီး ပိာ်ယခံတက့ၢ်. ဘျီဃီန့ၣ် အဝဲက့ၤကဒါက့ၤလီၤ. က့ၤကဒါက့ၤလီၤ. ဆိုတော့ ပတၢ်သူၣ်ဘူၣ်ပသးမး, ပတၢ်သူၣ်ဘူၣ်ပသးန့ၣ် အိၣ်သူၣ်လီၤအသးလၢမတၤအဖီခိၣ်လီၤလဲၣ်. ပကစၢ်အဖီခိၣ်လီၤ. ပတၢ်ဆၢဒိးန့ၢ်န့ၣ် မ့ၢ်တၢ်မနုၤလဲၣ်. မူကဲၣ်ဒုး အဝဲဆၢဒိးန့ၢ်န့ၣ် မ့ၢ်ဝဲဒၣ်တၢ်မူအထူအယိာ်. ဘၣ်ဆၣ်သနာ်က့ တၢ်လီၢ်ခံန့ၣ် တၢ်ထူးတၢ်တီၤန့ၣ် အတၢ်ဆၢဒိးန့ၢ်န့ၣ် အါဒိၣ်န့ၢ်တၢ်မနုၤလဲၣ်. တၢ်မူအထူအယိာ်, တၢ်မူအထူအယိာ်အဃိန့ၣ် လၢခံကတၢၢ်န့ၣ် အဝဲတသးလီၤက့ၤ တၢ်မူအထူအယိာ်ဘၣ်ဒီး က့ၤသးစၢက့ၤဒၣ် တၢ်မနုၤလဲၣ်, တၢ်ထူးတၢ်တီၤဒီး ခီဖျိန့ၣ် ကျဲအဝဲအံၤန့ၣ် အဝဲတသီၣ်ပီၣ်လၢၤဘၣ်. ဆိုတော့ ကစၢ်ခရံာ်အကျဲ အဝဲတသူၣ်ဘူၣ်ပသးလၢၤဘၣ်န့ၣ်လီၤ. ခံပူတဖုပအဲၣ်ဒိးမၤလိန့ၣ် အဝဲန့ၣ် ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်လီၤ. ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် ပိာ်အခံန့ၣ် အဝဲသ့ၣ်ဆိကမိၣ်လၢမ့ၣ်ၡံအၤလီၤ. မ့ၣ်ၡံအၤန့ၣ် မ့ၢ်ဝဲဒၣ်ပှၤအုၣ်က့ၤခီၣ်က့ၤတၢ်. ဘၣ်ဆၣ်သနာ်က့ ဖဲအံၤပအဲၣ်ဒိးမၤလီၤတံၢ်မ့ၣ်ၡံအၤတခါ တဲဝဲဒၣ်ဒ်လဲၣ်န့ၣ် အဝဲသ့ၣ်ဆိကမိၣ်လၢမ့ၣ်ၡံအၤအဃိန့ၣ် ကဟဲမၤလီၤပှီၢ်ကွံာ်တၢ်မနုၤလဲၣ်. ရိမ့ၤအထံကီၢ်, အဝဲသ့ၣ်မုၢ်လၢ်မ့ၣ်ၡံအၤန့ၣ် ကမၤလီၤပှီၢ်ကွံာ်ဟီၣ်ခိၣ် တၢ်မနုၤလဲၣ်, အဘီအမုၢ်အဝဲန့ၣ်, ဒီးအဝဲသ့ၣ်ထံၣ်ဝဲဒၣ်မ့ၣ်ၡံအၤဒ်သိးဟီၣ်ခိၣ်အစီၤပၤလီၤ. ဒီးတုၤမ့ၢ်ကစၢ်ခရံာ်ဘၣ်တၢ်ဖီၣ်ဒီး ဘၣ်တၢ်မၤသံလၢရိမ့ၤသ့ၣ်တဖၣ်တဘျီဃီန့ၣ် အဝဲသ့ၣ်ကဲထီၣ်ဒ်လဲၣ် upset ပေါ့နော်, အခီပညီန့ၣ် စိတ်ဓာတ်ကျတယ်, တဲဝဲဒၣ် ဟါ, ပမ့ၣ်ၡံအၤတဂၤန့ၣ် ဒ်လဲၣ်. ဆိုတော့ ဖဲန့ၣ်အခါန့ၣ် အဝဲသ့ၣ်တၢ်ထံၣ်လၢမ့ၣ်ၡံအၤန့ၣ် မ့ၢ်ဝဲဒၣ်ဟီၣ်ခိၣ်အတၢ်ထံၣ်န့ၣ်လီၤ. ဘၣ်ဆၣ်သနာ်က့ တုၤမ့ၢ်ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤဝံၤတဘျီဃီန့ၣ် အဝဲသ့ၣ်သ့ၣ်ညါက့ၤလၢ ကစၢ်ခရံာ်မ့ၣ်ၡံအၤအတၢ်မ့ၢ်တၢ်န့ၣ် ဟီၣ်ခိၣ်အတၢ်မ့ၢ်တၢ်န့ၣ် နီၢ်သးအတၢ်မ့ၢ်တၢ်လဲၣ်. နီၢ်သးမ့ၢ်ဟီၣ်ခိၣ်လဲၣ်. နီၢ်သး, ကစၢ်ခရံာ်ဟဲသူၣ်ထီၣ်က့ၤ မူခိၣ်အဘီအမုၢ် အခီပညီန့ၣ် နီၢ်သး, တုၤမ့ၢ်အဝဲသ့ၣ်သ့ၣ်ညါအဝဲန့ၣ်တဘျီဃီန့ၣ် သ့ၣ်ညါက့ၤလၢ ကစၢ်ခရံာ်လၢအမ့ၢ်မ့ၣ်ၡံအၤန့ၣ် မ့ၢ်ဝဲဒၣ်နီၢ်သးအဂီၢ်န့ၣ်လီၤ. ဒီးအဝဲန့ၣ်အဃိန့ၣ် တဘျီတခီၣ်ယဆိကမိၣ် ပဘါထုကဖၣ်တၢ်လၢ တၢ်တဖုအံၤကလီၤပှီၢ်ဝံၤန့ၣ် ပလဲၤကဒါက့ၤအါလၢတၢ်မနုၤလဲၣ်. နီၢ်ခိတဘၣ်မ့ၢ်နီၢ်သးလဲၣ်. နီၢ်ခိတဘၣ်. ဒီးပကစၢ်ခရံာ်အတၢ်ဟဲန့ၣ် ဟဲလၢတၢ်မနုၤအဂီၢ်လဲၣ်. ပနီၢ်သး. အဝဲအံၤရှဲ အလီၢ်အိၣ်လၢပကဘၣ်မၤလီၤတံၢ်က့ၤအီၤ. ဘၣ်ဆၣ်သနာ်က့လံာ်တဖၣ်ဒုး ကစၢ်ခရံာ်ဟ့ၣ်ပှၤတၢ်ဆိၣ်ဂ့ၤတသ့လဲၣ်, သ့လီၤ. နီၢ်ခိအတၢ်ဆိၣ်ဂ့ၤဟဲအသိးန့ၣ် နီၢ်သးစ့ၢ်ကီး ပကဘၣ်အိၣ်ဒီးတၢ်သူၣ်ဂၢၢ်သးကျၢၤ. တဘျီတခီၣ်န့ၣ် ပတၢ်ဆိကမိၣ်န့ၣ် အါလၢနီၢ်ခိဒီးစှၤက့ၤလၢနီၢ်သး ဒ်သိးမုၢ်ကတၢ်မၢဖိလၢအအိၣ်လၢအခီၣ်ထံးသ့ၣ်တဖၣ်န့ၣ်လီၤ. အဝဲသ့ၣ်ဆိကမိၣ်လၢမ့ၣ်ၡံအၤန့ၣ် ကဘၣ်ဟဲမၤလီၤပှီၢ်ကွံာ်ဟီၣ်ခိၣ်အဘီအမုၢ်, ဘၣ်ဆၣ်သနာ်က့ကစၢ်ခရံာ်န့ၣ် မၤလီၤပှီၢ်ကွံာ် မုၣ်ကီၤလံၢ်အဘီအမုၢ်ဒီး က့ၤသူၣ်ထီၣ်က့ၤ နီၢ်သးအဘီအမုၢ် လၢခံအဝဲသ့ၣ်သ့ၣ်ညါတဘျီဃီန့ၣ် ကယဲၢ်တၢ်တူၢ်ဘၣ်ကွၢ်ဘၣ်န့ၣ် အဝဲသ့ၣ်တဖၣ်အဂီၢ်န့ၣ် အ့စ့လီၤ. တမ့ၢ်တၢ်မနုၤမးလၢၤဘၣ်. အဝဲသ့ၣ်မၤန့ၢ်က့ၤ နီၢ်သးလီၤတံၢ်လီၤဆဲးလၢအတၢ်သုးဘူးယွၤအပူၤန့ၣ်လီၤ. အဝဲန့ၣ်အဃိန့ၣ် ပတၢ်သုးဘူးပသးဆူစ့ၢ်ကီး ပဟဲသုးဘူး ဒ်သိးမုၢ်ကပှၤသးစၢ်တဂၤ ဒီးပမ့ၢ်သုးဘူးဒ်သိးပှၤသးစၢ်တဂၤဒုး ပကဘၣ်ဂုၤက့ၤပခံန့ၣ်လီၤ. အဝဲအံၤန့ၣ် ပတၢ်အစၢလၢပဒိးန့ၣ်လီၤ. ပမ့ၢ်သုးဘူးက့ၤပသးဒ်သိးတၢ်မၢဖိသ့ၣ်တဖၣ်ဒုး ပတၢ်ဆိၣ်ဂ့ၤလၢနီၢ်သးတကပၤန့ၣ် ကဟဲဒၣ်အတၢ်န့ၣ်လီၤ. အဝဲန့ၣ်အဃိန့ၣ် တနံၤညါအံၤ ယွၤအကလုၢ်ကထါ ပတၢ်အိၣ်ဖှိၣ်မူထီၣ်သိၣ်လိပှၤလီၤ. သုးဘူး သုသးဆူယွၤအအိၣ်တက့ၢ်. ဒီးသုးဘူး ပကဘၣ်သုးဘူးလၢပတၢ်မုၢ်လၢ်လၢာ်မ့ၢ်ဂ့ၤ, တလၢာ်မ့ၢ်ဂ့ၤ ပကဘၣ်သုးဘူးလီၤ. ဝံၤဒီးဖဲပသုးဘူးအခါန့ၣ် ပကဘၣ်သုးဘူးလၢ deep meditation လၢတၢ်ဖးယွၤအကလုၢ်ကထါ တၢ်ရ့လိာ်ဘၣ်တၢ်, ဒီးတုၤမ့ၢ်ပသုးဘူးပသး ဒီးတၢ်အစဲကဟဲထွဲထီၣ်ဒ်လဲၣ်န့ၣ် ပမ့ၢ်သုးဘူးလၢပသးဘၣ်နီၤ, အဝဲအံၤဒုး ပကဒိးန့ၢ်ဘၣ် သးတၢ်ဂံၢ်တၢ်ဘါ, သးတၢ်ဆိၣ်ချ့, သးတၢ်ဆိၣ်ဂ့ၤသ့ၣ်တဖၣ်န့ၣ် အဝဲတနံၤညါအံၤ ပမၤလိန့ၢ်တၢ်န့ၣ်လီၤ. လၢတၢ်ကတိၤလၢခံအဂီၢ်န့ၣ် ယကွၢ်ဃုဝဲဒၣ်အဝဲန့ၣ် draw near, draw near definition ပူၤ, draw near definition န့ၣ် အဝဲတဲဝဲ idiom န့ၣ် come closer ဒီး to approach. ဖဲန့ၣ် အဝဲဟ့ၣ်ဃာ်ကလၤဝါကျိာ် example ဖိန့ၣ် ယသဘောကျလီၤ. တဲဝဲဒၣ် He becomes more nervous as the day of the weddings draw near. ခီန့ၣ် အဝဲကွဲးပှၤပိာ်ခွါဖိတဂၤအဂ့ၢ်ဘၣ်နီၤ, ပိာ်ခွါဖိတဂၤန့ၣ် အတၢ်ဖျီအဆၢကတီၢ် ဘူးထီၣ်ဘူးထီၣ်ဘျီဃီန့ၣ် အသးန့ၣ်မ့ၢ်အိၣ်ဒီးအခီပညီန့ၣ် တၢ်သူၣ်ပိၢ်သးဝးဘၣ်နီၤ. ဒီးယအဲၣ်ဒိးတဲအီၤယမါအဂ့ၢ်တစဲးဘၣ်နီၤ, ယမါဒုးထီဘိန့ၣ်ကလး ယတဘၣ်တဲအီၤယဂ့ၢ်ဒံး, တၢ်ဟဲတိုက်ဆိုင်ထီၣ်န့ၣ် ယဆိကမိၣ်ယတတဲလၢ ယအဲၣ်ဒိးတဲစဲး ယမါန့ၣ် အခဲအံၤ ဘူးကွံာ် February 27 သီန့ၣ် ပပှဲၤထီၣ် ပတၢ်ဖျီပှဲၤထီၣ်အနံၣ် 10, ဒီးအနံၣ် 10 အတီၢ်ပူၤန့ၣ် တၢ်သံကွၢ်လၢအဝဲသံကွၢ်ယၤညီနုၢ်န့ၣ် နင်ငါ့ကို အချစ်ပေါ့သွားပြီလား. တဘျီအိၣ်ဒၣ် နင်ငါ့ကို အချစ်ပေါ့နေပြီနော်. အိၣ်ဒၣ် နင်ငါ့ကို အရင်လို မချစ်တော့ဘူးနော်. ယတဲ နင်ငါ့ကိုလေ ရည်းစားဘဝ အေးအေး နင်ငါ့ကိုလေ လက်ထပ်ခါနီးရော ငါ့ကို ငုံနေအောင် ချစ်တယ်. ဂၤ ယလီၤဂာ်ဒ်သိးမုၢ်ကပိာ်ခွါတဂၤနီၤ, တၢ်အါ ပာ်အဲၣ်တီအခါ ပမ့ၢ်လဲၤဆ့တဘျီတဘျီမး ဟ့ၣ် excited လီၤ. ဟါ ပသးကနီၣ်ညါ, ဟ့ၣ် တုၤမ့ၢ်ပကဖျီသးတဘျီဃီစ့ၢ်ကီး အေးအေး very excited လီၤ. သးကနီၣ်ညါ, ဘျီအနံၣ် 10 ဘျီဃီန့ၣ် တၢ်သးကနီၣ်ဝဲလဲၤဟါမၢ်ဖဲလဲၣ်သ့ၣ်ညါ, တအဲၣ်ဒုးတအဲၣ်တမ့ၢ်ဘၣ်, အဲၣ်, ဘၣ်ဆၣ်နာ်က့ သးတကနီၣ်ဒ်သိး တၢ်မနုၤလဲၣ်, လၢတၢ်အဲၣ်တီဒီးမုၢ်ကအဲၣ်ဒိးဖျီမး တဖျီဘူးနီတဘျီန့ၣ်နီၤ, ပှၤလၢအဖျီဘူးဆါအဆ့ၣ်အိၣ်န့ၣ် ပှၤသ့ၣ်ညါခဲလၢာ်လီၤ ယသ့ၣ်ညါ. ဒီးအခဲအံၤ ယဝဲပကဲထီၣ်ခရံာ်ဖိ ယံာ်ထီၣ်လံၤလံၤ ပလီၤဂာ်ဒ်သိး ပတၢ်ဖျီအနံၣ်အလါအါထီၣ်လံၤလံၤဧါ, မ့ၢ်ဧါ. ပခရံာ်ဖိလၢလီၤဂာ်ဒ်န့ၣ်ဘၣ်ယါနီၤ. ဆိုတော့ ဖဲအံၤဒုးပအဲၣ်ဒိးဟ့ၣ်ပလီၢ်သးဘၣ်နီၤ, ပတၢ်ဟဲသုးဘူးပသးဆူယွၤအအိၣ်ဒုး မ်သုတမ့ၢ်လၢမုၢ်ကဒ်သိးယၤလၢ အခီပညီန့ၣ် တဘျီဒီးဝံၤဒီး excited ဖဲန့ၣ်တဂ့ၤ, တစိၤသးပက excited တၢ်လၢ ယွၤလၢတၢ်သုးဘူးသးဆူယွၤအအိၣ်န့ၣ် မ့ၢ်တၢ်ကတိၤနၢ်ဟူယွၤကလုၢ်ကထါတဆံတက့ၢ်လီၤ. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤကွဲကိးဒံးနီၢ်တက့ၢ်. တၢ်ဘျုး. စံးဘျုးဘၣ် ပဝဲၢ်သရၣ်ဒိၣ်နီၢ်မး လၢတနံၤညါအံၤ ဟ့ၣ်ခီဟ့ၣ်နီၤဒီး ဒုးသ့ၣ်နီၣ်ထီၣ်က့ၤပှၤလၢယွၤအကလုၢ်ကထါတၢ်မ့ၢ်တၢ်တီလၢလၢပှဲၤပှဲၤအဃိန့ၣ်လီၤ. ဒီးခဲအံၤန့ၣ် ပကနၢ်ဟူဘၣ်ကဒီးတၢ်သးဝံၣ်အသီတယုၢ် လၢလဲၤဒိးပျီကရူၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤ ပတၢ်အိၣ်ဖှိၣ်သရၣ် သရၣ်ဒိၣ်နီၢ်ကစၢ်ဒၣ်ဝဲ အဝဲဒၣ်ကကတိၤစံးဘျုးက့ၤတၢ်န့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. ယနာ်သပှၢ်ကတၢၢ်လၢတနံၤညါအံၤ ပှၤဖီၣ်ဃာ်ဝဲဒၣ် ကသူအဝံၣ်ကတၢၢ်ဘဲကတၢၢ်လၢတၢ်ဘူၣ်တၢ်ဘါအံၤဝံၤအဃိန့ၣ် တနံၤညါအံၤ တၢ်မၤအသးအဂ့ၤကတၢၢ်အကျါတခါ တနံၤညါအံၤ ဘါယွၤလၢပ church anniversary အကျါ 3 နၣ်ရံၣ်န့ၣ် လူၤထီၣ်ဝဲဒၣ်အခံတဘျီအဆိကတၢၢ်လီၤ. အဃိန့ၣ် ပဝဲပသးခု လၢပအိၣ်လၢကစၢ်အမဲာ်ညါအဃိန့ၣ် အစှၤကတၢၢ်ဒ်တနံၤညါအံၤ ပအိၣ်လၢကစၢ်ယွၤအဂၢၤပူၤ ပမၤန့ၢ်ကစၢ်တၢ် ယဆိသရၣ်လုၢ်ဒိၣ်ဧါ ဟဲဟီဒ်တၢ်အိၣ်ဖှိၣ်အဂ့ၢ် လၢစးသးဟဲဟီယ ဟဲတဲဒၣ်ယၤန့ၣ် ယဟံးတူၢ်လိာ်ယၤဒ်န့ၣ်လီၤ ဟဲတဲဒၣ်ယၤလီၤ. ဒီးပှၤလၢအဒ်သိးယၤမ့ၢ်အိၣ်ဒီးဘှီ ပှၤလၢအဒ်သိးယၤမ့ၢ်အိၣ်ဒီးဘှီ အဃိန့ၣ် တနံၤအံၤပစံးဘျုးဘၣ် ပ Doctor လုၢ်ဒိၣ် ဒီးသရၣ်မုၣ် လၢအဝဲဒၣ်ဟ့ၣ်ဆၢအံၤကတီၢ်ပှၤ ဒီးတနံၤအံၤဖျါဒ်သိးပက့ၤတုၤလၢပထံပကီၢ် ပထံၣ်လီၤပကရူၢ်ခိၣ်ကရူၢ်နၢ်သ့ၣ်တဖၣ် ပထံၣ်ဘၣ်ကီၢ်ကီၢ်နၢ်သ့ၣ်တဖၣ် ပထံၣ်ဘၣ်စ့ၢ်ကီးဒၣ် ပထံဖိကီၢ်ဖိသ့ၣ်တဖၣ်ဒီး ပှၤမၤသကိးတၢ်သ့ၣ်တဖၣ်အဃိန့ၣ် ကွဲမုာ်ဘၣ်သရၣ်ဟ့ၣ်သါ ဒီးသရၣ်လါဒုးထူ အဆိကတၢၢ် တချုးလၢပကတိၤစံးဘျုးတၢ်ဒံးဘၣ်န့ၣ် အဝဲသ့ၣ်တဖၣ်ကဟဲထီၣ်ဝဲဒၣ် ဒီးယပှၤလၢယကီၢ်ဒီးသ့ၣ်တဖၣ် ဝံသးစူၤ ပအဲၣ်ဒိးစံးဘျုးက့ၤအီၤန့ၣ်လီၤ. အဆိကတၢၢ်တဖုဒ်မ့ၢ်ဒၣ် ပစီၤခးဒၢကရူၢ် ဝံသးစူၤ မ့ၢ်ဒၣ်ပတၢ်ဟ့ၣ်စံးဖိတဆံးတက့ၢ်လၢ သုမ့ၢ်တိၢ်ထီၣ်သုသးလၢ Monday ဒီးဖီအီၣ်ကၠါဆီဖိတဘ့ၣ် မ့တမ့ၢ်ဆီဖိခံဘ့ၣ်ဒီး ကတိၤက့ၤအီၤသုသဝီဒူသဝီဂ့ၤဒီးအီၣ်ကီမ့ၢ် မ့ၢ်ဒၣ်တၢ်ဟ့ၣ်တဆံးတက့ၢ်လၢ သုကရ့လိာ်မုာ်လိာ်သးဖဲ သုဟဲရ့လိာ်သးဒီးပဝဲသ့ၣ်တဖၣ်အဃိန့ၣ် မ့ၢ်ဒၣ်တၢ်ဟ့ၣ်ဆံး လၢပစီၤခးဒၢကရူၢ်အဂီၢ်န့ၣ်လီၤ. မၠဲနံၣ်ကွ့ကရူၢ် သုဝဲဒၣ်စ့ၢ်ကီး သုကဘၣ်အီၣ်သကိးဝဲဒၣ်လၢတၢ်ရ့လိာ်မုာ်လိာ်အဃိန့ၣ် ဟဲထီၣ်ဟံးဘၣ်စ့ၢ်ကီး တၢ်အိၣ်ဖှိၣ်တၢ်ဟ့ၣ်ဆၢက့ၤတဆံးတက့ၢ်န့ၣ်တက့ၢ်. ဟဲထီၣ် ပဝဲပတဲတခီ သုန့ၣ်ကျဲၤဒၣ်သုသးတခီခီ ဒီးသၢဖုတဖုသခီပှၤကရူၢ် အဝဲသ့ၣ်ဒ်ကဘၣ်ပာ်အဆံးဖိဒီးတၢ်ခါညါတစဲးနီၤ အဃိသတးန့ၣ် အဃိန့ၣ် ဟဲဒီးဟံးတၢ်အိၣ်ဖှိၣ်တၢ်ဟ့ၣ်ဘျုးက့ၤတဆံးတက့ၢ်လၢသု တၢ်ပာ်ဖှိၣ်လိာ်သုသး ဒီးရ့လိာ်မုာ်လိာ်ကီးသုသးလၢတနံၤညါအံၤဖဲသုက့ၤ ဒီးပာ်ဖှိၣ်လီၤသုသးစ့ၢ်ကီးန့ၣ်တက့ၢ်. လၢခံတဖုန့ၣ် ပတၢ်အိၣ်လၢဒိၣ်ပျီကရူၢ်, လၢဒိၣ်ပျီကရူၢ်ခါအိၣ်လီၤထဲဘီလိသမါလီၤ, အိၣ်လီၤထဲပာ်သးစၢ်လၢကနီၤ, ဒ်လဲၣ်ပသးခုဒိၣ်မးလၢသရၣ်မုၣ်တီကရိၣ်မဲအီၤ, ဒီး မတၤမးတဟဲထီၣ်နီတဂၤ, ဟဲထီၣ်မး, သုတဟဲထီၣ်သရၣ်လၢဒိၣ်ထူတဟဲထီၣ်တဘူၣ်, ဟဲထီၣ်ဆူလၢသုခံဂၤန့ၣ်, သရၣ်လၢဒိၣ်ထူသရၣ်ဟ့ၣ်သါ သုတဟဲထီၣ်ဘျီမ့ၢ်အီၤဘၣ် ဟံးတၢ်မနုၤလဲၣ် ယအိၣ်လီၤလံာ်တဘ့ၣ်လီၤ တၢ်မ့ၢ်ဘၣ်တအိၣ်ဘၣ် ဟဲတၢ်စံးကၤဖဲသုခံဂၤန့ၣ်, မ့ၢ်ထီၣ်ဒၣ်လီၤ, တဂၤတဂၤတဂၤ အဝဲပတဲတဲဒၣ်ဘူးကတၢၢ်ဒီး, အိၣ်တဲဒၣ် အိၣ်ကဒုဆီထံသီ, ဝံသးစူၤဝဲသ့ၣ်ဟဲထီၣ် သုဝဲက့ၤသုနၢ်ပှံၤဒိၣ်မး အဝဲကူၣ်ထံပူၤလၢသုဟံၣ်ကပၤအဃိန့ၣ်, အဃိသုဝဲစ့ၢ်ကီးပာ်ဖှိၣ်လီၤသုသး ဒီးတူၢ်လိာ်ဘၣ်တၢ်အိၣ်ဖှိၣ်တၢ်ဟ့ၣ်စံးဖိ လၢပဟ့ၣ်ဆၢက့ၤသုလၢသုတၢ်ဟဲရ့လိာ်မုာ်လိာ်ဒီးသီပှၤန့ၣ်တက့ၢ်. ကဲ, ဟံးအီၤ, ဟံးဝံၤဒီး, မၤမ့ၢ်န့ၣ်ဒီး, က့ၤရ့လိာ်မုာ်လိာ်သုသး လၢတနံၤအံၤသုတၢ်ဟဲဒီး ဘၣ်ထွဲဒီးပှၤအဂ့ၤကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုး, ပသးခုဒိၣ်မး မ့တမ့ၢ်လၢသုဝဲသ့ၣ်သုဟဲမၤစံာ်ပစီၤပၤပှဲၤန့ၣ်, တနံၤ, ယကွၢ်ခီဖျိယကွၢ်ဒီးသု ယယီၣ်ဒီးဖးဒိၣ် ယဆိကမိၣ်လီၤက့ၤသးလၢ ပှၤဖိသၣ်ဖိ, တၢ်ဘျုး တၢ်ဘျုး, အိၣ်ကဒုဆီထံသီဒီး, အိၣ်ကဒုဆီထံသီ အဝဲအရေးကြီး သုနၢ်ပိာ်ပှံၤအီၤက့ၤ ဝဲဟဲကူၣ်တုၤလၢသုကဘၣ်သုစဲးသီၣ်ပိာ်ပှံၤအီၤ, ကဲ, ဖု, ဝဲပတကိးဒီးသးစၢ် ဝဲသးစၢ်အခံဃၢန့ၣ်နၤဃိ, ဟဲစးလၢနၤ, ဒီးပသးအိၣ်စံးဘျုးက့ၤ ပမၤတံၤမၤသကိးသ့ၣ်တဖၣ် လၢအဝဲသ့ၣ်တဖၣ်ဟဲ ဒီးရ့လိာ်မုာ်လိာ်သးဒီးပဝဲသ့ၣ်တဖၣ်အဃိန့ၣ် တနံၤအံၤပသးခုလီၤ. ပတၢ်ဟ့ၣ်ဒ်ကမ့ၢ်ဒၣ် တၢ်ဟ့ၣ်တဆံးတက့ၢ်လီၤ. ဘၣ်ဆၣ်လၢနီၢ်သးပကွဲမုာ်ဘၣ်သုထီဘိလၢသုကမၤသကိးတၢ်ဒီးပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ပစံးဘျုးဘၣ်ကရူၢ်သၢအခိၣ်, ပအိၣ်ဖဲအဘူးကတၢၢ်န့ၣ် ကရူၢ်သၢနၤဧၢ, သရၣ်စလဲနၢၣ် သရၣ်မုၣ်တဝါ ခူၣ်ဖီအဝဲသ့ၣ်တဖၣ် ပကွဲမုာ်အီၤဒီးမၤချုးအသး သရၣ်မုၣ်တဝါဒ်အတၢ်ဖံးတၢ်မၤအဂၤကအိၣ်ဘၣ်ယၤ ဒီးကလဲၤတၢ်န့ၣ်လီၤ. အဃိပဆၢဂ့ၤဘၣ်ကရူၢ်သၢ လၢမၤတံၤမၤသကိးဒီးပှၤ, ဒီးတကးဒံးဘၣ် ပအိၣ်အဘူးကတၢၢ်ဖဲန့ၣ် ပအိၣ်ဒီးပသရၣ်မုၣ်ဂ့ၤတီနံ, ပအိၣ်ဒီးသရၣ်မုၣ်ဂ့ၤထူ, ပအိၣ်ဒီးမဲာ်ညါပညါမဲာ်ယဲၢ် အဖိမုၣ်အက့ဒ်လၢာ်လၢ နိုင်ငံခြား လံနီၤ. ဆိဒီးပဖိပလံၤသ့ၣ်တဖၣ် ဟဲအိၣ်ဝဲဒၣ်ဖဲန့ၣ် ပအိၣ်ဒီးသရၣ်သရၣ်မုၣ်သ့ၣ်တဖၣ် လၢအဝဲသ့ၣ်တဖၣ်ဟ့ၣ်ခီဟ့ၣ်နီၤတၢ်လၢ်သ့ၣ်တဖၣ်, လီၤဆီဒၣ်တၢ်သရၣ်မုၣ်ဂ့ၤတီနံအဖိသၣ်သ့ၣ်တဖၣ်အံၤ မ့ၢ်ကွၢ်ယဆိကမိၣ်ပှၤတဂီၤအံၤန့ၣ် မ့ၢ်အိၣ်ဘၣ်ဖုးလၢအတၢ်အိၣ်တၢ်ဆိးလီၤအခဲအံၤန့ၣ် ကဟးဖီၣ်ဒၣ်ညၣ်, မ့တမ့ၢ်တခီန့ၣ် ဒ်အံၤဆၢကတီၢ်န့ၣ်ကမ့ၢ်ဒၣ် ကဘၣ်ဟးကူၣ်လီၤဘုလီၤ. ဘၣ်ဆၣ်ယကွၢ်အခ့ဖိသၣ်သ့ၣ်တဖၣ် တနီၤလၢသရၣ်မုၣ်ဂ့ၤတီနံအပျဲၢ်တဂီၤန့ၣ် ဒ့ပသ့ၣ်ဒၣ်န့ၣ် ယကွၢ်အီၤ ယသးခုဒိၣ်မး, သရၣ်မုၣ်စ့ၢ်ကီးဟဲဘါယွၤအိၣ်လၢလီၢ်ခံလၢန့ၣ် ကသးခုဒိၣ်မး လၢတနံၤအံၤအတၢ်မၤသကိးတၢ်ဒီးပဝဲသ့ၣ်တဖၣ် ခရံာ်တၢ်အိၣ်ဖှိၣ်န့ၣ်လီၤ. ဒ်န့ၣ်အသိး တမ့ၢ်ထဲတၢ်ဒ့တကပၤ လၢတၢ်ဒ့တကပၤစ့ၢ်ကီး ပစံးဘျုးဘၣ်ဒီပုၢ်ဝဲၢ်လၢမၤသကိးတၢ်သ့ၣ်တဖၣ်အသိးန့ၣ်, လၢတၢ်သိၣ်လိနဲၣ်ယုၤတကပၤန့ၣ် သရၣ်မုၣ်ဘီၡံဂၤန့ၣ် ယကွၢ်န့ၣ်ဃဲဃဲဖိ, အဝဲတဂၤန့ၣ် အညၣ်တအိၣ်နီတဘျီလၢၤဘၣ်. ဒီးဘၣ်ဆၣ် မ့ၢ်သိၣ်လိတၢ်န့ၣ် ကတိၤတၢ်ထီၣ်ဘျီ နကွၢ်န့ၣ် ဖိသၣ်သ့ၣ်တဖၣ်တနံၤသိၣ်လိ two session နီၤ. အဃိန့ၣ် ပသရၣ်မုၣ်အ့စၣ်ဒံ ဒီးပသရၣ်မုၣ်ဘီၡံ ဒီးတကးဒံးဘၣ် ပသရၣ်မုၣ်စံ အဝဲမၤတကးဒံးဘၣ် ပထံၣ်ဘၣ်လၢကိးဝဲဒၣ်လၢအဟံၣ်ဃီ ဒီးသိၣ်လိစၢၤဝဲဒၣ် ဖိဆံးသ့ၣ်တဖၣ်အံၤအဃိန့ၣ် တၢ်အိၣ်ဖှိၣ် တၢ်ပှဲၤထီၣ် 22 နံၣ်န့ၣ် ပဝဲသ့ၣ်တဖၣ် ပတစံးဘျုးက့ၤသုဒီး အိၣ်တသ့ဘၣ်န့ၣ်လီၤ. ဒ်န့ၣ်အသိး ဒီပုၢ်ဝဲၢ်သ့ၣ်တဖၣ်လၢမၤတံၤမၤသကိးလၢဟဲအိၣ်ကဒုဒီးပဝဲသ့ၣ်တဖၣ်လီၤ. ယကွၢ် စးထီၣ်လၢကီၢ် တၢ်ခုကယာ်ဝဲၤကျိၤ ပထံၣ်ဘၣ်လၢပခိၣ်ပနၢ်သ့ၣ်တဖၣ်အိၣ် အဝဲသ့ၣ်တဖၣ်စ့ၢ်ကီးမၤ လၢတၢ်ဆါဒီးလဲၤ လၢတၢ်သံတၢ်ပှၢ်ဒီးလဲၤမၤသကိးတၢ်ဒီးပဝဲသ့ၣ်တဖၣ် ဒီးပထံၣ်ဘၣ်စ့ၢ်ကီး အဝဲသ့ၣ်တဖၣ်အတၢ်မၤသကိးတၢ်အဃိန့ၣ် ပသးခုဒိၣ်မး လၢသုတၢ်ရ့ဒီးပှၤတဘျီအံၤ တမ့ၢ်ဝဲဒၣ် သုဟဲဒီးဟဲမၤလဲၢ်ကလီတၢ်ဆၢကတီၢ်ဘၣ်. မ့မ့ၢ်တခီ သုဟဲကဲထီၣ်တၢ်ဘျုးတၢ်ဖှိၣ်သ့ၣ်တဖၣ် လၢပဝဲခရံာ်တၢ်အိၣ်ဖှိၣ်သ့ၣ်တဖၣ်အဃိ ပသးခုစံးဘျုးဘၣ်သုစ့ၢ်ကီးန့ၣ်လီၤ. တကးဒံးဘၣ်တၢ်ကရၢ အကရူၢ်အဂုၤအဂၤသ့ၣ်တဖၣ် အိၣ်ဝဲဒၣ်အါမးလၢမၤသကိးတၢ်ဒီးပှၤ ခရံာ်တၢ်အိၣ်ဖှိၣ်သ့ၣ်တဖၣ်လၢမၤသကိးတၢ်ဒီးပှၤ အဘူးကတၢၢ်လၢပူၤခရံာ်တၢ်အိၣ်ဖှိၣ် အဘူးကတၢၢ်မုၢ်တြီၢ်သီခရံာ်တၢ်အိၣ်ဖှိၣ် ဒီးပဝဲပကူခရံာ်တၢ်အိၣ်ဖှိၣ်သ့ၣ်တဖၣ်တကးဒံးဘၣ် လၢဘှဲမ့ၢ်ဂ့ၤ လၢကဲဘါမ့ၢ်ဂ့ၤ ပစံးဘျုးဘၣ်လၢပှၤလၢအမၤသကိးတၢ်ဒီးပဝဲသ့ၣ်တဖၣ်ကိးဂၤဒဲးဒီး ပစံးဘျုးဘၣ်သုပအိၣ်တသ့ဘၣ်စ့ၢ်ကီးန့ၣ်လီၤ. ဒီးပစံးဘျုးဘၣ်တနံၤအံၤယွၤအပှၤဂီၢ်မုၢ်သ့ၣ်တဖၣ်ခဲလၢာ်လၢဟဲ တၢ်ဆၢကတီၢ် မ့တမ့ၢ်လၢသုအဲၣ်ဘၣ်ကစၢ်ယွၤ ဒီးသုမ့တမ့ၢ်လၢသုဟဲသုးဘူးသုသးလၢကစၢ်ယွၤအမဲာ်ညါန့ၣ် ပဖံဆါ 93 နံၣ်လံ ဆ့ၣ်နီၤအပြုံးတော့တပျက်ဘူး, မ့ၢ်ယကွၢ်အခါမှာ ပြုံးအီၤဒ်တဘၣ်ဘၣ်, နာ်က့ယကွၢ်ဆ့ၣ်နီၤ အေးအေးဆေးဆေးလီၤ, ခဲက မ့ၢ်တၢ်တခါလၢပဘၣ်မၤလိတၢ်စ့ၢ်ကီး. အဃိန့ၣ် ပအိၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢနဲၣ်တ့ၢ်ပှၤ, ဒီးတနီၤမူဒံးဒီးပှၤအဃိ ပစံးဘျုးကစၢ်ယွၤဒီး ပဆၢလၢမူဒံးဒီးပှၤဆူညါ လၢပကမၤသကိးဒံးတၢ်ဆူညါ လၢပဝဲသ့ၣ်တဖၣ် ပတသ့ၣ်ညါဒံးတၢ်အိၣ်ပှီဒံး ပခိၣ်ထံစၢ်သးနါဘူးဒံးလီၤ. အဃိန့ၣ် မၤသကိးတၢ်ဒီးပှၤဆူညါန့ၣ်တက့ၢ် လၢခိၣ်နၢ်သ့ၣ်တဖၣ် ဒ်န့ၣ်အသိး ပစံးဘျုးဘၣ်စ့ၢ်ကီး ကစၢ်အဖိမုၣ်ဖိခွါလၢမၤသကိးတၢ် ပစီၤသီခရံာ်တၢ်အိၣ်ဖှိၣ်န့ၣ် ပဒီပုၢ်ဝဲၢ်တဂၤဟဲတုၤဝဲဒၣ်ဘျီန့ၣ် တဲဒၣ်မဲာ်ညါသးဟဲဘါဆီဒံးသီတၢ်အိၣ်ဖှိၣ်န့ၣ် တၢ်တခါဃီလီၤဘၣ်, ယတဲမ့ၢ်မးန့ၣ်, တဲဒၣ်သးသ့ၣ်ညါခိၣ်နၢ်လၢတအိၣ်နီတဂၤ ယတဲသံလၢာ်လံ, နခိၣ်ဖံးခါဝဲသံစီဃာ်သးပှၢ်, အဘျီဝဲကွၢ်ဆိမ့ၢ်လၢတၢ်အိၣ်ဖှိၣ်အသီတဖုအီၤ, တၢ်အိၣ်တုၤထဲပှၤအသးစၢ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပဘၣ်မၤလိဒံးတၢ်အါမးအဃိန့ၣ် တနံၤအံၤသူၣ်စၢ်သးဘီၣ်သ့ၣ်တဖၣ် လၢပဝဲသ့ၣ်တဖၣ် ကစၢ်ယွၤဟ့ၣ်သါပှၤတၢ်ခွဲးတၢ်ယာ်အံၤန့ၣ် သးခုလၢပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ်စးထီၣ်လၢတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ ပှၤပၢၤလီၢ်ဆ့ၣ်နီၤ ဆ့ၣ်နီၤခန့်ခန့်ကြီးလၢန့ၣ်လီၤ. ဒီးပတံၤသ့ၣ်ခိၣ်ပံၤထူ ဃုာ်ဒီး တၢ်အိၣ်ဖှိၣ်ဖိစၢၤသ့ၣ်တဖၣ် အဝဲသ့ၣ်တဖၣ် အဝဲပဆ့ၣ်နီၤလၢအဲၣ်ခီပူၤ ပအိၣ်ပြုံးပြုံး အဝဲသ့ၣ်အိၣ်လၢတၢ်ကိၢ်ကျါ အိၣ်စ့ၢ်ကီးတဘျီတခီၣ်လီၤ. အဃိန့ၣ် တၢ်အိၣ်ဖှိၣ်ဖိစၢၤသ့ၣ်တဖၣ် ဒီးတကးဒံးဘၣ် ပစံးဘျုးဘၣ်စ့ၢ်ကီး လီၤလီၤဆီဆီ ပၢ်တဖၣ် လၢအဝဲသ့ၣ်တဖၣ်အတၢ်မၤသကိးတၢ်ဒီးပှၤ, ပိာ်မုၣ်ကရၢခိၣ်နၢ်သ့ၣ်တဖၣ် တၢ်မၤသကိးတၢ်ဒီးပှၤ, ကျဲးစၢးကရၢခိၣ်နၢ်သ့ၣ်တဖၣ်, ခးတၢ်သရၣ်သရၣ်မုၣ်ဒီး သရၣ်သရၣ်မုၣ်လၢအမၤသကိးတၢ်ဒီးပှၤဒီးကမၤဒံးတၢ်ဒီးပှၤဆူညါ လၢအမ့ၢ်ခိၣ်နၢ်အသီသံၣ်ဘှဲသ့ၣ်တဖၣ်စ့ၢ်ကီး ပဝဲခၣ်သု, သုမ့ၢ်ပတၢ်မုၢ်လၢ်ဆူညါ လၢပကမၤသကိးတၢ်ဆူညါန့ၣ်လီၤ. တၢ်လၢခရံာ်တၢ်အိၣ်ဖှိၣ်န့ၣ် မ့ၢ်ဒၣ်တၢ်အိၣ်ဖှိၣ်လၢခရံာ်ပှ့ၤက့ၤအဃိန့ၣ် ပကဘၣ်အိၣ်ကတဲာ်ကတီၤပသး, ပဝဲသ့ၣ်တဖၣ် ပသးမံပှၢ်, သုမ့ၢ်ထံၣ်ဝဲဒၣ် ပလီၤတူာ်လီၤကာ်လံန့ၣ် ပှၤလၢအဆၢထၢၣ် stand by ကဘၣ်အိၣ်ဝဲဒၣ်န့ၣ်လီၤ. ဒီးတကးဒံးဘၣ် ပစံးဘျုးဘၣ်ပဒီပုၢ်ဝဲၢ်လၢအဘူၣ်သကိးဘါသကိးတၢ်ဒီးပှၤ, မၤဘူၣ်မၤတီၢ်အဘူးဒီးသုတကွၢ် station တခါအံၤ, ယတဲတနံၤအံၤသးမံကတၢၢ်လီၤ. ပဘီဒီး station တခါအံၤန့ၣ် ပမၤဒိရၤခ့ၣ်ဒီးအဟံၣ်ဖိဃီဖိသ့ၣ်တဖၣ် မၤဘူၣ်ဝဲဒၣ် မၤက့ၤန့ၣ် အမဲာ်ဖိဝါကရှဲနီၤ, အခဲပကိာ်ဖိကီၢ်လံယီၤကွၢ်ဒီး ယီၤဘျီပတၢ်ဖိအမဲာ်ဖိက့ၤ ဘီဒီးတစဲး တမ့ၢ်လၢအသူဘၣ် ဘီဒီးတစဲး, အဃိန့ၣ် သးမံ ပသးခုဒိၣ်မး လၢတနံၤညါအံၤ ပအိၣ်ဒီးဖိပလံၤသ့ၣ်တဖၣ် လၢအဝဲသ့ၣ်တဖၣ် ဟဲဒီးယီၢ်ဘၣ်တၢ်လီၢ်စီဆှံအဃိန့ၣ် မုၢ်တနံၤ လၢသုဃိန့ၣ် ပှၤကဘၣ်ဆိၣ်ဂ့ၤဆိၣ်ဝါ ဒီးပှၤအါဂၤကမ့ၢ်ပှၤလၢအမၤန့ၢ်ကစၢ်အကလုၢ်ကထါလၢတၢ်သုးဘူးသးဒီးကစၢ်ယွၤ ဒ်တနံၤအံၤကစၢ်အကလုၢ်ကထါန့ၣ် မ့ၢ်စ့ၢ်ကီးပတၢ်ဆၢဂ့ၤဆၢဝါပကီၢ်ဖိကီၢ်လံၤသ့ၣ်တဖၣ်, ဒီးတနံၤညါအံၤ ပှၤလၢအဘၣ်မူဘၣ်ဒါစးထီၣ်လၢ ပှၤဒ့တၢ်ဆှၢနုာ် ဒီးပှၤလၢအသးဝံၣ်တၢ်, ပှၤလၢအပၢၤလီၢ်ဆ့ၣ်နီၤ ပသရၣ်မုၣ်ဖးဒိၣ်လၢဘါထုကဖၣ်အိးထီၣ်န့ၢ်ပှၤ, ဒီးတနံၤညါအံၤ ယွၤအပှၤမုၣ်လၢဟဲဒီးမၤလၤကပီၤသကိးကစၢ်ယွၤ တကးဒံးဘၣ် ပှၤလၢအကွၢ်, ပှၤလၢ line အဖီခိၣ်သ့ၣ်တဖၣ်ဒီး ဘူၣ်သကိးဘါသကိးတၢ်ဒီးပှၤကိးဂၤဒဲး တနံၤညါအံၤ ပစံးဘျုးက့ၤ တၢ်စံးဘျုးလၢသုဝဲကိးဂၤဒဲးလီၤ. မ့ၢ်လီၤတူာ်လီၤကာ်ဘၣ်ဖုးတမံၤမံၤန့ၣ် တဘၣ်ပာ်ဒ့ၣ်ပာ်ကမၣ်ယၤတဂ့ၤ. မ့ၢ်လၢယသးပ့ၤနီၣ်တၢ်သ့အဃိန့ၣ်လီၤ. မ့ၢ်လီၤတူာ်လီၤကာ်ဘၣ်ဖုးန့ၣ် ကစၢ်ယွၤ လၢအမၤလၢပှဲၤက့ၤတၢ်လၢပတၢ်လီၤတူာ်လီၤကာ်အံၤ ကမၤပှဲၤက့ၤသုတၢ်လိၣ်, ဒီပုၢ်ဝဲၢ်လၢမၤဘူၣ်မၤတီၢ်, ဒီပုၢ်ဝဲၢ်သ့ၣ်တဖၣ်လၢဟ့ၣ်လီၤသးလၢမံဖိကၠီဒီးဖီအီၣ်တ့ၤအီၣ်တၢ်သ့ၣ်တဖၣ်, ယတဲအဝဲသ့ၣ်သုတဟဲဘါယွၤခဲလၢာ်, သရၣ် ပမ့ၢ်ဟဲဘါယွၤခဲလၢာ် မတၤကဖီအံၤတၢ်လဲၣ်မ့ၢ်ဒၣ်ဟီ, ဆိဒီး အဝဲသ့ၣ်တဖၣ်လၢမံဖိကၠီသ့ၣ်တဖၣ် တကးဒံးဘၣ်ပှၤလၢအဆှၢထီၣ်ဆှၢလီၤတၢ်သ့ၣ်တဖၣ် ကိးဒံနီၢ်ဂၤဒဲးလၢတနံၤအံၤတၢ်မၤသကိးတၢ်န့ၣ် ပစံးဘျုးဘၣ်သုကိးဂၤဒဲး, ဒီးတနံၤအံၤပှၤလၢဟဲ ဒီးသးခုဒီးပဝဲကိးဂၤဒဲး တၢ်သးခုလၢသုဒိးန့ၢ်အီၤတနံၤညါအံၤန့ၣ် ကပိာ်ထွဲဒီးသုခံဆူညါတုၤလၢတၢ်လၢတၢ်ပှဲၤ, ဒီးမုၢ်တနံၤ ပကက့ၤမၤလၤကပီၤဘၣ်ဒံးကစၢ်ယွၤလၢပတၢ်အိၣ်တၢ်ဆိးလီၤ. ယမ့ၢ်တဲဒ်သရၣ်တနီၤနီၤ သရၣ်မုၣ်တနီၤနီၤတဲသရၣ်ဧၢ နတဲမ့ၢ်ပက့ၤနၤ တမ့ၢ်ဒ်န့ၣ်ဘၣ်, မ့ၢ်ဒၣ်လၢမုၢ်တနံၤန့ၣ် ပဝဲသ့ၣ်တဖၣ် ပကက့ၤမၤလၤကပီၤကစၢ်ယွၤလၢပလီၢ်အိၣ်လီၢ်ဆိးလီၤ ဘူၣ်ဘၣ်ဘါဘၣ်ယွၤလၢတၢ်သဘျ့အဂီၢ်န့ၣ် မ့ၢ်စ့ၢ်ကီးတၢ်လၢပသးအိၣ်ဆၢဂ့ၤဆၢဝါဝဲဒၣ် ပထံဖိကီၢ်ဖိ ယွၤအပှၤမုၣ်လီၤ. တနံၤအံၤယွၤအပှၤမုၣ်ကိးဒံနီၢ်ဂၤဒဲးန့ၣ်လီၤ. အဒိၣ်ကတၢၢ် တနံၤအံၤတၢ်ဘူၣ်တၢ်ဘါမ့ၢ်ဝံၤန့ၣ် ပဝဲယွၤအပှၤမုၣ်ကိးဒံနီၢ်ဂၤဒဲး တနံၤညါအံၤ 22 နံၣ်တၢ်စံးဘျုးတၢ်အီၣ်အိၣ်ဝဲဒၣ်န့ၣ်လီၤ. ကသူမ့တမ့ၢ် 22 မျိုးဘၣ်ဆၣ် သုအီၣ် 22 ခွးသ့န့ၣ်လီၤ. အဃိန့ၣ် ပဆၢဂ့ၤဘၣ်သုဝဲသ့ၣ်ကိးဂၤဒဲး လၢသုဝဲသ့ၣ်တဖၣ် က့ၤဒီးဟံးန့ၢ်ဘၣ် တၢ်တူၢ်လိာ်တၢ်အီၣ်တၢ်အီသ့ၣ်တဖၣ်အံၤ လၢဘၣ်တၢ်ကတဲာ်ကတီၤန့ၣ်လၢ ပဝဲယွၤအပှၤမုၣ်သ့ၣ်တဖၣ်ဒီးပှၤလၢသူၣ်အိၣ်သးအိၣ်ပဝဲသ့ၣ်တဖၣ်လၢထံလီၢ်ကီၢ်ပူၤထံဂၤကီၢ်ဂၤကိးဂၤဒဲးအံၤ ကဘၣ်ဆိၣ်ဂ့ၤဆိၣ်ဝါအဂီၢ်န့ၣ် ပကက့ၤဒီးဟံးန့ၢ်ကိးဂၤဒဲးတက့ၢ်န့ၣ် မ့ၢ်စ့ၢ်ကီးပတၢ်ကွဲမုာ်လၢပဒီပုၢ်ဝဲၢ်ကိးဒံနီၢ်ဂၤဒဲးလၢဟဲ ဒီးသးခုသကိးဒီးပဝဲသ့ၣ်တဖၣ်လၢတနံၤညါအံၤတၢ်ဘူၣ်တၢ်ဘါလီၤ. ဆၢဂ့ၤဘၣ်ပှၤကိးဂၤဒဲး မ်ယွၤဆိၣ်ဂ့ၤ မၤပှဲၤက့ၤသုတၢ်လိၣ်ကိးဒံနီၢ်ဂၤဒဲး စးထီၣ်လၢသးအပှၤကတၢၢ် တုၤလၢသးအစှၤကတၢၢ် လၢသရိာ်စိမိပူၤဃုာ်ဒီး လၢ line အဖီခိၣ် ပှၤလၢအဘူၣ်သကိးဘါသကိးတၢ်ဒီးပှၤကိးဒံနီၢ်ဂၤဒဲးတက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်သီတယုၢ်လၢ နဂီၢ်ပျီကရူၢ်န့ၣ်လီၤ. က့ၤပန့ၢ်တၢ်ခုလၢတနံၤအံၤ, ယွၤန့ၣ်ဂ့ၤဝဲ, ယွၤန့ၣ်ဒိၣ်ဝဲ, အဘျုးအဖှိၣ်အိၣ်လၢပှဲၤ, အတၢ်မ့ၢ်တၢ်တီအိၣ်ဝဲဆိးပျဲလီၤထူလီၤယိာ်, ယသးယအိၣ်စ့ၢ်ကီးတယုၢ်, ယတၢ်အိၣ်လၢယပူၤ, စံးဘျုးက့ၤယွၤ, မၤလၤကပီၤ, ဆၢက့ၤပၢ်ယွၤ. မုၢ်နံၤအံၤမ့ၢ်မုၢ်နံၤတၢ်ခု, တအိၣ်ပာ်ပှဲၤဒီးတၢ်သးခု, ခီဖျိယွၤဘျုးထူးတီၤအဃိ, ဃ့န့ၢ်ဘၣ်က့ၤပန့ၢ်တၢ်ခု, ယွၤတၢ်ဆိၣ်ဂ့ၤထူးတီၤလၢပှဲၤ, လၢပဝဲကိးဂၤအဂီၢ်, တအိၣ်ပာ်က့ၤပန့ၢ်တၢ်ခု လၢတနံၤအံၤ, ယွၤန့ၣ်ဂ့ၤဝဲ, ယွၤန့ၣ်ဒိၣ်ဝဲ, အဘျုးအဖှိၣ်အိၣ်လၢပှဲၤ, အတၢ်မ့ၢ်တၢ်တီအိၣ်ဝဲဆိးပျဲလီၤထူလီၤယိာ်, ယသးယအိၣ်စ့ၢ်ကီးတယုၢ်, ယတၢ်အိၣ်လၢယပူၤ, စံးဘျုးက့ၤယွၤ, မၤလၤကပီၤ, ဆၢက့ၤပၢ်ယွၤ. ယွၤန့ၣ်ဂ့ၤဝဲ, ယွၤန့ၣ်ဒိၣ်ဝဲ, အဘျုးအဖှိၣ်အိၣ်လၢပှဲၤ, အတၢ်မ့ၢ်တၢ်တီအိၣ်ဝဲဆိးပျဲလီၤထူလီၤယိာ်, ယသးယအိၣ်စ့ၢ်ကီးတယုၢ်, ယတၢ်အိၣ်လၢယပူၤ, စံးဘျုးက့ၤယွၤ, မၤလၤကပီၤ, ဆၢက့ၤပၢ်ယွၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤလၢတၢ်ထုကဖၣ်ကျဲၤတံၢ်, ဒီးတဘျီဃီလၢတၢ်ကတဲာ်ကတီၤ နီၢ်ခိတၢ်အီၣ်တၢ်အီအဂီၢ် ပှၤလၢကဘါထုကဖၣ် ပစံးဘျုးက့ၤကစၢ်ယွၤ မ့ၢ်ဝဲဒၣ်ပဝဲၢ်မုၣ်သရၣ်မုၣ်အဲၣ်မူၡံန့ၣ်လီၤ. ပဘါထုကဖၣ်စံးဘျုးက့ၤယွၤ, စီဆှံသ့တၢ်လၢာ်ပပၢ်လၢမူခိၣ်, ပစံးဘျုးက့ၤနၤဒိၣ်မးန့ၣ်လီၤ. ပသ့ၣ်ညါလၢနမ့ၢ်ပၢ်တဂၤလၢအတီဒီးအကလုာ်လီၤ. ဒ်ပဃ့တ့ၢ်နၤအသိးန့ၣ်ဒီး နအိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ခဲလၢာ်လဲၤဝဲသးဂ့ၤဂ့ၤဘၣ်ဘၣ်, ဒီးတၢ်ရဲၣ်တၢ်ကျဲၤတခါဘၣ်တခါလၢတၢ်မၤအီၤန့ၣ်ဒီး အိၣ်ဒီးအထူးအစီ အိၣ်ဒီးအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အါမး လၢပဝဲပှၤဒိကနၣ်တၢ်ဖိသ့ၣ်တဖၣ်အဂီၢ်အဃိသတးဒီး ပစံးဘျုးက့ၤနၤဒိၣ်မး. ဒ်န့ၣ်အသိးတၢ်ရဲၣ်တၢ်ကျဲၤတခါဘၣ်တခါလၢကဘၣ်တၢ်မၤတ့ၢ်အီၤ ဒီးပထံၣ်ဒီးပနၢ်ဟူဘၣ်သ့ၣ်တဖၣ်အံၤန့ၣ်ဒီး ကမ့ၢ်ဝဲဒၣ်တၢ်လၢအမူလၢပသးကံၢ်ပူၤ, ဒီးဆူညါတၢ်အိၣ်မူန့ၣ်ဒီး ပကမ့ၢ်ဒၣ်ဝဲဖိလံၤသ့ၣ်တဖၣ်လၢမူဘၣ်ဒံးတၢ်ဘၣ်နသးလၢကျဲကိးဘိဒဲး, ဒီးပကမ့ၢ်ပှၤသ့ၣ်တဖၣ်လၢအဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဒ်လၢနၤအါန့ၢ်ဒိၣ်န့ၢ်ဒံးအလီၢ်န့ၣ် ဆိၣ်ဂ့ၤဆိၣ်ဝါက့ၤပှၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပစံးဘျုးနၤလီၤ. တၢ်ရဲၣ်တၢ်ကျဲၤပှၤလၢဟ့ၣ်လီၤသးကိးဒံနီၢ်ဂၤဒဲး လၢတကတီၢ်ညါအံၤသ့ၣ်တဖၣ်စ့ၢ်ကီးန့ၣ်ဒီး ကမၤန့ၢ်ဘၣ်က့ၤတၢ်သူၣ်မံသးမုာ်တၢ်သူၣ်ခုသးခု, ကပလၢၢ်အါထီၣ်ဘၣ်နတၢ်မ့ၢ်တၢ်ဒီးဆူညါတၢ်အိၣ်မူ, ကမူဒီးမၤလၤကပီၤနၤအါန့ၢ်ဒိၣ်န့ၢ်ဒံးအလီၢ်, ဒီးတၢ်အိၣ်ဖှိၣ်တဖုညါအံၤစ့ၢ်ကီးန့ၣ်ဒီး နကဆိၣ်ဂ့ၤဘၣ်က့ၤဒ်အဝဲသ့ၣ်ဒ်, ဒ်နစိာ်ဆှၢခီဖျိတ့ၢ်လံအီၤ တၢ်လဲၤခီဖျိမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်ဒီး တီၢ်ညါအံၤလၢတၢ်စံးဘျုးက့ၤနၤန့ၣ်ဒီး ပသ့ၣ်ညါလၢ လၢထီၣ်ပှဲၤထီၣ်ဝဲဒၣ် ဒီးမ့ၢ်ဘၣ်ဒိထီၣ်ထီအဂ့ၤကတၢၢ် လၢပဝဲဒၣ်လၢထံၣ်ဘၣ်တၢ်သ့ၣ်တဖၣ်အဂီၢ်အဃိသတးန့ၣ်ဒီး ဆူညါတၢ်အိၣ်မူနကအိၣ်ဒီးအဝဲသ့ၣ်အါန့ၢ်ဒိၣ်န့ၢ်ဒံးအလီၢ်န့ၣ်ဒီး နကသူဝဲသ့ၣ်လၢနဘီမုၢ်တၢ်သးခုကစီၣ်အဂီၢ် တဂၤဒီးကိးနံၤနီၢ်ဂၤဒဲးကသ့စ့ၢ်ကီးန့ၣ် ပလိၣ်ဘၣ်စ့ၢ်ကီးကစၢ်သးဘိတၢ်မၤစၢၤအါန့ၣ်လီၤ. ယွၤပကစၢ်ဧၢ, ပတၢ်အိၣ်မူ ပဝဲလၢဟဲဒီးဘူၣ်သကိးဘါသကိးတၢ်ကိးနံၤနီၢ်ဂၤဒဲး ပာ်ဖှိၣ်ထီၣ်သးကိးနံၤနီၢ်ဂၤဒဲးတၢ်အိၣ်မူန့ၣ်ဒီး ပဒိးပၢဒိးအါက့ၤပသးဆူနစုပူၤန့ၣ်လီၤ. ပဆၢလၢပတၢ်အိၣ်မူကမ့ၢ်တၢ်ကဲဘျုးကဲဖှိၣ်, ဒီးပဆၢလၢပတၢ်အိၣ်မူကမ့ၢ်တၢ်လၢအဘၣ်နသးအဂီၢ်န့ၣ်ဒီး ပၢ်ဧၢ, ဂၢၤလၢ်ပှၤ, ပၢၤလၢ်ပှၤ, ကၢၤလၢ်ပှၤ, ဆှၢလၢ်ပှၤ လၢတၢ်ဂ့ၢ်ကိးမံၤဒဲးအပူၤန့ၣ်ဒီး ပကသ့ပာ်ဖျါထီၣ်ဘၣ်နတၢ်မ့ၢ်တၢ်လၢပတၢ်အိၣ်မူပူၤအဂီၢ်န့ၣ် ဆိၣ်ဂ့ၤက့ၤပှၤစ့ၢ်ကီးန့ၣ်တက့ၢ်. ပဘူၣ်သကိးဘါသကိးတၢ်ဝံၤအလီၢ်ခံန့ၣ်ဒီး တၢ်အိၣ်ဖှိၣ်အိၣ်စ့ၢ်ကီးဒီး တၢ်ကတဲာ်ကတီၤလၢနီၢ်ခိတၢ်အီၣ်စ့ၢ်ကီးန့ၣ်လီၤ. လၢတၢ်အဲၣ်တၢ်သးအိၣ်သပှၢ်ပှၢ်န့ၣ်ဒီး ကွဲဃီၤကိးဃီၤပဝဲဒၣ်ကိးဒံနီၢ်ဂၤဒဲး ဒ်သိးပကဟံးန့ၢ်အီၣ်တၢ်အီၣ်အဃိသတးန့ၣ်ဒီး ဆိၣ်ဂ့ၤဆိၣ်ဝါက့ၤ စုဖိလၢကတဲာ်ကတီၤတၢ်ကိးဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအိၣ်ဆူၣ်အိၣ်ချ့ ဒီးဒ်န့ၣ်အသိးပှၤလၢသူၣ်အိၣ်သးအိၣ်တၢ်ဒီးယူာ်ဃီၤစုတၢ်ဟ့ၣ်ကိးဒံနီၢ်ဂၤဒဲးစ့ၢ်ကီး ကသူၣ်မံသးမုာ်ဘၣ်ဝဲ တၢ်ပာ်ဖှိၣ်သးဒီးတၢ်အဲၣ်တၢ်ကတဲာ်ကတီၤတဘျီညါအံၤန့ၣ်ဒီး ကမၤန့ၢ်ဘၣ်က့ၤတၢ်သးခုတၢ်ဆိၣ်ဂ့ၤဆိၣ်ဝါအလၢပှဲၤ ဒ်န့ၣ်အသိးပဝဲလၢပကဟံးန့ၢ်အီၣ်တၢ်အီၣ်သ့ၣ်တဖၣ်စ့ၢ်ကီးန့ၣ်ဒီး ပကမ့ၢ်ဒၣ်ဝဲဖိသ့ၣ်တဖၣ်လၢတၢ်အီၣ်အံၤအဃိန့ၣ်ဒီး ပကမၤန့ၢ်ဘၣ်တၢ်ကူၣ်သ့ ပကမၤန့ၢ်ဘၣ်တၢ်ဂံၢ်တၢ်ဘါ ဒီးဆူညါတၢ်အိၣ်မူ ပကအိၣ်မူကဲဘျုးဘၣ်လၢနဂီၢ်န့ၣ် မၤစၢၤတက့ၢ်. လၢတၢ်ဂ့ၢ်အါမံၤအပူၤန့ၣ်ဒီး ပစံးဘျုးက့ၤနၤလီၤ. နမ့ၢ်ပၢ်လၢအသ့တၢ်လၢာ် ဒီးနမ့ၢ်ပၢ်လၢအအဲၣ်ပှၤ ဒီးနမ့ၢ်ပၢ်လၢဆိၣ်ဂ့ၤဆိၣ်ဝါပှၤအသိးန့ၣ်ဒီး ဆူညါတၢ်အိၣ်မူ ပဒိးပၢဒိးအါပသးဆူနစုပူၤလီၤ. ပၢပှၤဆှၢပှၤ အိၣ်ပိာ်ပှၤ ဆိၣ်ဂ့ၤပှၤ လဲၤတၢ်ဒီးပှၤန့ၣ်တက့ၢ်. လၢခရံာ်မံၤဃိပဃ့နၤဒီးပစံးဘျုးက့ၤနၤလၢ ပသးဒီဖျၢၣ်ညါလီၤ. တၢ်အဲၣ်ပၢ်ယွၤပကစၢ်ဧၢ, အၤမ့ၣ်. လၢခံကတၢၢ်န့ၣ်ဒီး ပဝဲယွၤပှၤဂီၢ်မုၢ်ကိးဂၤဒဲး ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 414, ထါအသီ 414 လၢခရံာ်ဒီးတၢ်အိၣ်ဖှိၣ်အဂီၢ်, လၢခရံာ်ဒီးတၢ်အိၣ်ဖှိၣ်အဂီၢ် ပဝဲဒၣ်သၢဆၢ ပကသးဝံၣ်သကိးကိးဆၢဒဲး မ့ၢ်ဝံၤဒီး သရၣ်ဒိၣ် အဝဲဒၣ်ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, လၢဒုၣ်လၢဒုၣ်ပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, တနံၤညါအံၤခီဖျိလၢပအိၣ်လၢခရံာ်အပူၤဒီးသုးဘူးပသးလၢအမ့ၢ်ကစၢ်အတၢ်အံၤ, လၢကစၢ်အပူၤဒီးဘါထုကဖၣ်ဆၢဂ့ၤဆၢဝါ, နၢ်ဟူကစၢ်အကလုၢ်ကထါအဃိဒီး, ခရံာ်အတၢ်မၤနၢၤကမ့ၢ်ပတၢ်မၤနၢၤ, ဃုာ်ဒီးခရံာ်အတၢ်လၢတၢ်ပှဲၤ ကဒုးလၢပှဲၤက့ၤတနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ် လၢအအိၣ်ဒီးတၢ်လိၣ်, တနီၤလၢတၢ်ဆူးတၢ်ဆါ, တနီၤလၢတၢ်ဖံးတၢ်မၤ, တနီၤလၢဒ့ၣ်ကိၢ်ကမၣ်ဂီၤ, တနီၤလၢတၢ်စၢဃာ် games သ့ၣ်တဖၣ်, တၢ်တၤကျိၣ်တၤစ့သံအိၣ်ဂၢ်အိၣ်ခဲလၢာ်, အဒိၣ်ကတၢၢ်တနံၤအံၤကစၢ်ဖိမုၣ်ဖိခွါ မၤတံၤမၤသကိးသ့ၣ်တဖၣ် ဒီးပဒီပုၢ်ဝဲၢ်လၢထံလီၢ်ကီၢ်ပူၤလၢသရိာ်စိမိၤပူၤ, ဒီးခရံာ်တၢ်အိၣ်ဖှိၣ်သ့ၣ်တဖၣ်လၢမၤသကိးတၢ်, ဒီပုၢ်ဝဲၢ်လၢထံဆၢကီၢ်ဆၢထံဂၤကီၢ်ဂၤလၢတနံၤအံၤဘူၣ်သကိးဘါသကိးတၢ်လၢ Zoom meeting, Facebook live stream, YouTube သ့ၣ်တဖၣ်အလိၤ, ဒီးပဒီပုၢ်ဝဲၢ်လၢအိၣ်လၢကစၢ်မဲာ်ညါလၢတီခိၣ်ရိၣ်မဲပှၤ, ဒီးဆှၢပှၤလၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, ဃုာ်ဒီးနတၢ်အိၣ်ဖှိၣ်တဖုအံၤအလိၤ, လၢတၢ်လဲၤတၢ်ဆူညါလၢယွၤအလၤကပီၤကအိၣ်ဖျါထီၣ်အါထီၣ်န့ၢ်ဒံးအလီၢ်, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမ့ၢ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤ ဆိၣ်ဂ့ၤဒီးကွၢ်က့ၤသု, မ်ယွၤဘၣ်ထီၣ်အမဲာ်ထီဘိလၢသုလိၤ, တၢ်ဘျုးတၢ်ဖှိၣ်, မ်ယွၤဟ့ၣ်သု, မ်ယွၤဒုးပၢဘီထီၣ်အမဲာ်လၢသုလိၤ, မ်ယွၤ ဒုးအဖိဘါသုထီဘိ, ယွၤ ဒုးအဖိလီၤဘၣ်သုတက့ၢ်. အၤမ့ၣ်. ကစၢ်ဆိၣ်ဂ့ၤက့ၤ ယွၤပှၤမုၣ်ကိးဂၤဒဲး ထူထူတီတီတက့ၢ်.